Thank you, thank you. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤနီၤ. ဂီၤလၢအဂ့ၤ, ဂီၤလၢအဂ့ၤ. Mommy life. Thank you, thank you. ဂီၤလၢအဂ့ၤ, ဂီၤလၢအဂ့ၤ. အမဲရကၤဒံးယၤခိၣ်. ဟးက့ၤ live ကိးနံၤဒဲးတချုးဘၣ်နီၤ. ဘၣ်မၤန့ၢ်နၤ reaction နီတဖျၢၣ်ဒီး. ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ. KTLA ကီၢ်သူလ့ၤအသုးမုၢ်ဒိၣ်. ကနၣ်တၢ်သးဝံၣ်တဖျၢၣ်နီၤ. နီၤ, ဆဲသိၣ်အဂီၢ်. ကဖိလဲၣ် တံၤအိၣ်ဒံး တံၤအိၣ်ဒံး ဆၢတိၢ်. တံၤတဂၤနာ်က့ နဘၣ်ကွၢ်မ့ၢ်ထံယလီၤနီၤ, မ့ၢ်အတၢ်သးပှၢ်အိၣ်ဒံးဧါ. အိ ပဘၣ် တံၤတဂၤအံၤနာ်က့ဒီး တံၤတဂၤအံၤနာ်က့ဒီး ဘၣ်ကွၢ်ဒံးနီၤ, အတၢ်မ့ၢ်အိၣ်ဒံးမ့ၢ်အိၣ်ဒီး ကကဲထီၣ်ပှၤတၢ်ဒီးလီၤ. See you again, see you. မ့ၢ်ဝဲအဝဲဒၣ် ယ live တချုးဘၣ်တသီခံသီမ့ၢ်နီၤ, ဘၣ်မနုၤအဃိသတးလဲၣ်, အဝဲဒၣ် အဝဲတလါညါအံၤန့ၣ် အဝဲကဲလါကလၢာ်ဒံးဧါ, အဝဲအိၣ်ဘၣ်လၢ holiday တသီလၢအဝဲဒၣ် Memorial Day န့ၣ်, အဃိန့ၣ် ပှၤတၢ်မၤအါဘၣ်, အဝဲမၤတၢ်မၤတနံၤ 11 နၣ်ရံၣ်ဘျဲၣ်ညါကဲကဲအံၤ တၢ်မၤအါဘီဒုးဟဲက့ၤတုၤလီၤဒုး အိၣ်တၢ်ကစီၣ်နာ်က့ အလီၤတိၢ်လီၤဆီတအိၣ်ဘၣ်ထံဧါ, အဃိသတးန့ၣ် အလီၤတိၢ်လီၤဆီမ့ၢ်တအိၣ်ဒိၣ်ဒိၣ်မုၢ်မုၢ်ဘၣ်ဟီဒုး ပတတဲဘၣ်မ့ၢ်နီၤ, အဃိသတးန့ၣ် အဝဲဒၣ်ပယတတဲဒၣ်ဘၣ်ခံသီမး, ဘၣ်သးတဲဒုးဘၣ်သးတဲဝဲဟဲက့ၤလီၤဒုးန့ၣ် အဝဲယဟံးတၢ်ဆၢကတီၢ်လၢဃၣ်ဃၢၤလၢဟးဒိ ဟးကနၣ်တၢ်ကစီၣ်လၢအံၤလၢန့ၣ်မ့ၢ်နီၤ, အဃိသတးန့ၣ် အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး စကဲမူဟဲကဒါဒီးလံတနံၤညါအံၤနီၤ, အဃိန့ၣ် ယမ့ၢ် live န့ၣ်အထီမး, ယမ့ၢ်တဲဒၣ်န့ၣ် အဝဲထီလီၤ ယတဲဝံၤခဲလၢာ်ကၠီပျီယဲၢ်န့ၣ်တယၤ ယတပာ်တ့ၢ်ဘၣ်, တၢ်ယမ့ၢ်တမ့ၢ်ယမၤအီၣ်ဝဲဒၣ် YouTube တပာ်အံၤဖိတပာ်အံၤဖိဘၣ်, တဲလီၤတဲဘျဲဘျဲလီၤယဃိန့ၣ် အဃိသတးန့ၣ်ဒီး အဝဲဒၣ် သုတထံၣ်စကဲမူဘၣ်မ့ၢ်နီၤ. I love the song, of course, of course. တၢ်လၢယၤန့ၣ် ယကတဲနၤနီၤ အဝဲဒၣ် တၢ်လၢယၤန့ၣ်မး ယမၤတၢ် ယမ့ၢ်မၤတၢ်ပှဲၤမံၤလဲၣ်န့ၣ် အါတက့ၢ်အဝဲဒၣ် အထံၣ်ရောက်မ့ၢ်နီၤ. ဘၣ်မနုၤလၢယတဲလၢအထံၣ်ရောက်လဲၣ်န့ၣ် တၢ်လၢယၤန့ၣ် ယအိၣ်လၢဘဲကျိးလံၤလံၤလီၤ, ယအိၣ်ယစးနီၢ်ရှဲခါလံၤလံၤလီၤ, ယမ့ၢ်မၤတၢ်တမံၤမံၤန့ၣ် ယမ့ၢ်ဟးယုာ်န့ၢ် ယမ့ၢ်ဟးယုာ်န့ၢ်ပှၤမံၤသ့ၣ်ဂ့ၤန့ၣ် အဝဲအါတက့ၢ်အအိၣ်တ့ၢ် ကဲသိးဒီးလၢ ယအိၣ်ဖဲ ယအိၣ်ဖဲလၢအံၤ state တဘ့ၣ်နာ်က့ ယကိး ယမ့ၢ်ကိးန့ၢ်အမံၤကၠီဘီခိၣ်ဒီး အမံၤအိၣ်တ့ၢ်ကၠီဘီခိၣ်လီၤ, မ့ၢ်ကိးန့ၢ်ဖါထီခိၣ် မ့ၢ်အိၣ်တ့ၢ်ဖါထီခိၣ်လီၤ, ပှၤကညီခိၣ်တနီၤနီၤ မဲာ်သၣ်ဖးထီအိၣ်တပျၢ်တပျၢ်ဒ်န့ၣ် ယကိးန့ၢ်လၢဖါထီမဲာ်သ့ၣ် အိၣ်တ့ၢ်ဖါထီမဲာ်လီၤ. လၢခံဘျီဒုးပှၤတကိးလၢအဝဲသ့ၣ်မံၤလၢၤဘၣ်ဘၣ် ကိးအါတက့ၢ်လၢယကိးန့ၢ်တဒူၣ်န့ၣ်လီၤ. အဃိသတးန့ၣ် နီၢ်ဆၢတိၢ်နာ်က့ထံၣ်ဧါ, အကိးယၤဃဲသဲမုၣ်နီၢ်ဟိထဲလဲလိာ်နာ်က့ ပှၤတကိးပိာ်အခံနီတဂၤဘၣ်. အဝဲဒၣ်ယဲယကိးနီၢ်ဆၢတိၢ်န့ၣ် တုၤလၢတၢ်သးဝံၣ်ပူၤဒံးဧါ, တကးဒံးဘၣ်တုၤလၢဟၢထါပူၤဒၣ်လဲာ်ပှၤလဲၤ ဒိန့ၢ်အီၤဒံးဧါ, အဃိသတးန့ၣ် အထံၣ်ရောက်မ့ၢ်နီၤ, အကံၢ်အကီအိၣ်မး, တၢ်လၢ Today your voice is not loud. It's coming, sister. I'm just started. အထံၣ်ရောက်မ့ၢ်နီၤ, ဘၣ်မနုၤအဃိသတးလဲၣ် အကံၢ်အကီအိၣ်မး, ပှၤကညီတဂၤလၢမ့ၢ်အိၣ်လၢအတၢ်လၢ်န့ၣ် တမံၤဂ့ၤတမံၤဂ့ၤ အမၤမတၤဒ်လဲၣ်န့ၣ် အဝဲဒၣ် ယကတဲနၤ, ကဲသိးဒီးလၢ ပှၤကညီလၢအမၤတၢ်အမံၤဒိၣ်သၣ်ဒိၣ်တဒူၣ်န့ၣ် အမၤဟးသၣ်အီၤဒီးအကွၢ်ကါမုာ်လီၤ. အဝဲဒိ family ကါဒီးအကွၢ်အတၢ်အိၣ်မူမုာ်လီၤ. အဝဲဒိအဝဲဒၣ်အဆံၣ်ကါဒီးအကွၢ်အတၢ်အိၣ်မူမုာ်လီၤ. မ့မ့ၢ်လၢ မ့သမံမ့သးတနီၤနီၤလၢ အထံၣ်တရောက်လၢအံၤတတုၤလၢန့ၣ်တတုၤဘၣ်တဒူၣ်န့ၣ် ဒိအကၠါကါအီၤဒီးအကွၢ်တမုာ်ဘၣ်, ဒိအဝဲဒၣ်အဆံၣ်ကါအီၤကွၢ်ဝဲတစ့ဝဲစၢ်ဘၣ်, ဒိ family ကါအီၤတစ့ဝဲစၢ်ဘၣ်ထံၣ်ဧါ. အဃိသတးန့ၣ် တၢ်ဒ်န့ၣ်တဖၣ်န့ၣ်ဟီဒုန့ၣ် ပလဲၤ compare ပသးန့ၣ် အဝဲ compare နာ်က့ဒု အဝဲတတုၤသိးတနဲသိးဘၣ်မ့ၢ်နီၤ. Of course အဝဲလီၤဘှံးနာ်က့ အဝဲဂုာ်ကျဲးစၢးဝဲဒၣ်သပှၢ်ကတၢၢ်လီၤနီၤ. နီၢ်ဆၢတိၢ်န့ၣ် နီၢ်ဆၢတိၢ်န့ၣ် အဝဲဂုာ်ကျဲးစၢးဝဲသပှၢ်ကတၢၢ်လီၤ. ကဲသိးကနၢၤယၤ ဘၣ်ဆၣ်သနာ်က့န့ၣ် ပှၤကညီန့ၣ် နဘၣ်ကွၢ်မး ဝဲဒၣ်ပသးဝံၣ်ထီၣ်ဒီးအလိၤလီၤထံၣ်ဧါနီၤ, ပသးဝံၣ်ထီၣ်ဒီးအလိၤလီၤ. ဒီးခံခါတခါ ပဒိဒီးထါဒီးစးနာ်က့ ပထါန့ၣ်အလိၤစ့ၢ်ကီးလီၤ. ဘၣ်ဒီးပယုၢ်ဒီးန့ၢ်အမံၤနာ်က့အိၣ်တ့ၢ်စ့ၢ်ကီးလီၤ. အဃိန့ၣ် တၢ်သ့ၣ်တဖၣ်န့ၣ် အဖျါလၢာ်လံန့ၣ် ပျီပျီရှဲရှဲလီၤ. ဂုာ်ကျဲးစၢးတဲထီၣ်ဝဲ တၢ်လၢလဲၣ်ဟၢ, တၢ်လၢတၢ်ဆိလၢတၢ်နၢၤန့ၣ် အဝဲအိၣ်ပာ်လၢတၢ်န့ၣ် ပတဲလၢ social media အခိၣ်ဒီး ပဘၣ်ကွၢ်က့ၤအမၤလၢ social media အခိၣ်လီၤမ့ၢ်နီၤ. အဃိန့ၣ် တဲထီၣ်ဝဲ နီၢ်ဟိထဲနီၢ်ဃဲသဲမုၣ် နီၢ်မတၤဒုမုၣ် နီၢ်မတၤဒုမုၣ် မုၣ်မုၣ်ဒၣ်ဝဲ ကဲသိးနီၢ်ဟိထဲရဲၣ်ဝဲတဲအီၤဆါန့ၣ်အံၤန့ၣ်, ကဲသိးနီၢ်ဆၢတိၢ်သ့ၣ်တဲဝဲရဲၣ်ပပာ်လၢတၢ်လိာ်ကွဲလဲၣ် ပှၤတဲဝဲဆါန့ၣ်နီၢ်ဆၢတိၢ်ဒံး မ့ၢ်တဆါ မ့ၢ်တဖျိဝဲ, န့ၣ်မ့ၢ်ပဘ့ၣ်ဘူးလီၤနီၤ ဘ့ၣ်ဒူၣ်ဘ့ၣ်ဘူးလီၤလီၤ အဝဲဒၣ် ဘ့ၣ်တတီၢ်အုၣ်တီၢ်ပိာ်ယဲသိးထိးသ့ၣ်ဘၣ်ကံဧါ, ဘီဒုး အဝဲဒၣ်ဘ့ၣ်ဘူးလီၤ. အဃိသတးန့ၣ် ပှၤတဲမးတနုာ်ဒီး နီၢ်ဆၢတိၢ်အတၢ်တဲတဒူၣ်အံၤလၢပဂီၢ်တမ့ၢ်တၢ်နီတမံၤဘၣ်. တနံၤညါအံၤ လၢဒီးလံမၢ်ခံဝီဝီသၢဝီနာ်က့တဲ အဝဲတဲဝဲဒၣ် အဝဲဒၣ်နီၢ်ဟိထဲဂ့ၤလီၤဘျီတဲထီၣ်ဝဲမး, နီၢ်ဟိထဲမးတခဲဘၣ် နီၢ်ဟိထဲမးတခဲဘၣ် နီၢ်ဟိထဲစဲးသး နီၢ်ဟိထဲလဲၤတၢ်မၤဟါက့ၤ နီၢ်ဟိထဲတၢ်ကစီၣ်အိၣ်ဒီးနီၢ်ဟိထဲတဲ အဝဲဒၣ် နီၢ်ဟိထဲတၢ်ကစီၣ်အိၣ်နီၢ်ဟိထဲတဲ နီၢ်ဟိထဲတၢ်မၤအိၣ်နီၢ်ဟိထဲမၤ နီၢ်ဟိထဲတဘၣ်လိၣ်ဟးကသါလၢၤဝဲနါဒံခံပူၤဘၣ်ကဲ နီၢ်ဟိထဲတခဲဝဲညီနီတဂၤ တဘၣ်လိၣ်ပာ်ဒိၣ်ဝဲညီနီတဂၤဘၣ် တပာ်ဆံးဝဲညီနီတဂၤဘၣ် ဒီးအဝဲဒၣ်ဟူတခဲဝဲညီနီတဂၤကံဘၣ် အဃိန့ၣ် အဂုာ်ကျဲးစၢးမး နီၢ်ဆၢတိၢ်ဒုးဂုာ်ကျဲးစၢးဝဲသၢ ပှၤစကဲမူကလဲၣ်နမ့ၢ်ယၤဒံးဧါ ဝဲရဲၣ်အံၤ ထံဝဲခံကၠိလ့ထီၣ်ထီ ပှၤလဲၣ်ကတၢၢ်မူခိၣ်ဖီ အိၣ်ပာ်ပၠးနီၢ်ဆိလၢထါဒံး ဘဲ ယဘဲကျိးန့ၣ်မ့ၢ်နီၤ ယအိၣ်လၢဘဲကျိးဒဲကဝီၤန့ၣ် ယဘဲကျိးန့ၣ် အိၣ်ဒၣ်စိ A စိ B စိ C ပှၤကညီန့ၣ် အအါနမးန့ၣ် ဒဲကဝီၤကိးဘ့ၣ်လီၤ တုၤလၢပှၤကညီတဂၤပှၤဒိတ့ၢ်န့ၣ်လၢအထါန့ၣ် နမၤဖဲနကမၤတနၤ နဆဲးလၢဒီမးတဖျိဘၣ် တဲလၢတၢ်တဲယဲန့ၣ် ဘျီဒုး အိၣ်ပၠးလၢ Netherlands ယဲန့ၣ် sorry လီၤသ့ အိၣ်ပၠးလၢ Netherlands ယဲန့ၣ် sorry လီၤ ပှၤဃ့ထိလီၤတၢ်ဃ့ဘူၣ်ဒၣ်မ့ၢ်နီၤ ပှၤကညီလၢအမ့ၢ်ဘူၣ်ဒၣ်န့ၣ်မ့ၢ် အတလိၣ်လၢအကိးထိလီၤသးလၢအညီ Yes, yes, I'm gonna talk about BGF today and then about မောင်ချစ်သူ about some of the history နီၤ. အဃိန့ၣ် အဝဲဒၣ် Oh, thank you, thank you. အဝဲဒၣ်အဃိသတးန့ၣ် တၢ်လၢပှၤကညီန့ၣ် ပမ့ၢ်ဘူၣ်ပှၤညီန့ၣ် ပဘူၣ်ပှၤညီတမ့ၢ်ထဲလၢအဝဲဒၣ်ထံလီၢ်ကီၢ်ပူၤတဘ့ၣ်ဘၣ်အံၤ ပဃ့ဘူၣ်ပှၤညီ ပဃ့ဘူၣ်ပှၤညီဒ်ဖဲလၢအအိၣ်ဘူးလီၤ. အဃိသတးန့ၣ်ဒီး ပမ့ၢ်တဘူၣ်ဘၣ်ခီဒုဒီး ပမၤအိၣ်က့ၤပမဲာ်လၢ social media အခိၣ်လၢပဃါလီၤက့ၤတၢ် အဝဲဒၣ်ပဃါလီၤက့ၤတၢ် ပဝဲဒၣ်လီၤက့ၤတၢ် လၢမံနီၤပၠးလၢစၢၤပူၤ ကၢၣ်သံကျူသံတဖံးတမၤ တၢ်ယဲန့ၣ် ပကတဲလဲၣ် ယအဲၣ်ဒိးတဲအသးအီၤညီကိးဂၤဒဲးမ့ၢ်နီၤ လဲၤမၤဘၣ်အၢသးလၢအီၤတဂ့ၤ. ယဲယဘၣ်အၢဘၣ်လံန့ၣ် ယကမၤဘၣ်အၢတုၤလၢယဘၣ်အၢဒီတဂၤမ့ၢ်နီၤ. အဃိသတးန့ၣ် သုလၢနသုဃၣ်ဃၢၤတဒူၣ်န့ၣ် သုတလိၣ်လဲၤမၤဘၣ်အၢသးလၢအီၤဘၣ်. နကွၢ်မ့ၢ် ပှၤကညီတဂၤတဲလီၤတၢ်ကစီၣ်ဒီးတဲတၢ်ညါ တဲပၠးတၢ်ဆိၣ်ပၠးတၢ် တဲပၠးတၢ်ဆိၣ်ပၠးတၢ် နလဲၤ comment လီၤအီၤပၠးဖးတဘၣ်ဘၣ်. န comment သ့ၣ်ဂ့ၤ ကွၢ်လီၤန comment သ့ၣ်ဖးတဘၣ်တနၢ်ပၢၢ် မ့ၢ်အိၣ်ဘျီဒုး တဲဒၣ်ကဲသိးပှၤမဲာ်ဘျီၣ်န့ၣ် ကဲသိးဒီးပှၤမဲာ်ဘျီၣ်တနီၤဟး ဟး ဟးလၢကစၢ်ကျိၤကျါဒ်လီၤနထံၣ်ဧါ. အဝဲဒၣ်ဟုကါဟဲတသ့ၣ်ညါ အိၣ်လၢသ့ၣ်ထူၣ်တသ့ၣ်ညါ အိၣ်အဝဲဒၣ်တၢ်ပူၤအိၣ်ဒီးတသ့ၣ်ညါ ကဲသိးပှၤမဲာ်ဘျီၣ်န့ၣ်လီၤဒ်ဧါဟး တဲကွၢ်လီၤကွၢ်လီၤလဲၤခိၣ်ဒီးဆိၣ်လဲၤလိာ်တဲလဲၤလိာ် တၢ်မ့ၢ်သးပှၤလဲၤ comment ဖးဘၣ်နီတဖျၢၣ်လိာ်ယဲန့ၣ် ဘျီနမၤတဘၣ်ယံၤဒုးထံၣ်ဘၣ် နမၤတဘၣ်ယံၤဘၣ်နထံၣ်ဧါ. တုၤလၢအဝဲ live ဝံၤလၢအဝဲမ့ၢ်က့ၤကွၢ်က့ၤအ comment လီၤဒုး မုၢ်ဆ့ၣ်ထီၣ်မး အဝဲ reply ကဒါနၤ တၢ်ပှၤ translate န့ၢ်အီၤဝံၤလံမ့ၢ်နထံၣ်ဧါ. အဃိန့ၣ် ပှၤကညီတဂၤ Netherlands passport မး အညီနမးဒဲး Netherlands citizen မး အညီနမးဒဲး America citizen န့ၣ်ဒီး အဝဲဒၣ်ခီဖျိလၢအပၢ်သံအဃိန့ၣ် ပှၤဟ့ၣ်က့ၤအီၤ ပှၤဟ့ၣ်အဝဲသ့ၣ်ဟံၣ်ဖိဃီဖိ citizen အီၤလီၤဒီး က့ၤလၢယိၤကီၢ်န့ၣ်ဒီး ဘၣ်က့ၤလၢပှၤဝၤတဂၤဝံၤတဂၤ တဂၤဝံၤတဂၤလီၤဒီး က့ၤတဂၤမးတဘၣ်ကဲ ပဃ့ဘူၣ်အီၤလၢအမဲရကၤကီၢ်ဟဲကဘူၣ် ဟဲကဘၣ် မ့ၢ်ဟဲစံၣ်လီၤဘၣ်ယဲသိးဒီး JFK Airport, Texas Airport လၢ Houston Airport အဝဲဒၣ် Minnesota Airport နီၢ်ဆဲးတိၢ်ဟးကမၣ်ကျဲလီၤတဲာ်လၢဒဲၣ်လံကါကဆိး နီၢ်ဆဲးတိၢ်ဘံၣ်တူၢ်ဘံၣ်တၢ်လၢလီၤသု အဃိသတးန့ၣ် ပမၤနာ်က့တၢ်လၢ Netherlands နာ်က့ တၢ်ဝဲသ့ၣ်ညါတၢ်မး ပှၤမ့ၢ်လဲၤလၢအိၣ်တကပၤခီဒုန့ၣ် ကဲသိးဒီးလၢအဖျါလၢ ပှၤလဲၤမၤတၢထီၣ်တၢလီၤတၢ်လၢအိၣ်ဒီးဟံၣ်ပှၤညီရ့န့ၣ်မး အဃိန့ၣ် ဆ့ၣ်နီၤလၢဟံၣ်ပူၤန့ၣ် အဝဲဒၣ်ကလဲၤ ဆဲးထူလီၤလၢခီၣ်လဲၤလိာ်ဃ့ဘူၣ်အညီလဲၤလိာ် ပှၤညီလၢမ့ၢ်ဘူၣ်တၢ်န့ၣ် အမဲရကၤကီၢ်ဒီးဘူၣ်တၢ်လီၤ Europe ထံကီၢ်လၢခါဃၢၤသ့ၣ်ဘူၣ်တၢ်လီၤ Australia ဘူၣ်တၢ်လီၤ England ဘူၣ်တၢ်လီၤ တမ့ၢ်ထဲလၢကဘူၣ်တၢ်ဖဲ Netherlands တဘ့ၣ်အပူၤလီၤဒီး လၢကၠီၤဖှ့လၢအဟံၣ်ပူၤဘၣ် အဃိသတးန့ၣ် ပှၤကညီန့ၣ်ဘၣ်ကွၢ်လၢအကံၢ်အကီမး တဲဖဲကတဲနာ်က့ နကွၢ်ကဒါအီၤ ပှၤတဂၤအံၤအတဲဒၣ်နာ်က့ တမ့ၢ်ဘူၣ်တၢ်ဘၣ် အသးကိၢ်လၢအကဖျါလၢအဆၢဝဲအဃိသတးန့ၣ်ဒီး ယမဲာ်ဘျီၣ်လံဒီး ယကမၤတုၤလၢယခီၣ်ကၢ်ယဲယဲန့ၣ်မးနီၤ နီၢ်ဆၢတိၢ်ဝါ punch for me လီၤဒီး အဝဲဒၣ် ခီၣ်ခံကပီၤမး ထီထီၣ်မးတလီၤလီၤ ပခီၣ်တကပီၤခဲထိပှၤ ကဘၣ်ဟးလူၤဝၢ် ကဘၣ်ဟးလူၤ စံၣ်တရဲၣ်ဝဲပခီၣ်ထံးန့ၣ်ဃါဃ့ တၢ်အဲၣ်ထံဝါခံကၠိလ့ထီၣ်ထီ ပှၤလဲၣ်ကတၢၢ်မူခိၣ်ဖီန့ၣ် တိၢ်နီၣ်ဃာ်, နဲနၤန့ၣ် နမံၤတအိၣ်တ့ၢ်လၢထါမ့ၢ်ခဲပူၤ နထါတအိၣ်တ့ၢ် နမံၤတအိၣ်တ့ၢ်ဘၣ်နီၤ. အဃိသတးန့ၣ် ဂုာ်ကျဲးစၢးဖဲဂုာ်ကျဲးစၢး နယီၢ်ခီၣ်မ့ၢ်တဘ့ၣ်မးတန့ၢ်ဒံးဘၣ်. သးဝံၣ်တၢ်အီၤဒီး သးဝံၣ်တၢ်တလိၤဘၣ်. ဘၣ်သး compete with the scam နီၤ. အဝဲဒၣ်ဒိ ဒိထါအီၤဒီးဒိထါတလိၤဘၣ်. နတၢ်လၢထါန့ၣ် နဒိမ့ၢ်တလိၤဘၣ် တဆါဘၣ်ဝဲညီဘၣ် တိၢ်နီၣ်ဃာ်. ကၢ်သးနီၢ်ဆၢတီၢ်န့ၣ် မ့မ့ၢ်လၢ live ခိၣ်ဒံးဘၣ်သ့ၣ်တပျံၤညီနီတဂၤဘၣ်မး. မ့မ့ၢ်လၢမဲာ်သကိးမဲာ်ဒ်ယတထံၣ်လၢအဝဲတိလီၤဝဲညီနီတဂၤဒံးဘၣ်. မၤလၢ live ခိၣ်လီၤဒုး နဟးယီၢ်လီၤဝဲညီဘူးဝဲ နဟးယီၢ်လီၤဝဲညီ နတဲလၢထးခိၣ်လီၤဒီး ခဲခဲအံၤ ပတဲ ပမ့ၢ်တဲဒ်အီၤလၢသရိာ်သ့ၣ် လၢ Triple H သ့ၣ် ပထိဘူးဝဲသ့လၢထးခိၣ်လီၤဒီး တဘၣ်နီတမံၤညါ. အဃိသတးန့ၣ် မၤတဘၣ်ဘၣ်ဒီပုၢ်ဝဲၢ်နီၤ. ပမၤနီၢ်ဆၢတိၢ်အဝဲ ပှၤမ့ၢ်ဘူၣ်တၢ်န့ၣ် ပှၤတအိၣ်ဖဲန့ၣ်သလဲပူၤဘၣ်. ဒီးမုၢ်ဝါထီၣ်မုၢ်ဝါထီၣ်ဒီးဖဲအစၢၤပူၤန့ၣ်လၢအဖိတဂၤ, မုၢ်ဝါထီၣ်မုၢ်ဝါထီၣ်လၢဖဲလၢအစၢၤပူၤန့ၣ်အဖိတဂၤ, တၢ်ဖံးတၢ်မၤမးမၤတမုာ်ကၢၣ်သံကျူသံ, နကဘၣ်နကလဲၤတဲက့ၤကဲလီၤ, နတဲက့ၤလီၤတအိၣ်နီတမံၤမံၤလၢ တၢ်ဟးဂီၤလၢလံဒီး, မ့မ့ၢ်တၢ်ဒိးဆံၣ်န့ၣ် အဆံၣ်တလၢအနၢအုၣ်တဒူၣ်န့ၣ် အဃိသတးန့ၣ် ခီဖံးနာ်က့တန့ၢ်ဘၣ်, ခီဖံးသၢခါလံဧါ, ထါအီၤဒီးတနၢၤဘၣ်, တၢ်သးဝံၣ်အီၤဒီးတနၢၤဘၣ်, အဝဲဆိၣ်တၢ်က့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  နလဲၤဆိၣ်အီၤဒီးတနၢ်ပၢၢ်, အလဲခါနလဲၤဆိၣ်ဝဲမးနၢ်ပၢၢ်နီၤ, အဝဲဖးမးတဘၣ်ဘၣ် မးနၢ်ပၢၢ်ဘၣ်ဟီ အဝဲတဲတၢ်လၢအကစၢ်ကျိာ်အသိး မဲာ်ဘျီၣ်န့ၣ်လီၤ ယတဲနၤ အဃိသတးန့ၣ် သုယအဲၣ်ဒိးတဲဘၣ်သးပှၤကညီကိးဂၤဒဲးလီၤ. သုကနၣ်နီၢ်ဆၢတိၢ်တၢ်ကစီၣ်မုာ်ဂ့ၤတမုာ်ဂ့ၤ သုဘၣ်လိၣ်လဲၤမၤဘၣ်အၢသးလီၤ အဝဲသ့ၣ်အီၤဘၣ်. ပှၤဒၣ်န့ၣ် ပှၤဟးဂီၤလံ ပှၤမဲာ်ဆှးတသ့လၢၤဘၣ်. အဃိန့ၣ် သုမ့ၢ်လဲၤမၤဘၣ်အၢသုသးလၢအီၤဘျီဒ်န့ၣ် ဒ်သိးဒီးသုကဘၣ်အၢပိာ်အခံလီၤမ့ၢ်နီၤ. ယဲယၤန့ၣ် ယမၤဘၣ်လံနာ်က့န့ၣ် အဝဲဒၣ် အမၤယၤတဘၣ်နီတကၠိၢ်လၢၤဘၣ်. တဲယၤတဲဆါယၤဒီးတဆါဘၣ်ယၤလၢၤဘၣ်. အမၤယၤကၠိၢ်ဒီးတဆါဘၣ်ယၤလၢၤဘၣ် ယကဲန့ၣ် အဝဲဒၣ်အလီၤဘှံးထီၣ်က့ၤမ့ၢ်နီၤ. ယတဲနၤကဲသိးဒီးပှၤအံၤ ပှၤဟဲဆဲးလၢဒီ ယတဲနၤ အဝဲဒၣ်တဖျိဘၣ်. Of course, you know, no skills, no knowledge, what can you do? ပာ်လီၤသးလၢယၤအံၤ KNU ဒ်အဖိ KNU အဖိအလံၤ ဘၣ်ဆၣ်သနာ်က့န့ၣ် နီၢ်တယၢ် နီၢ်တယၢ်န့ၣ် အလွဲအိၣ်ပှဲၤမျိုးလဲၣ်. အမ့ၢ်တထံၣ်လီၤဝဲဒၣ်ဘၣ်န့ၣ် တဲဝဲဒၣ်မးတဘၣ်ဘၣ်. ဝံၤန့ၣ်နီၢ်တယၢ်အလွဲၢ်တခါဒီးတခါန့ၣ် အိၣ်ဒီးခီပညီန့ၣ် အသ့ၣ်ညါဝဲအခီပညီဧါ. ဝံၤန့ၣ်မုၢ်အယဲၢ်ခွံဘိန့ၣ် အဝဲကဲမတၤဒ်လဲၣ် ဝဲနၢ်ပၢၢ်ဝဲဒၣ်. အဃိန့ၣ် နီၢ်ဆၢတိၢ်နမၢဝဲဟဲထီၣ်လဲခိၣ်လၢပှၤကဲအံၤခံဂၤ, တၢ်သံကွၢ်ဘၣ်ဃးဒီးအဝဲဒၣ် ပကတဲလဲၣ်, ပှၤကညီ history မ့ၢ်ဂ့ၤ, ပှၤကညီတၢ်စံၣ်စိၤတဲစိၤမ့ၢ်ဂ့ၤ, ထံလီၢ်ကီၢ်ပူၤတၢ်ကစီၣ်မ့ၢ်ဂ့ၤ, နမၢဝဲဟဲထီၣ်လဲခိၣ်လၢပှၤတဲပြၢတၢ်ကဲသိးလၢလဲခိၣ်ကဲအံၤ, တၢ်သံကွၢ်အိၣ်သံကွၢ်ပှၤ ပကသံကွၢ်အီၤ တၢ်လၢပတၢ်သံကွၢ်အိၣ်သံကွၢ်အီၤ, ပမ့ၢ်တဟ့ၣ်ပာ်အီၤတၢ်သံကွၢ်ဘၣ်န့ၣ် တဃၣ်ညါနီၢ်ဆၢတိၢ်စံးဆၢပတၢ်သံကွၢ်တဖျၢၣ်မးတဘၣ်ဘၣ်. ဒီးမ့ၢ်ဒီးပီၣ်လဲၣ်နံၤကဲထီၣ်အဝဲဒၣ်ကလဲၣ်, အဝဲဒၣ် ထွံၣ်မိၢ်, ထွံၣ်မိၢ် အဝဲဘၣ်သးကိးယၤလၢထွံၣ်မိၢ်မး ဘၣ်ဆၣ်သနာ်က့ အဝဲကိးယၤလၢပီၣ်လဲၣ်နံၤမး. အဃိသတးန့ၣ် just think about it. အဃိသတးန့ၣ် နက့ၤကွၢ်ကဒါသု, ကဲသိးနီၢ်ဆၢတိၢ်န့ၣ် အပာ်အသးဖဲ KNU ဒံဖိထီၣ်ဝဲ မတၤဒ်ဒံဖိထီၣ်ဝဲ, အမ့ၢ်ပာ်လီၤသးလၢအဖျဲးန့ၢ်ယၤန့ၣ် မၢထီၣ်လဲခိၣ်လၢယၤ တၢ်သံကွၢ်လၢအဝဲဘၣ်သးသံကွၢ်ယၤဘၣ်ဃးဒီးလၢ တမ့ၢ်လၢတၢ်တဲတရီတပါလိာ်သးဘၣ်. ပကလဲၤလၢထံရူၢ်ကီၢ်သဲး, ပကလဲၤလၢ ကီၢ်ပယီၤထံရူၢ်ကီၢ်သဲး, ပှၤကညီထံရူၢ်ကီၢ်သဲး, ပှၤကညီတၢ်စံၣ်စိၤတဲစိၤ, ကီၢ်ပယီၤတၢ်ကဲထီၣ်သး, ပှၤကညီကီၢ်ပူၤတၢ်ကဲထီၣ်သးန့ၣ် ထီၣ်လၢလဲခိၣ်ယဲအံၤ ပတဟ့ၣ်ပာ်အီၤတၢ်, ပတဟ့ၣ်ပာ်အီၤတၢ်သံကွၢ်လၢပတသံကွၢ်ဘၣ်န့ၣ် နီၢ်ဆၢတိၢ်ကစံးဆၢပှၤကဘၣ်ဝဲပတိၢ်လဲၣ်. ရှင်းန့ၣ်, မ့ၢ်ဧါ, ပှၤကညီလၢအတဲတၢ်န့ၣ် အပတီၢ်အိၣ်တုၤထဲလဲၣ်ဒီးအနၢ်ပၢၢ်တၢ်တုၤထဲလဲၣ်န့ၣ် တယာ်ဘၣ်လီၤ. ဝဲတုၤလၢဖဲန့ၣ်ဘျီန့ၣ် ဝဲန့ၣ်မတၤဂၤစိမတၤဂၤန့ၣ် နဖျါရှင်းရှင်းလံ. မ့ၢ်ဘူၣ်န့ၣ် ဟဲထီၣ်ခီမၤအဖိအမဲာ် မ့ၢ်အကသံကွၢ်ယၤ အကသံကွၢ်ယၤမတၤဒ်တၢ်ဂ့ၢ်လဲၣ်. ကသံကွၢ်ယၤ အဝဲဒၣ်မ့တမ့ၢ်ဘၣ်ဒီး မ့ၢ်မၤလိပာ်တၢ်အါထီၣ်စဲးဖိလၢအဝဲ KNU အပူၤန့ၣ် မ့ၢ်ကဟဲသံကွၢ်ယၤဘၣ်သ့ၣ်တၢ်လၢယတနၢ်ပၢၢ် ယတသ့ၣ်ညါဘၣ်ကအိၣ် တၢ်ပဟၢပတအိၣ်ဘၣ်လၢတၢ်ပၢၢ်ဆၢအပူၤဘၣ်. ဘၣ်သ့ၣ်သ့ၣ်န့ၣ် မ့ၢ်ဘၣ်သ့ၣ်ကီၢ်ရ့ၣ်ကီၢ်ဆၣ်သ့ၣ်ဂ့ၤလၢပတသ့ၣ်ညါပတနၢ်ပၢၢ်ဘၣ်လၢ အမ့ၢ်တဲဝဲကီၢ်ဆၣ်တဘ့ၣ်န့ၣ် အိၣ်လၢသုးက့မနုၤမနုၤဘၣ်သ့ၣ်ပတနၢ်ပၢၢ်ဘၣ်ကအိၣ်. ဘၣ်ဆၣ်သနာ်က့ ကဲသိးလၢ basic လၢပကသံကွၢ်အီၤမးန့ၣ် ဘၣ်သ့ၣ်န့ၣ်မးန့ၣ် အဝဲဒၣ်အမ့ၢ်တ prepare ဘၣ်န့ၣ်မး အဝဲတနၢ် အဝဲဒၣ်အစံးဆၢပှၤတဘၣ်ဘၣ်. အဃိန့ၣ် ပှၤတဂၤဝဲန့ၣ် အဝဲဒၣ်အ level အပတီၢ် နသ့ၣ်ညါလံဒီး မ့ၢ်ဧါ. KTLA ဘဲးတစ့လၢ KNDO ဘဲးတစ့န့ၣ် တဒ်သိးလီၤ မးမးတသ့ၣ်ညါဝဲဒ်ဧါ. အဃိသတးန့ၣ် ပှၤကညီဒ်န့ၣ်တဂၤ နသုလဲၤတဲဃုာ်နာ်က့န့ၣ် တမ့ၢ်အဘျုးအဖှိၣ်အိၣ်ဘၣ်. တဲဃုာ်တဂ့ၤ, လဲၤမၤဘၣ်အၢသးလၢအီၤတဂ့ၤ, ဝံၤလီၤ. ပှၤကညီတနီၤနီၤဒ်ဘၣ်သးလဲၤမၤဘၣ်အၢသးလၢအီၤ ဘၣ်သးလဲၤတဲဆဲးအီၤ မတၤဒုးကအိၣ်မး ခီဖျိလၢအဝဲတဲဒၣ်ပှၤကနၣ်တမုာ်ဘၣ်. မ့ၢ်ယၤ, တလီၤလဲၤမၤဘၣ်အၢသုသးဘၣ်. ပှၤကညီတဂၤန့ၣ် ပသူကသ့ ပသူသ့ ပသူတသ့န့ၣ် အဝဲန့ၣ်န့ၣ် အဖျါလၢ အဝဲသ့ၣ် အဖျါလၢအကစၢ်တၢ်အိၣ်မူအလုၢ်အလၢ်သကဲးပဝးလံမ့ၢ်နီၤ. တၢ်ပှၤအိၣ်လၢ Netherlands မး ပှၤအိၣ်လၢ Netherlands မး ပှၤတဖံးတမၤနီတဘျီဘျီဒီး ပှၤဆ့ၣ်နီၤအီၣ် အဝဲဒၣ် Of course, she want to against me. But if you want to against somebody, you should be better than that person. And then you need to understand, you need to have more skills or knowledge more than that person. You cannot just, "Oh, I don't like that person. I'm gonna just against in her, and then I don't know nothing." She just doesn't know anything. အဃိန့ၣ် ပှၤကညီတဂၤဒီး တဟဲအိၣ်လၢထံချၢကီၢ်ချၢ ဆ့ၣ်နီၤကသါလၢပဒိၣ်ကျိၣ်စ့ ပဒိၣ်ကျိၣ်စ့ ပဒိၣ်တၢ်ဆီၣ်ထွဲမၤစၢၤလၢမုၣ်ကမဲဖိၣ်ဃဲဒ်ဒ်နုၤလီၤဒီး ကနဲၣ်လၢအဝဲကဟးလၢအံၤလၢန့ၣ် မ့ၢ်ဟးမးတဘၣ်န့ၣ် မ့ၢ်ဧါ. ပဆိၣ်တၢ်သ့ဘီပနၢၤဒ်နိဒီး အဃိသတးန့ၣ် သုတဘၣ်လိၣ်လဲၤ အဲၣ်ဒိးတဲသုလၢသုတဘၣ်လိၣ်လဲၤမၤဘၣ်အၢသးလၢနီၢ်ဆဲၣ်တိၣ်တဂ့ၤ. နီၢ်ဆဲၣ်တိၣ်န့ၣ် ကနဲၣ်ယၤမးန့ၣ် အတၢ်တဲတအိၣ်တနံၤဂီၢ်တနံၤဂီၢ်န့ၣ် အတၢ်တဲတအိၣ် အိၣ်ဒၣ် ဃ့ၢ်သ့မုၢ်နီၢ်ဟိးထဲနီၢ်ဆါလီၤအီၣ်အသး လုၢ်အီၣ် KTLA လုၢ်အီၣ် KTLA လၢ အဝဲဒၣ်ဟုဆါလီၤအီၣ်အသး လုၢ်အီၣ်ဒ်အဖိလၢဆါလီၤအီၣ်အသး မုၢ်ဆ့ၣ်ထီၣ်ဒီး နီၢ်ဟိးထဲ နီၢ်ဃ့ၢ်သ့မုၢ် နီၢ်ကသ့ၣ်ယီၤမိၢ်ဖးနဒါ ဃ့ၢ်သ့မုၢ် တၢ်ကိးနံၤဒဲးကိးနၤဒဲး တၢ်တမ့ၢ်ဆါဘၣ်ပှၤ မ့ၢ်ဆါဘၣ်ပှၤပလီၤမၢ်လၢထုးလံလၢလဲခိၣ်န့ၣ် မ့ၢ်ဒီးအမုၢ်ဆ့ၣ်ထီၣ်ဒီး အမုၢ်ဆ့ၣ်ထီၣ်ဒီး နဒီးဖးနဒါဃ့ၢ်သ့မုၢ် မုၢ်ဆ့ၣ်ထီၣ်နီၢ်ဃ့ၢ်သ့မုၢ် နီၢ်ဟိးထဲနီၢ်ဆါလီၤအီၣ်သး လၢအကစၢ်အီၤဒုး မုၢ်ဝါထီၣ်ဒီး မံနီၤလၢစၢၤပူၤဒီး အဝဲဒၣ်ကွၢ်ကလီဝဲဖိ မ့ၢ်အိၣ်မုၢ်ဝါထီၣ်အိၣ်လၢစၢၤပူၤဒီးကွၢ်ကလီဝဲဖိ နီၢ်ဟိးထဲဘၣ်လဲၤမၤတၢ်မၤညါ နီၢ်ဟိးထဲဘူးသံအီၤလံ အဃိန့ၣ် သုတ အဝဲတဲနီၢ်ဟိး တနီၤနီၤန့ၣ် ဟဲဆိကမိၣ်တၢ်လၢမ့ၢ်ဟဲဆၢန့ၢ်ယၤ နီၢ်ဆဲၣ်တိၣ်တဲဆၢယၤန့ၣ် ယကသးဘၣ်ဒိ ယကဝဲဒၣ် ယတသးဘၣ်ဒိဘၣ်. ကဲသိးနီၢ်ဆဲၣ်တိၣ်သ့ၣ်တၢ်တဲဒုန့ၣ် ပတူၢ်ပာ် အနံၣ်လၢအဆံ အနံၣ်လၢအ 20 လံ တဲဒၣ်ဝဲ နီၢ်ဟိးထဲနီၢ်ဃ့ၢ်သ့မုၢ် နီၢ်ကသ့ၣ်ယီၤမိၢ်, နီၢ်ဟိးထဲနီၢ်ဃ့ၢ်သ့မုၢ် နီၢ်ကသ့ၣ်ယီၤမိၢ်, နီၢ်ဟိးထဲမးတခ့ အမၤလၢာ်ဂီၤတၢ်ဆၢကတီၢ်လၢယၤနာ်က့ယသးခုယ့ၢ်လီၤ. အဘၣ်လဲၣ် အဝဲပာ်ဖျါထီၣ်ဝဲဒၣ်အကံၢ်အကီ အဝဲပာ်ဖျါထီၣ်ဒၣ်အ level အိၣ်ပတီၢ်ထဲလဲၣ်န့ၣ်ဧါ. ဒီးပှၤကညီတဂၤတဲတၢ်အီၣ် ပှၤတဂၤတဲတၢ်ကစီၣ်ပတီၢ်သ့တုၤလၢထဲထဲအံၤလီၤမ့ၢ် ဘျီဒုနကွၢ်မး ပှၤလဲၤ share တၢ်ပှဲၤဂၤလီၤ အိၣ်ဝဲဒၣ်တကျ့မဲာ်သ့ၣ် share တၢ်, ပှၤလဲၤ share တၢ်ပှဲၤဂၤလီၤ အိၣ်ဝဲဒၣ် Samsung အဝဲဒၣ်သ့ၣ် share တၢ်, ဝံၤဘျီအုဒီး နလဲၤကွၢ်ဒီး comment န့ၣ် ကအိၣ်ဝဲဒၣ်အဖျၢၣ် 10, ဃိးဖျၢၣ်န့ၣ် ဃဲသ့မုၣ်, ဝဲဃိးဖျၢၣ်န့ၣ် အိၣ်ဝဲဒၣ်ဃဲသ့မုၣ်တနီၤ ထွံၣ်မုၣ်တနီၤ, အဝဲဒၣ်နလဲၤတဲလၢအံသးပူၤန့ၣ်တနီၤ, အိၣ်တၢ်တဒူၣ်န့ၣ်လီၤဒီး မ့ၢ်ယၤ, အဃိန့ၣ် သုဃၣ်ဃၢၤတဒူၣ်န့ၣ် သုလဲၤမၤဘၣ်အၢသုသးနီတဂၤဂၤတဂ့ၤ. နီၢ်ဟိးထဲမၤတဂၤလီၤ, ဘှၢဘှၢလီၤ. ပှၤကညီလၢအ show အသ့ၣ်ညါလီၤအသး, အကဘၣ်မၤက့ၤဝဲကျဲဒ်လဲၣ် ယဲသိးအကနၢၤမးန့ၣ် အဃုကျဲမးတဘၣ်လၢၤဘၣ်. ဝဲနီၢ်ဟိးထဲအီၤဒ်န့ၣ် တဲတၢ်ကစီၣ်သီမးနီၤ. တဘျီညါပှၤကိးဝဲလၢ hotel လီၤ ဒ်ပကစၢ်ကကိးလီၤက့ၤပမံၤလၢ hotel ယ့ၢ်လီၤ. အဝဲ အဝဲဒၣ်ကိးဝဲလၢ hotel လီၤ ဘၣ်ကိးသးလၢ hotel ယ့ၢ်လီၤ. အဝဲဆိကမိၣ်လၢကိးနီၢ် hotel န့ၣ် ကဆါဘၣ်ယသး မ့ၢ်ဆါဘၣ်ယသးဝဲလဲၣ်. အဝဲကၢ်သိး hotel ရၢ်အံၤဒုးတဲခီ, တဲတုၤလၢမဲပီၤလီၤတဲာ် တဲတုၤလၢ နီၢ် hotel အံၤ ယကတဲသုနီၤ, နီၢ် hotel အံၤ အိၣ်လၢဘဲကျိးန့ၣ်ယါ, ပှၤလဲၣ်ကတၢၢ်လီၤ. ပှၤလဲၣ်ကတၢၢ်တဂၤဟဲတဲတပှၢ်ယၤန့ၣ် နတဲတုၤလၢအမဲသွံၣ်တဲနၤ, နီၢ် hotel မးတဆးထီၣ်နၢ်ဘၣ်. အဃိန့ၣ် နီၢ်ဆၢတိၣ်ဝဲဖဲအမဲပီၤမဲာ်ညါတက့ၢ်ဒံးလီၤ ဒုးဘၣ်ဒံးဖးယံာ်ဒံး. တဲအီၤဆၢတိၣ် ဂုာ်ကျဲးစၢးတဲ ဃုန့ၢ်တၢ်တဲလၢအဆါဆါတထံၣ်ဧဲ, ပှၢ်နတဲယၤဒုးတဆါဘၣ်ယၤနီတခါခါဒံးဘၣ်. အဃိသတးန့ၣ် မၤတဘၣ်ဘၣ်. Thank you ကၠီန့ၣ်လါ, အိၣ်ဆူၣ်အိၣ်ချ့ဧါ. ပှၢ်တဲတၢ်ကဘၣ်သးတဲတၢ်ကစီၣ်ကိးနံၤဒဲးလဲၣ် တဲတချုးဒီးကၠီ. တံတံ Canada, အိၣ်ဆူၣ်အိၣ်ချ့ဧါ. အဃိသတးန့ၣ် ဂုာ်ကျဲးစၢးတဲအီၤဆၢတိၢ်, ဂုာ်ကျဲးစၢးတဲအီၤ မ့ၢ်တဲယဂံၢ်ဘၣ်လံ, တဲတၢ်ခီၣ်ကဒီးက့ၤ တဲယဂံၢ်ဘၣ်လီၤ. ပဂံၢ်ဘၣ်တဲဒ်အါန့ၣ်, ဘၣ်ဆၣ်သနာ်က့ နတဲယဂံၢ်န့ၣ် ယသးတမုာ်ဘၣ်တခါလၢ နတဲယဂံၢ်သ့ၣ် ပှၤတလဲၤကွၢ်နီတဂၤဘၣ်ဘျီ ပှၤတနၢ်ဟူနီတဂၤဘၣ်, နၢ်ဟူဒၣ်ဖဲလၢနကစၢ်ဟံၣ်ဖိဃီဖိ, နကစၢ် အဝဲဒၣ် နကစၢ်ဟံၣ်ဖိဃီဖိဘျီဒီး ပှၤကညီလၢ အဝဲအတၢ်အိၣ်မူဒ်သိးနၤတဂၤခံဂၤယဲန့ၣ်ဘျီဒီး ယတစဲးယဘၣ်မး, ကဲသိးလၢနတဲယဂံၢ်ဒီး ယဲသိးလၢဟီၣ်ခိၣ်ဒီဖျၢၣ်နၢ်ဟူဘျီ သ့ၣ်ညါကဲသိးဒီးနတဲယံမး, မ့တမ့ၢ်ဘၣ်ခီဒုဒီး နတဲဒုန့ၣ် အဝဲက့ၤ အဝဲပှၤတကနၣ်ဘျီဒီး အခီပညီန့ၣ် အဝဲလဲၤလၢ garbage ဘျီ ဝဲကဲထီၣ်တၢ်ကလီကလီဘျီဒီး တမ့ၢ်လၢ ပှၤတကနၣ်ဘျီဒု နတဲဒၣ်ယဲသိးပှၤပျုၤလီၤ နထံၣ်ဧါ, ယတဲဒၣ်ယဲသိးပှၤမဲာ်ဘျီၣ်န့ၣ် တဲတဲတဲပှၤကနၣ်တကနၣ်ခဲလိာ် တဲလဲလိာ် ပှၤလဲၤဖးယံာ်လံသ့ၣ် မဲာ်ဘျီၣ်တဂၤန့ၣ် တဲဖဲန့ၣ်လဲလိာ်လီၤ နထံၣ်ဧါ, အခီပညီန့ၣ် တၢ်နလဲၤသးယဲန့ၣ်မး, အဃိသတးန့ၣ် နကဘၣ်တဲန့ၢ်တၢ်လၢ နတဲနီၣ်ဟိထဲဂ့ၤ, ပှၤတကနၣ်နီတဂၤဘျီ ပှၤကသ့ၣ်ညါနီၣ်ဟိထဲဂ့ၤဝဲလဲၣ်နီၤ. နီၣ်ဟိ အဝဲဒၣ်ဆၢတိၢ်ဒု တၢ်ကစီၣ်တိၢ်ဘၣ်ဒုပသ့ၣ်ညါမး, မုၢ်ဝါထီၣ်ဒီးအိၣ်ဖဲကၠိပူၤန့ၣ် ကွၢ်ကလီလၢဖိတဂၤန့ၣ်, ဘၣ်ဒုဒီးအဝဲဒၣ်ဟးအ့ၣ်ပှၤညီတဂၤတဂၤန့ၣ်, ပမ့ၢ်ဘူၣ်ပှၤညီမ့ၢ် ပဟဲလၢအမဲရကၤကီၢ်ဘူးဝဲသ့နီၤ, မ့ၢ်ဟဲအမဲရကၤကီၢ် မ့မ့ၢ်ယကဆၢယွၤလၢယ state နီၢ်ဆိဘၣ်, ဖဲအကဆၢယွၤ state ဖဲလဲၣ် ယကလဲၤန့ၢ်အီၤလဲၣ်, မ့ၢ်ဘၣ်ယကလဲၤအိၣ်ခိးပၠးလၢကဘီယူၤကွ့ဒံး, ဘၣ်သ့ၣ်အဒိးကဘီယူၤတဘၣ်ဘၣ်မး ယဆိကမိၣ်န့ၣ်, အဃိသတးန့ၣ် အဝဲဒၣ်မ့ၢ်လိၣ်ဘၣ်တၢ်မၤစၢၤလၢဘၣ်လဲၤကၠိပၠးမ့ၢ် ပကပျၢ်လီၤပစ့ၢ်ကီးအိၣ်မး ဝဲဒၣ်ဘၣ်ဖံးဘၣ်မၤမး တမ့ၢ်ပအီၣ်ပဒိၣ်ကျိၣ်စ့ဘၣ်န့ၣ်ဧါ. ဆၢတိၢ်န့ၣ် အတၢ်ဂ့ၢ်တၢ်ကျိၤတအိၣ်ဘၣ်, အဝဲဒၣ်အိၣ်နီၣ်ဟိထဲလီၤ. နီၣ်ဟိထဲဂ့ၤလီၤ, မုၢ်ဝါထီၣ်နီၣ်ဟိထဲဂ့ၤ, မုၢ်ဟါလီၤနီၣ်ဟိထဲဂ့ၤ, မုၢ်ဝါထီၣ်နီၣ်ဟိထဲ, မုၢ်ဟါလီၤနီၣ်ဟိထဲ, မုၢ်ဝါထီၣ်ကသ့ၣ်ယီၤမိၢ်, မုၢ်ဟါလီၤကသ့ၣ်ယီၤမိၢ်လီၤဘၣ်လံ. အဃိန့ၣ် ခဲခဲအံၤန့ၣ် စကဲမူအဲၣ်ဒိးဟဲတဲဘၣ်ဃးဒီးဝဲဒၣ်လၢ အဝဲဒၣ်ယအဲၣ်ဒိးဒုးသ့ၣ်ညါဘၣ်သး အဝဲဒၣ် ကမျၢၢ်ထံဖိကီၢ်ဖိ လၢအဘၣ်ဃးဒီးဝဲဒၣ် လါယူၤနီၤ, လါယူၤခဲကနံၣ်န့ၣ် ဖုဘီန့ၣ် ကကိးအိၣ်ဖှိၣ်ဝဲဒၣ် အဝဲဒၣ်သုးခိၣ်ကျၢၢ်နဒါဒီးတၢ်ကရၢကရိ ရှးဖုမ့ၢ်နီၤ. အဃိသတးန့ၣ် ပှၤကညီလၢမ့ၢ်ဘၣ်သးဟ့ၣ်ကူၣ်ဟ့ၣ်ဖးဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ မ့ၢ်အဂ့ၤဒ်လဲၣ် အတဂ့ၤဘၣ်ဒ်လဲၣ် ဘၣ်ဃးဒီးလၢခိၣ်နၢ် ဒီးနမ့ၢ်လဲၤကၠိကဲဒီး ဘၣ်သ့ၣ်နဘၣ်လဲၤကၠိတုၤလၢ Netherlands airport သ့ၣ်ညါဘၣ်ဒီးကဘီယူၤတဘၣ်ဘၣ်ယဲန့ၣ် ဖး airplane ticket တဘၣ်ဘၣ်ယဆိကမိၣ်မး. အဃိသတးန့ၣ် အဝဲဒၣ်ပှၤကညီလၢမ့ၢ်ဘၣ်သးဟ့ၣ်ကူၣ်ဟ့ၣ်ဖးဘၣ်သးမ့ၢ်နီၤ တဲဝဲန့ၣ်တၢ်ဒုးသ့ၣ်ညါနသုလီၤ. ယဲလၢယဲသိးဒီးလၢယတၢ်ထံၣ်ဒုး အဝဲကဲဝဲဒၣ် ယဆိကမိၣ်ဒုးအဘၣ်လီၤမ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် တၢ်လၢပမၤတၢ်လၢပပှၤကလုာ်အဂီၢ် ဒ်သိးဒီးဖုဘီနာ်က့ မၤတၢ်လၢအထံကီၢ်ဒီးပှၤကလုာ်အဂီၢ်ဒီး ဖုသုးခိၣ်ကျၢၢ်နဒါနာ်က့ မၤတၢ်လၢအထံကီၢ်ဒီးပှၤကလုာ်အဂီၢ်. အဃိသတးန့ၣ် ပှၤခံဂၤန့ၣ် မ့ၢ်မၤသကိးတၢ်မး အဝဲဒၣ်ပတဲလဲၣ်နီၤ တၢ်လဲၤထီၣ်လဲၤထီကအိၣ်အဃိသတးန့ၣ်ဒီး ယဆိကမိၣ်လၢအကဂ့ၤလီၤ. ဒီးပှၤကညီအါဒံအါဂၤခီဒုန့ၣ် ထံၣ်ဝဲဒၣ်လၢတဂ့ၤဘၣ်. ပှၤကညီအါဒံအါဂၤအီၤထံၣ်လီၤ ပှၤကညီလၢတထံၣ်ဒၣ်လၢတဂ့ၤဘၣ်သ့ၣ်တဖၣ်န့ၣ် ဟီဒုန့ၣ် ယအဲၣ်ဒိးတဲဘၣ်သးသုးခိၣ်ကျၢၢ်နဒါဒ်အံၤ ပှၤကညီလၢ KTLA တနီၤနီၤန့ၣ် အသးကံၣ်. ဘၣ်မနုၤအဃိသတးလဲၣ် အဝဲသ့ၣ်ခိၣ်နူာ်ကိးပူၤန့ၣ် သွံလီၤဃာ်ဝဲဒၣ် NCA တဖျၢၣ်, ဘၣ်သွံလီၤဃာ်ဝဲဒၣ် KNU န့ၣ် တဂ့ၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ်သ့ၣ်ညါဝဲ တဂ့ၤဘၣ်နာ်က့တဂ့ၤဘၣ်စှၤဂၤလီၤ. ဒီးအဝဲသ့ၣ်သွံလီၤဝဲဒီကတြူၢ်နီၤ. အဝဲသ့ၣ်သွံလီၤဝဲဒီကတြူၢ်လၢအခိၣ်နူာ်ကိးဘျီဒုန့ၣ် ကဲသိးဒီးဖုသုးခိၣ်ကျၢၢ်မ့ၢ်မၤသကိးလၢ KNLA သုးခိၣ်တဂၤဂ့ၤတဂၤန့ၣ် အဝဲသ့ၣ်ကွၢ်ဝဲတမုာ်ဘၣ်သ့ၣ်အိၣ်ဘျီဒီး ခဲသူခဲဂီၤဝဲဒၣ်သ့ၣ်အိၣ်. ယအဲၣ်ဒိးလၢလၢဒ်လဲၣ်န့ၣ် ပမ့ၢ်ပာ်လီၤသးလၢပမၤလၢပထံကီၢ်ဒီးပပှၤကလုာ်အဂီၢ်န့ၣ် ဒ်သိးဒီးဖုဘီလဲၤတဂၤတသ့ဘၣ်အသိးန့ၣ် ဖုနဒါနာ်က့လဲၤတန့ၢ်ဘၣ်. ဒီးပှၤကညီလၢကတြီဒၣ်ဖုနဒါလၢလၢလဲၤထံၣ်လိာ်သးလၢဖုဘီတန့ၢ်ဘၣ်. ဒီးကတြီဒၣ်ဖုနဒါလၢလၢ လဲၤနာ်က့ လဲၤမၤဃူမၤဖိးသး မၤသကိးတၢ်လၢ အဝဲဒၣ်ဖုဘီတန့ၢ်ဘၣ်. မ့မ့ၢ်လၢပှၤသ့ၣ်တဖၣ်န့ၣ် အမ့ၢ်အိၣ်ဘၣ်ဖုး ဒီးတၢ်တြီမ့ၢ်ကဲထီၣ်ဘၣ်ဖုးဒ်န့ၣ်ခီဒုန့ၣ် ယအဲၣ်ဒိးတဲလၢလၢ အဝဲဒၣ်ဖုသုးခိၣ်ကျၢၢ်တဘၣ်လိၣ်ကနၣ်ဘၣ်မ့ၢ်နီၤ. တၢ်န့ၣ်တမ့ၢ်တၢ်လဲၤထီၣ်လဲၤထီအကျဲဘၣ်. အဃိသတးန့ၣ် တမ့ၢ်တၢ်လဲၤထီၣ်လဲၤထီအကျဲဘၣ်. ဒီးပှၤသ့ၣ်တဖၣ်န့ၣ်လၢလၢ အဝဲ ပှၤသ့ၣ်တဖၣ်န့ၣ်လၢလၢ အဝဲကတြီနၤသ့ၣ်တဖၣ်နာ်က့ က့ၤဆိကမိၣ်ကဒါ မ့ၢ်ပှၤစှၤဂၤလၢလၢအတြီနၤလၢနလဲၤထံၣ်ဖုဘီတသ့ဘၣ်တဒူၣ်န့ၣ်ခီဒုန့ၣ် မ့ၢ်အမၤစၢၤနၤ န့ၢ်ဒိၣ်ဒိၣ်မုၢ်မုၢ်ထဲလဲၣ်န့ၣ် က့ၤကွၢ်ကဒါ. မ့တမ့ၢ်ဒိၣ်ဒိၣ်မုၢ်မုၢ်ထဲလဲၣ်ဘၣ် အိၣ်ကနဲၣ်လၢပှၤကဘၣ်သးဟံးစိဟံးကမီၤ အိၣ်ကနဲၣ်လၢပှၤအဲၣ်ဒိးလၢလၢ အဝဲဒၣ်ပှၤကညီလီၤမုၢ်လီၤဖးဒ်န့ၣ်တခီန့ၣ်နခီဒုဒီးန့ၣ် အဝဲဒၣ်ဒ်နကဲခိၣ်နၢ်တဂၤဒီး ယအဲၣ်ဒိးလၢလၢ နကနၣ်လၢလၢပှၤအါဂၤ ဒီးအဝဲဒၣ် ပာ်တ့ၢ်က့ၤဝဲဒၣ်ပှၤစှၤဂၤသ့ၣ်တဖၣ် အဝဲအတၢ်ဟ့ၣ်ကူၣ်ဟ့ၣ်ဖး ဒီးပှၤစှၤဂၤသ့ၣ်တဖၣ်အတၢ်သူၣ်က့ၣ်သးကါ. ယဲပှၤကညီလၢလၢအတြီဒၣ်ဖုနဒါလၢကလဲၤထံၣ်လိာ်သးလၢဖုဘီသ့ၣ်တဖၣ်န့ၣ် ယပာ်လၢပှၤကညီလၢအသးက့ၣ်လီၤ. ယပာ်လၢပှၤကညီလၢအတလီၢ်ကီ ကီၢ်သူလ့ၤဘၣ်လီၤ. ယပာ်လၢပှၤကညီလၢ အဝဲဒၣ် အဲၣ်ဒိးပာ်ဝဲဒၣ်တၢ်ဒူၣ်တၢ်ဆၢလၢအပှၤကလုာ်ကဒဲကဒဲလီၤ. ခဲခဲအံၤန့ၣ် ပမ့ၢ်တဟူဘၣ်န့ၣ် အဲၣ်ဒိးတဲလၢ ပန့ၢ်ထံသဘျ့ကီၢ်သဘျ့တန့ၢ်ဘၣ်. ပမ့ၢ်တဟူဘၣ်န့ၣ် ပန့ၢ်ထံသဘျ့ကီၢ်သဘျ့တန့ၢ်ဘၣ်. အဃိန့ၣ်ဒီး ဖုန့ၣ်ဒၣ်နာ်က့ကစဲးလဲၤတဂၤန့ၣ် တညီဘၣ်. ဒီးဖု အဝဲဒၣ်ဖုဘီနာ်က့ကစဲးလဲၤတဂၤနာ်က့န့ၣ် အတညီဘၣ်. လၢတၢ်ဂ့ၢ်မနုၤအဃိလဲၣ်. ခဲခဲအံၤန့ၣ် KNU နာ်က့န့ၣ် အိၣ်သၢဖု. လၢဝဲတဖုန့ၣ် အီဘၣ်မီၤဆံၣ်သူးက့န့ၣ် ကလဲၤပိာ်မီၤဆံၣ်သူးခံလီၤ. လၢဝဲတဖုန့ၣ် ခီဖျိလၢအမၤ NCA ဒီးထိဝဲ NCA တလီကီဝဲဒၣ်ထံသဘျ့ကီၢ်သဘျ့ဘၣ် ကလဲၤလၢ federal သ့ၣ်တဖၣ်န့ၣ် အကလဲၤလီၤ. ဒီးမ့ၢ်လၢဖုဘီခီဒုန့ၣ် အတၢ်တိာ်အတၢ်မုၢ်လၢ်ခီဒုန့ၣ် ဒ်သိးဒီးသုးခိၣ်ကျၢၢ်နဒါ independent လီၤ. အဃိသတးန့ၣ်ဒီး ယဆိကမိၣ်လၢသုးခိၣ်ကျၢၢ်ခံဂၤမ့ၢ်ဖီၣ်လိာ်သးစုန့ၣ် တလိၣ်နီၢ်ဆိလၢထံဂၤကီၢ်ဂၤတၢ်ဆီၣ်ထွဲမၤစၢၤဘၣ်. အကမျၢၢ်ဒၣ်လဲာ်ဆီၣ်ထွဲမၤစၢၤအဝဲသ့ၣ်န့ၣ်လီၤ လၢကဒုးဖျိးပယီၤသုးမီၤစိရိၤ လၢမနုၤအဃိလဲၣ်. တုၤလၢဖုနဒါလၢဖုဘီအပှၤသ့ၣ်တဖၣ်န့ၣ် မ့ၢ်ပာ်ဖှိၣ်ထီၣ်သးန့ၣ် ကကဲဒၣ်လၢ 75% of the Karen people နီၤ. လၢ 25% ဟီဒ်န့ၣ် လီၤပြံလီၤပြါထီၣ်ဝဲ ပှၤသ့ၣ်တဖၣ်န့ၣ် ကမၤန့ၢ်ပယီၤတၢ်ဒီးကမၤထီၣ်ဝဲ ဝဲန့ၣ် အဝဲသ့ၣ်ကစၢ်တၢ်အိၣ်မူ အကစၢ်တၢ်အိၣ်မူအကစၢ်လဲၤကျဲလီၤ. ပမ့ၢ်ဘၣ်ခးဒီးပဘၣ်ခးလီၤ ပမ့ၢ်တဘၣ်ခးဘၣ်ဒီး ပမ့ၢ်တဘၣ်ခး ပမ့ၢ်တတိဘၣ် မ့ၢ်တမၤဘၣ်တၢ်နီတမံၤဒီး ပတလိၣ်ခးဘၣ်လီၤ. လၢတၢ်န့ၣ်အဃိန့ၣ်ဒီး ယအဲၣ်ဒိးတဲဝဲဒၣ်ဒ်အံၤ, ဖုဘီလၢဖုနဒါန့ၣ် လၢဖုဘီတကပၤစ့ၢ်ကီးလၢကထံၣ်လိာ်သးဖုနဒါနာ်က့န့ၣ် ပှၤတြီအီၤကအိၣ်လီၤ. ဒီးဖုဘီနာ်က့မ့ၢ်ပာ်လီၤသးလၢယၤအံၤ ယကမၤတၢ်လၢယပှၤကလုာ်အဂီၢ် ယကလဲၤ ယကသူၣ်ထီၣ်က့ၤထံသဘျ့ကီၢ်သဘျ့ ဒ်သိးဒီးစီၤဘၣ်အူကၠံပာ်လီၤတ့ၢ်ဝဲဒၣ်အဂီၢ်ဒ်န့ၣ် ယဆိကမိၣ်န့ၣ် ဖုဘီနာ်က့ကဘၣ်ဆိကမိၣ်က့ၤဝဲဒၣ်လၢ အဝဲဒၣ် ဖုဘီနာ်က့ကဘၣ်ဆိကမိၣ်က့ၤဒၣ်လၢ တၢ်အံၤယမၤတမ့ၢ်လၢယ family အဂီၢ်ဘၣ်. တၢ်မၤဝဲယမၤလၢပှၤကိးဂၤဒဲးအဂီၢ် ယမၤလၢကီၢ်ဒီတဘ့ၣ်အဂီၢ်ညါ. အဃိသတးန့ၣ် ဖုဘီနာ်က့က့ၤန့ၣ် ဘၣ်သွံလီၤက့ၤဝဲဒၣ် တၢ်သ့ၣ်တဖၣ်လၢအခိၣ်နူာ်ကိးပူၤဒီး ကဘၣ်မၤသကိးတၢ်လၢခိၣ်နၢ်လၢဆၢထၢၣ်လၢတၢ်မ့ၢ်တၢ်တီကိးဂၤဒဲးလီၤ. ဖုဘီဝဲဒၣ်ဟီဒ်န့ၣ် မ့ၢ်လၢအမါခီဒ်န့ၣ် ကလဲၤလၢ federal ဒီးအဝဲဒၣ် Roger Khin ဟီဒ်န့ၣ် ဖုဘီအယီၤဖးအကၠီဒီး အဃိန့ၣ် ပှၤကညီလၢအိၣ်လၢ KNU တကပၤလၢအဒိၣ်အထီသ့ၣ်တဖၣ်န့ၣ် အါတက့ၢ်ဒီးဆွေဒီမျိုးလၢဖုဘီ ဒီးမ့ၢ်တယီၤဖးဘၣ်န့ၣ် ဒီပုၢ်ဝဲၢ် ဒီတပုၢ်ဝဲၢ်ဘၣ်န့ၣ် မ့ၢ်ယီၤလီၤကကွဲကဒါသးဖဲလဲၣ်ဖဲလဲၣ်သ့ၣ်ညါဘၣ်. ဝံၤန့ၣ်မ့ၢ်နီၢ်မံၣ်အူဒီးနာ်က့န့ၣ် အဝဲဒၣ်ဖုဘီအမါဒီးနာ်က့န့ၣ် သရၣ်မုၣ်နီၢ်မံၣ်အူမ့ၢ်နီၤ ဖုဘီအမါဒီးနာ်က့န့ၣ် အဝဲဒၣ်လဲၤလၢ NCA က့ မၤမုၢ်ကျိၤဝဲၤကွာ်က့ ဖဲန့ၣ်အယ့ၢ်ပူၤန့ၣ် အကၠီဒီးဖဲဖဲန့ၣ် အကၠီဒီးဖဲန့ၣ် မၤဒီးမုၢ်ကျိၤဝဲၤကွာ် ဒီဒူၣ်ဒီထၢဒီးဖဲလဲၣ်အယီၤဖး ဒီဒူၣ်ဒီထၢနထံၣ်ဧါ. အဃိသတးန့ၣ် ဖုဘီနာ်က့ အမ့ၢ်ဘၣ်သးအထံသဘျ့ကီၢ်သဘျ့ ဒ်သိးဒီးကပာ်လီၤအသးလၢအဝဲကဲခိၣ်နၢ်လၢအဂ့ၤကတၢၢ်တဂၤလၢကမၤတၢ်လၢအပှၤကလုာ်အဂီၢ်တဲာ်တဲာ်ဖျုးဖျုးအီၤဒ်န့ၣ် တၢ်လၢအကဘၣ်ဆၢတဲာ်တၢ်န့ၣ် အတဘၣ်ကွၢ်မဲာ်ဝဲဒၣ်အ family ဘၣ်. အတဘၣ်ကွၢ်မဲာ်ဝဲဒၣ်အဆွေမျိုးအယီၤမုၢ်ယီၤဖးတဒူၣ်န့ၣ်ဘၣ်. မ့မ့ၢ်ဒ်န့ၣ်မးလီၤ ဖုဘီန့ၣ် အယိထွဲးဒီးအသးကန့ၢ်, မ့တမ့ၢ်ဒ်န့ၣ်ဘၣ်န့ၣ် အယိထွဲးဒီးအသးလၢဝဲတန့ၢ်ဘၣ်. ဒ်သိးဒီးဖုသုးခိၣ်ကျၢၢ်နဒါစ့ၢ်ကီး ပှၤကညီလၢအိၣ်လၢအခီၣ်ထံးတဂၤခံဂၤ, ပှၤကညီလၢမၤသကိးတၢ်လၢအီၤ တဂၤခံဂၤလၢအသူၣ်က့သးပှၢ်မ့ၢ်ဂ့ၤ အညါဘီၣ်မ့ၢ်ဂ့ၤ လၢအသးဟ့ဝဲဒၣ် KNU ခိၣ်နၢ်န့ၣ် ကအိၣ်လီၤ. ဘၣ်ဆၣ်သနာ်က့ဒီး ခဲခဲန့ၣ် တမ့ၢ်လၢပမၤန့ၢ်ပှၤတဂၤခံဂၤသ့ၣ်တဖၣ်န့ၣ် အတၢ်မၤဘၣ်. ပမၤန့ၢ်ဝဲဒၣ်ပှၤကီၢ်သူလ့ၤဒီတဘ့ၣ်အတၢ်ဖံးတၢ်မၤအဃိသတးန့ၣ် ပကဘၣ်ဆိကမိၣ်တၢ်လၢပှၤကီၢ်သူလ့ၤဒီတဘ့ၣ်အဂီၢ်လီၤ. အဃိကဲန့ၣ်မး ပကကဲထီၣ်ဝဲဒၣ်ခိၣ်နၢ်တဂၤလၢအလၢအပှဲၤဒီးအကံၢ်အကီ, ပကကဲထီၣ်ခိၣ်နၢ်တဂၤလၢအလီၤပာ်ကဲ, ပကကဲထီၣ်ဝဲဒၣ်ခိၣ်နၢ်တဂၤလၢအဲၣ်တၢ်ဃူတၢ်ဖိး အဲၣ်တၢ်မုာ်တၢ်ခုၣ်. အဃိန့ၣ် ပှၤခံဂၤအံၤန့ၣ် လၢအကစၢ်ကဒဲကဒဲဒၣ်လဲာ်န့ၣ် အတၢ်ဂ့ၢ်ဂူာ်မ့ၢ်အိၣ်န့ၣ် ကအိၣ်တကဲလီၤ. လၢပှၤကညီအိၣ်လၢအဝဲသ့ၣ်ခီၣ်ထံးခံဂၤ, အဝဲသ့ၣ်ခံဂၤန့ၣ် လၢပှၤကညီလၢအိၣ်လၢအခီၣ်ထံးတဒူၣ်န့ၣ် တၢ်တဒူၣ်န့ၣ် မုၣ်ကီၤလံၢ်လဲၤလဲၤ, လၢဖုဘီတကပၤမုၣ်ကီၤလံၢ်လဲၤလဲၤ, လၢဖုသုးခိၣ်ကျၢၢ်နဒါတကပၤမုၣ်ကီၤလံၢ်လဲၤလဲၤဘျီဒ်န့ၣ် ပှၤခံဂၤန့ၣ် အယံၤထီၣ်သးန့ၣ်လၢမုၣ်ကီၤလံၢ်သ့ၣ်တဖၣ်န့ၣ်အဃိလီၤ. ယဲ ကဲသိးဒီးလၢယကွၢ်လီၤတၢ် ယထံၣ်ဘၣ်တခါဘၣ်တခါန့ၣ် ယတူၢ်ဘၣ်ဒ်ဒ်န့ၣ်, ယတူၢ်ဘၣ်ဒ်ဒ်န့ၣ်. အဃိန့ၣ်ဒီး ပအဲၣ်ဒိးလၢပပှၤကလုာ် လဲၤထီၣ်လဲၤထီ ပအဲၣ်ဒိးလၢပပှၤကလုာ် မၤန့ၢ်တၢ်သဘျ့ဒုး ပကဘၣ်မၤဃူမၤဖိးက့ၤ ပခိၣ်ပနၢ်ခံဂၤန့ၣ်, ဒီးပကဘၣ်မၤဂ့ၤထီၣ်က့ၤ အဝဲသ့ၣ် အတၢ် communication အတၢ်ထံၣ်လိာ်သးမ့ၢ်ဂ့ၤ အတၢ်တဲသကိးတၢ်မ့ၢ်ဂ့ၤမ့ၢ်နီၤ. ဒ်သိးဒီးဖုဘီအသုးအိၣ်အသိးန့ၣ် ဖုနဒါစ့ၢ်ကီးအသုးအိၣ်လီၤ. ဒီးဒ်သိးဒီးလၢဖုနဒါလၢဖုဘီအသုးအိၣ်အသိးန့ၣ် NCA အပှၤစ့ၢ်ကီးအသုးအိၣ်လီၤ. ဒီး BGF အပှၤစ့ၢ်ကီးအသုးအိၣ်လီၤ. DKBA အပှၤစ့ၢ်ကီးအသုးအိၣ်လီၤ. PC စ့ၢ်ကီးအသုးအိၣ်လီၤ. အဃိန့ၣ်ဒီး ပှၤခံဂၤန့ၣ် မ့ၢ်တမၤသကိးတၢ်ဘၣ်န့ၣ် ပပှၤကညီန့ၣ် န့ၢ်ထံန့ၢ်ကီၢ်သဘျ့တန့ၢ်ဘၣ်. အဘၣ်လံ မၤစံးပှၤယဲတဒူၣ်န့ၣ် ကမၤကဒုးဒူၣ်န့ၣ် ကဒုးတဒုးဘၣ်တဒူၣ်န့ၣ် ကအိၣ်ဘျီန့ၣ် ကစၢပယီၤဒူၣ်န့ၣ် ကစၢဘျီဒ်န့ၣ် လၢအယ့ၢ်ပူၤန့ၣ် ဖုနဒါလၢဖုဘီန့ၣ် မ့ၢ်တကဲလီၤသးဘၣ် မ့ၢ်တကနၣ်ဃုာ်လီၤသး မ့ၢ်တမၤဃုာ်တၢ်တပူၤဃီဘၣ်န့ၣ်မး ဝဲဒ်အီၤဒ်ဒီး လဲၤတက့ဘျီဒ်န့ၣ် ဂံၢ်တဆူၣ်ဘၣ်. ဝဲတဂၤလဲၤတက့ၢ်ဂံၢ်တဆူၣ်ဘၣ်, အိၣ်နဲဂံၢ်ကၢ်ဂံၢ်ကၢ်ဂံၢ်ကၢ်လၢကိးဖုဒဲးဘီဒ်န့ၣ် ပှၤမၤနၢၤနၤန့ၣ်မ့ၢ်နီၤ. အဃိန့ၣ် အဲၣ်ဒိးလၢသုထံၣ်လိာ် သုသးပှၢ်ခံဂၤလၢာ်န့ၣ် သုထံၣ်လိာ်သးဒီး သုကသူဝဲဒၣ်သုကစၢ်ခိၣ်နူာ်, တဘၣ်မ့ၢ်လၢသုဟးသူဝဲဒၣ် နသုဂုၢ်သီလၢအိၣ်လၢသုခီၣ်ထံးသ့ၣ်တဖၣ်န့ၣ် အတၢ်စံးတၢ်ကတိၤတၢ်ဟ့ၣ်ကူၣ်ဟ့ၣ်ဖးတက့ၢ်. တၢ်လၢအိၣ်တၢ်ခီၣ် အိၣ်ဖုဘီခီၣ်ထံးဒိၣ်န့ၣ် ကဲဂုၢ် snakes မ့ၢ်ဒီး အဝဲဒၣ်လၢအိၣ်လၢဖုနဒါခီၣ်ထံးတဒူၣ်န့ၣ် နာ်က့တနီၤနီၤန့ၣ် ကဲဂုၢ်အိၣ်က့ၤ. အဃိန့ၣ်ဒီး ပအဲၣ်ဒိးလၢသုးခိၣ်ခံဂၤ ကမၤသကိးတၢ်ကလဲၤသကိး လၢကန့ၢ်ကဒါထံသဘျ့ကီၢ်သဘျ့ မ့တမ့ၢ်ဘၣ်ခီဒ်န့ၣ် ပပှၤကလုာ်ပပှၤကညီအံၤန့ၣ် သုတဘၣ်လိၣ်မုၢ်လၢ်ကွၢ်စိက့ၤသုထံသဘျ့ကီၢ်သဘျ့နီတဘျီဘျီလၢၤတဂ့ၤ. သုဟးထီၣ်က့ၤလၢကီၢ်ပယီၤပူၤလီၤန့ၣ် ဟးအိၣ်က့ၤလၢပှၤထံဂၤကီၢ်ဂၤန့ၣ် တဲက့ၤလၢပှၤကျိာ်န့ၣ် ဒီးမၤလီၤမၢ်က့ၤပှၤကညီကျိာ် ပှၤကညီတကလုာ်အံၤအကျိာ်တအိၣ်လၢၤဘၣ်. ဘၣ်ဒီးအကလုာ်လီၤမၢ်လံန့ၣ် သုဘၣ်အဝဲကလဲၤက့ၤသးကဲန့ၣ်လီၤမ့ၢ်နီၤ. သုမ့ၢ်ပျံၤက့ၤတၢ်ဒ်န့ၣ်ခီဒုဒီး သုကဘၣ်ဂုာ်ကျဲးစၢး ဟ့ၣ်ဂံၢ်ဟ့ၣ်ဘါဝဲဒၣ်ဖုဘီလၢ ဖုနဒါလၢအတၢ်ကထံၣ်လိာ်သးတဘျီအံၤ, ဒီးထံၣ်လိာ်သးနာ်က့ဒီး ယဆိကမိၣ်န့ၣ် ကဲခိၣ်ကဲနၢ်လၢအဒိၣ်ကတၢၢ်ခံဂၤလၢာ်ညါဒီး ထံၣ်လိာ်သးဒီးတဲသကိးတၢ်ကသ့လီၤနီၤ. တဂၤလၢပာ်လီၤသးလၢယၤယမၤလၢယပှၤကလုာ်အဂီၢ် ဝဲတဂၤပာ်လီၤသးလၢကမၤလၢပှၤကလုာ်အဂီၢ်လီၤဒီး ကရၢလၢတဲသကိးတၢ်သ့နီၤ. အဃိန့ၣ် တၢ်တခါန့ၣ်ဟီဒ်န့ၣ် ယအဲၣ်ဒိးဟဲတဲဒၣ်ကမျၢၢ်ထံဖိကီၢ်ဖိ ဒီးပှၤကညီလၢအိၣ်ခိးကဲ snakes သ့ၣ်တဖၣ်န့ၣ် ပလီၢ်သုသး, သုလီၢ်ကီထံသဘျ့ကီၢ်သဘျ့ဘၣ်န့ၣ် အိၣ်လၢတၢ်ချၢ, သုမ့ၢ်လီၢ်ကီထံသဘျ့ကီၢ်သဘျ့န့ၣ် ဟ့ၣ်ကူၣ်ဟ့ၣ်ဖးတၢ်လၢအဘၣ် သုကနၣ်မုာ်ဧါန့ၣ်. အဃိန့ၣ်ဒီးပကလဲၤကဒါလၢသီတခါ, တၢ်တခါန့ၣ် ယကဖးအီၤန့ၢ်သုလံာ်တဘ့ၣ်နီၤ. ခဲခဲန့ၣ် တီနီၣ် campaign တီနီၣ် campaign န့ၣ် အဝဲသ့ၣ် campaign တီနီၣ်မ့ၢ်ကိးဒၣ်နီၤ, media group တၢ်ထံၣ်လိာ်သး အိၣ်သကိးတၢ်ကွဲးနီၣ်ဖုၣ်ကိာ်တဲဝဲဒၣ်, ဖဲလါမ့ၤအသီ 20 န့ၣ် အနၣ်ရံၣ် 10 လၢကီၢ်ကၠီၣ်တဲၣ်နီၣ်ထိၣ်န့ၣ် တဲဝဲဒၣ်, အဝဲသ့ၣ်ထံၣ်လိာ်သးလၢအသီတဘျီကဒီးမ့ၢ်နီၤ. ဘၣ်ဃးဒီးတၢ်ခါန့ၣ် ယကဖးန့ၢ်သုတစဲးလီၤန့ၣ် ယကစံးပၠးက့ၤလၢအဂ့ၢ်အကျိၤတစဲးဖိ လၢညါခါန့ၣ် အဝဲသ့ၣ်မၤဝဲဒၣ်လၢသီသံၣ်ခိၣ် campaign နီၤ. ခဲခဲန့ၣ် ကမၤဝဲဒၣ်လၢတီနီၣ် campaign ဒီး အဃိန့ၣ် ပဝဲဒၣ်ပှၤကညီဖိသ့ၣ်တဖၣ်န့ၣ် ဘၣ်ကွၢ်ဝဲဒၣ် မတၤတဂၤကတီခိၣ်ရိၣ်မဲဒီးလဲၣ်ဒီး အဝဲသ့ၣ်ကသူဝဲဒၣ် အဝဲဒၣ်ခိၣ်နၢ်မတၤတဂၤအမံၤလဲၣ်ဒီး အဝဲသ့ၣ်က အဝဲပကတဲလဲၣ် ကမၤမံၤလဲၣ်ဒ်လဲၣ်ခီဒ်န့ၣ် ပတသ့ၣ်ညါ တမ့ၢ်လၢဖးဖျဲးတၢ်ဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ဘၣ်ဃးဒီးသီသံၣ်ခိၣ် campaign နာ်က့န့ၣ် အဝဲသ့ၣ်ဃ့က့လၢ media ပူၤ, ဘၣ်ဆၣ်သနာ်က့ဒီးတုၤလၢအဝဲသ့ၣ်ဖံးက့ၤမၤက့ၤခီဒ်န့ၣ် တလီၤလၢ media ပူၤလၢၤဘၣ်. အဝဲသ့ၣ်တဲလၢ ပဆှၢလၢလၢန့ၣ် ပမၤလၢအံၤလၢအံၤ ဖျါလၢယဲၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢ social media ပူၤကဖျါလၢ လၢသုးက့သၢန့ၣ်လဲၤထဲန့ၣ်, လၢသုးက့လွံၢ်လဲၤထဲန့ၣ်, လၢသုးက့ဃုလဲၤထဲန့ၣ်, လၢသုးခိၣ်ဒးဘီအိၣ်န့ၣ်လဲၤထဲန့ၣ်, လၢသုးခိၣ်လၢဖၣ်ပူၣ်တၢ်ဒုးန့ၣ်လဲၤထဲန့ၣ် တပာ်ဖျါနီတမံၤမံၤဘၣ်. အိၣ်ဒီးတၢ်တမံၤလၢမ့ၢ်လၢဃ့က့အီၤန့ၣ် ပာ်ဖျါလၢ social media ပူၤ, မ့ၢ်လၢလၢဟးထီၣ်ကဒါခီဒ်န့ၣ် အဝဲဒၣ်တၢ်မၤနီၣ်မၤဃါအတဖျါဘၣ်မ့ၢ်နီၤ. အဃိန့ၣ် တၢ်တခါအံၤန့ၣ် အဝဲသ့ၣ်အိၣ်ဖှိၣ်ကဒီးဝဲဒၣ်ဘၣ်ဃးဒီး campaign တီနီၣ်န့ၣ်လၢ အဝဲဒၣ် လါမ့ၤအသီ 20 ဂီၤခီနၣ်ရံၣ် 10 န့ၣ် အဝဲသ့ၣ်အိၣ်ဖှိၣ်ဝဲဒၣ်တဘျီဒီးနီၤ. အဝဲဒၣ်တၢ်ထိၣ်တၢ်အိၣ် ပှၤထီၣ်တၢ်အိၣ်ဖှိၣ်န့ၣ် အဝဲကဲဒၣ်သရၣ်ဖးဒ့, နီၣ်ဂံၢ်ခံန့ၣ်ဖိချံ, နီၣ်ဂံၢ်သၢန့ၣ် ဆၣ်ကပီၤဝါ, ဆၣ်ကပီၤဝါဒီးသုသ့ၣ်ညါလံနီၤ, ညၣ်အုၣ်ဝါနီၤ. အဝဲဒၣ်စံးဘှါယဲၢ်သမါလၢအကၢၣ်သံကျူသံအိၣ်လၢနီၣ်ဝ့တဂၤလၢ အက့ၤလီၤလၢယိၤကီၢ်အတဲာ်သံပှၤယိၤကီၢ်, အဝဲတဲာ်သံဒၣ်ပှၤယိၤကီၢ်တဂၤလၢာ်ကါဝံၤလီၤဒုန့ၣ် ပှၤကပှၤဃ့အီၤခံကလီၢ်လီၤဟ့ၣ်ဝဲတကဲဘၣ်. ဝံၤန့ၣ် အဝဲတဲလၢကက့ၤရှဲလၢနီၣ်ဝ့ဒ်အံၤဒ်န့ၣ် ဘၣ်ဆၣ်သနာ်က့တုၤလၢခဲခဲအံၤန့ၣ် ယနၢ်ဟူလၢပှၤသ့အ passport ဘၣ်မနုၤအဃိသတးလဲၣ် နခးနမၤသံပှၤယိၤကီၢ် နတဲာ်သံပှၤယိၤကီၢ်ဒီတဂၤညါဒု အဝဲဒၣ် နတရှဲပှၤဟံးနၤ ပှၤဃ့နၤခံကလီၢ် က့ခံကလီၢ် နအိၣ် နမ့ၢ်ခုၣ်ဖံးခုၣ်မၤ မ့ၢ်ဘၣ်နလံၣ်အီၣ်ဖဲတၢ်ဆီၣ်ထွဲမၤစၢၤက့န့ၣ် နဟ့ၣ်လီၤဝံၤလီၤသုမ့ၢ်ဧါ. ဘၣ်သးမၤအါထီၣ်ဝဲဒၣ်အဃိန့ၣ် နီၣ်ဂံၢ်သၢန့ၣ် ဆၣ်ကပီၤဝါ, နီၣ်ဂံၢ်လွံၢ်န့ၣ် သရၣ်အဲၣ်ဒိၣ်ဝါ, နီၣ်ဂံၢ်ယဲၢ်န့ၣ် သရၣ်မုၢ်ဆၢဆၢ, နီၣ်ဂံၢ်ဃုန့ၣ် သရၣ်စိဒိၣ် တၢ်ဂ့ၢ်ခိၣ်တီဒီးတၢ်ဆၢတဲာ်တဖၣ်တဲဝဲဒၣ်, နီၣ်ဂံၢ်တၢ ဒုးသ့ၣ်ညါက့ၤသရၣ်ဆၣ်ကပီၤဝါဒီး သရၣ်စိဒိၣ်လၢ campaign တီနီၣ်အံၤ အဝဲသ့ၣ်ကဟံးသကိးမူဒါ တီခိၣ်ရိၣ်မဲလၢဘျီ တီခိၣ်ရိၣ်မဲလၢဘျီဝဲအံၤ ကမံးတံာ်အဂၤလၢပၣ်ဃုာ်လၢ media group ပူၤတခီ ကမၤစၢၤအီၤဒ်အလီၢ်အိၣ်အသိး, နီၣ်ဂံၢ်ခံ campaign logo သရၣ်ဆၣ်ကပီၤဝါ ကမၤန့ၢ်တုၤလၢအဝံၤဆူ မဲာ်ညါတသီမ့တမ့ၢ်ခံသီ, သၢ, တၢ်ဂီၤမူ မ့မ့ၢ်လၢရီ ဒုးတၢ်ဂီၤမူသၢခါ ဒုးဝံၤလံ, သုးခိၣ်ဒးဘီနီၤ, ဖဲလၢဘၣ်ဃးဒီးခဲကနံၣ်န့ၣ် အဝဲသ့ၣ်ကဒိးတဲလီၤဝဲဒၣ် လၢအခါန့ၣ် အဝဲသ့ၣ်ဒိးတဲဒၣ်သုးက့ခံသုးက့ခိၣ်မ့ၢ်ဧါ, လၢ social media အပူၤ ဘၣ်ဃးဒီးလၢတၢ်ဒုးလၢအဝဲသ့ၣ်ကဒုးသကိးတၢ် သုးက့တၢတုၤလၢသုးက့တၢခံသၢယဲၢ်န့ၣ် သုနီၣ်ဘၣ်ဒံးဧါ သုးက့လွံၢ်ဘ့ၣ်န့ၣ် အကဒုးသကိးတၢ်န့ၣ်, လၢခဲခဲအံၤန့ၣ် အဝဲသ့ၣ် ခဲခဲန့ၣ် အဝဲသ့ၣ်ကမၤလၢ social media အပူၤလၢ အဝဲသ့ၣ်က အဝဲကမၤန့ၢ်ဝဲဒၣ် yeah, he need money because he has to pay lawyer over there. အဝဲဒၣ် ဆၣ်ကပီၤအဝဲဒၣ် ခဲခဲန့ၣ် အဝဲသ့ၣ်ကမၤန့ၢ်ဒၣ် တၢ်ဂီၤမူသၢ လၢသုးခိၣ်သၢဂၤလၢအမံၤဟူသၣ်ဖျါ ဝံၤန့ၣ် ကဲသိးဒီးလၢထံဖိကီၢ်ဖိကနာ်အီၤ အဝဲသ့ၣ်ဒိၣ်ထီၣ် ဒ်သိးဒီးလၢထံဖိကီၢ်ဖိကထံၣ်ဝဲဒၣ်မး တၢ်လဲၤတၢ်ဖံးတၢ်မၤန့ၣ် နမ့ၢ်ဘၣ်သးမၤဘၣ်သး တီတီလိၤလိၤဘျၢဘျၢန့ၣ် မၤတလိၣ်နီၢ်ဆိဆိလၢနကဘၣ် proof တၢ်နီတမံၤမံၤဘၣ်. ကဲသိးဒီးလၢသီသံၣ်ခိၣ် campaign န့ၣ် အခီၣ်ထံးန့ၣ် အဝဲသ့ၣ်မ့ၢ်ဘၣ်သးမၤလၢတၢ်ဒုးတၢ်ယၤတကပၤန့ၣ် မ့ၢ်တဲတၢ်ဒုးတၢ်ယၤန့ၣ် ပှၤကမျၢၢ်ထံဖိကီၢ်ဖိကနၣ်ဝဲဒၣ်န့ၣ် ရှင်းတထံၣ်ဃီန့ၣ် တၢ်ဂ့ၢ်တၢ်ကျိၤဝံၤတထံၣ်ဃီလီၤ. ဘၣ်ဆၣ်သနာ်က့န့ၣ် လၢခံန့ၣ် ကကဲအီၤလၢမတၤဒ်လဲၣ် လၢဘၢဆိတဲလီၤ မတၤဒ်လဲၣ် ဝံၤ White Fish တဲလီၤ မတၤဒ်လဲၣ် ဘျီန့ၣ် ကဲထီၣ်က့ၤလၢတၢ်ဆိမိၣ်ဆိမၢ်လီၤ တၢ်ပဲာ်ထံနီၤဖးဒံဧါ. အဃိန့ၣ် လၢန့ၢ်တၢ်န့ၣ် ကဲသိးဒီး အဝဲကဲသိးဒီး တၢ်ဟၢတီနီ campaign တခါ တကဲထီၣ်ဒ်သိးဒီးသီသံၣ်ခိၣ် campaign ဘၣ်န့ၣ် အဝဲသ့ၣ် သူဒီးဒၣ်ပြံယၤလၢသီတခါ လၢအမ့ၢ်ဝဲဒၣ်ကဒိးတဲဝဲဒၣ်သုးခိၣ်ဒးဘီ, သုးခိၣ်စီၤကီၢ် ဒီးသုးခိၣ်ကၠီၤသဲး မ့မ့ၢ်သုးခိၣ်အဲၣ်စ့ဝါ ကဲသိးဒီးလၢ ဘၣ်ဃးဒီးတီနီ campaign ခါ ဘၣ်သ့ၣ်သ့ၣ်န့ၣ် အဝဲသ့ၣ်တ discuss ဝဲဒၣ်လၢသုးခိၣ်ဒးဘီ သုးခိၣ်စီၤကီၢ် သုးခိၣ်အဲၣ်စ့ဝါ သုးခိၣ်ကၠီၤသဲးဒံးဘၣ် ဘၣ်သ့ၣ်သ့ၣ်န့ၣ် ဘၣ်ဆၣ်သနာ်က့န့ၣ် လၢအဝဲသ့ၣ်လိၣ်ဘၣ်ဒၣ်အထီၣ်အထါလၢပှၤလွံၢ်ဂၤန့ၣ် မ့ၢ်မၤဘၣ်ဖုး video တခါ တဂၤတခါ တဂၤတခါန့ၣ် ယဲသိးဒီးကမျၢၢ်ကနာ်အီၤဝဲဒၣ် ဒ်န့ၣ်အဃိန့ၣ် အဝဲသ့ၣ်ကမၤဝဲဒၣ် လံာ်တဘ့ၣ် အဝဲ လံာ်တဘ့ၣ်န့ၣ် အဝဲတလီၤလၢ social media ပူၤဘၣ်နီၤ ယဒိးန့ၢ်ဘၣ်လၢ secret လီၤ. အဝဲဒၣ်နီၤ ကဒိးကမၤဝဲဒၣ်ကဲသိးဒီးလၢကမျၢၢ်ထံဖိကီၢ်ဖိကနာ်ဝဲဒၣ် အဃိသတးန့ၣ် အကဒိးတဲဒၣ် အံၤခဲခဲအံၤသုးခိၣ်စီၤကီၢ်ဂ့ၤ ပကတဲအီၤလၢ ပကမၤတၢ်တခါအံၤလၢသုဒုးတၢ်အဂီၢ်လီၤ မတၤဒုဒ်အံၤဒ်နုၤ တဲယဲအံၤ တဲယဲအံၤ သုးခိၣ်စီၤကီၢ်ကတဲလီၤ. မ့ၢ်တဲသုးခိၣ်ဒးဘီ တဲယဲယဲအံၤ သုးခိၣ်ဒးဘီကတဲလီၤ. မ့ၢ်တဲသုးခိၣ်ကၠီၤသဲး ပကမၤတၢ်တခါအံၤလၢ တၢ်ပမၤတၢ်တခါအံၤ သုးခိၣ်ကၠီၤသဲးသ့ၣ် သုးခိၣ်ဒးဘီသ့ၣ် သုးခိၣ်အဲၣ်စ့ဝါသ့ၣ် သုးခိၣ်အဝဲဒၣ်စီၤကီၢ်သ့ၣ်န့ၣ် အအိၣ်လၢ KNLA တၢ်ပၢတၢ်ပြးဖီလာ် ဖဲခိၣ်နၢ်ကတဲလၢဘၣ်တဲအပိၢ်စၢ်ကဲလဲၣ်န့ၣ် ကတဲဒၣ်လီၤ. No matter what, okay? ဘၣ်မနုၤအဃိသးလၢအဝဲသ့ၣ်ဘၣ်ဃုထၢတၢ်လၢခိၣ်နၢ်လၢအမံၤဟူသၣ်ဖျါလၢအဒုးတၢ်လီၤလဲၣ်. သုးခိၣ်ဒးဘီတမ့ၢ်လၢအဒုးတၢ်ဖျဲးထဲန့ၣ်ထၢဘၣ်. သုးခိၣ်စီၤကီၢ်တမ့ၢ်လၢအကဲသုးဖးယံာ်ဒံးဘၣ်. သုးခိၣ်အဲၣ်စ့ဝါတမ့ၢ်လၢ experience အိၣ်ထဲန့ၣ်ထၢဘၣ်. မ့မ့ၢ်လၢသုးခိၣ်ကၠီၤသဲးခီဒုန့ၣ် experience အိၣ် တၢ်လဲၤခီဖျိအိၣ်လၢ DKBA လၢ KNU ဝံၤ DKBA ဝံၤက့ၤကဒါဒီးလၢ KNU က့ၤကဒါလၢ PDF သုးခိၣ်အဝဲဒၣ်ကၠီၤသဲးန့ၣ် no problem, it's okay. ဘၣ်ဆၣ်သနာ်က့ ခိၣ်နၢ်လၢသုးက့ယဲၢ်တကပၤလၢအဒုးတၢ်ဖျဲး ဖျဲးန့ၢ်မးဒံးအဲၣ်စ့ဝါ ဖျဲးန့ၢ်မးဒံးသုးခိၣ်ဒးဘီ ဖျဲးန့ၢ်မးဒံးသုးခိၣ်စီၤကီၢ် ဘၣ်မနုၤအဃိသးလၢအဝဲသ့ၣ်တဃုထၢထီၣ်ဝဲဒၣ်ဘၣ်လဲၣ်. ဘၣ်မနုၤလၢအဝဲသ့ၣ်တဃုထၢထီၣ်ဘၣ်ဒၣ်န့ၣ် ခီဖျိလၢပှၤသ့ၣ်တဖၣ်န့ၣ် အမံၤတဟူသၣ်တဖျါတပာ်ဖျါသးလၢ social media အပူၤ ဒ်သိးဒီးစီၤကီၢ်သ့ၣ် ဒ်သိးဒီးသုးခိၣ်ဒးဘီသ့ၣ်ဘၣ်အဃိသတးန့ၣ် အဝဲသ့ၣ်မ့ၢ်ဃုထၢခီဒုဒီးန့ၣ် အီၣ်ပှၤသ့ၣ်ညါကစၢ် အီၣ်ခဲကဒီးပှၤကတဲအီၤလၢပှၤတဂၤ ပတထံၣ်ဘၣ်နီတဘျီဒီးမတၤဒ်ဒ်ဒ်န့ၣ် ဒီးတကးဒံးဘၣ်သုးက့တၢနာ်က့န့ၣ် ခိၣ်နၢ်လၢအဒုးတၢ်ဖျဲးန့ၢ်မးဒံး သုးခိၣ်ဒးဘီ သုးခိၣ်အဲၣ်စ့ဝါ သုး နီၢ်နီၢ်န့ၣ် တၢ်လၢတၢ်ဖံးတၢ်မၤဒ်ဒ်တခါအံၤန့ၣ် ပမ့ၢ်ကပာ်လီၤသးလၢပကမၤလၢ ပထံကီၢ်ဒီးပပှၤကလုာ်အဂီၢ် လီၤတံၢ်လီၤဆဲးခီဒုန့ၣ် မ့မ့ၢ်လၢတၢ်လံၣ်တၢ်လီတပာ်ဘၣ်န့ၣ် သုးက့တၢတုၤလၢသုးက့နွံန့ၣ် ဝဲကဲဒၣ်နကီၢ်သူလ့ၤ ကညီဒီကလုာ်စၢဖှိၣ်ကရၢသုးမုၢ်ဒိၣ် KNLA အဝဲဒၣ်ကညီဒီကလုာ် အဝဲဒၣ်တၢ်ထူၣ်ဖျဲးသုးမုၢ်ဒိၣ် KNDO နီၤ ဂၢၤသးသုးမုၢ်ဒိၣ် မ့ၢ်ဧါ. တဘၣ်မ့ၢ်ထဲလၢအပၢ်တၢ်လၢခိၣ်နၢ်လၢ already famous နီၤ ဝဲန့ၣ်န့ၣ် အဝဲဖျါက့ၤဝဲဒၣ်လၢ တၢ်ဟကွဲန့ၢ်လွဲန့ၢ်ဒၣ်ကမျၢၢ် အတၢ်အသူၣ်အသး နထံၣ်ဧါ. သုးက့ခံနာ်က့ ခိၣ်နၢ်လၢခးတၢ်ညါန့ၣ် အဝဲဒၣ် experience အိၣ်နီၤ ခးတၢ်လၢဖျဲးန့ၢ်မးန့ၣ် သုးခိၣ်အဲၣ်စ့ဝါဒီး အိၣ်လီၤ. ဘၣ်မနုၤအဃိသးလၢအဝဲသ့ၣ်တ choose ဝဲဒၣ်ပှၤသ့ၣ်တဖၣ်န့ၣ်ဘၣ်လဲၣ်. က့ၤဆိကမိၣ်ကဒါ ပမ့ၢ်တဲန့ၣ် အဝဲကဟးဂီၤ အဝဲဒၣ်ခဲခဲန့ၣ် ပတတဲဟးဂီၤတၢ်ဘၣ်အဃိန့ၣ်နီၤ အဲၣ်စ့ဝါတဝံၤဒံးဘၣ်မ့ၢ်နီၤ အဝဲဒၣ်ညၣ်အုၣ်တဘ့ၣ်န့ၣ်မ့ၢ် အဲၣ်ဒ့းထီၣ်ဝဲဒၣ်တဝံၤဒံးဘၣ် ဒီးဒိဝဲတဝံၤဒံးဘၣ်အဃိန့ၣ် သုတထံၣ်ဘၣ်ဒံးဘၣ်နီၤ. ခဲကနံၣ်န့ၣ် အဝဲသ့ၣ်ကပျးလီၤဝဲဒၣ်လီၤ ကဲသိးဒီးလၢညါခါသုးက့ခံ သုးက့ ဒ်သိးဒီးလၢညါခါသုးက့ခံသုးက့ခိၣ်တဲလီၤတၢ်န့ၣ်ထံၣ်ဧါ, ဝဲဒၣ်ပ very respect လီၤ at that time နီၤ. ဖဲန့ၣ်အဆၢကတီၢ်န့ၣ် ပသးခုဒိၣ်မး အိ ယပှၤကလုာ်ကဒုးန့ၣ်က့ၤ အီၣ်ကသ့မျိုးတမျိုးတမျိုးအဃိသတးန့ၣ် အဝဲဒၣ်ပသးခုလီၤ ပသးခုလီၤ. ဖဲန့ၣ်အဆၢကတီၢ်န့ၣ် ပဝဲပ KTLA တၢ်ကရၢကရိစ့ၢ်ကီးန့ၣ် ပာ်ဖှိၣ်ထီၣ်အသးစ့ၢ်ကီးလီၤ. ဘၣ်မနုၤအဃိသး ပထံၣ်ဘၣ်လၢပှၤကလုာ်န့ၣ် ပာ်ဖှိၣ်ထီၣ်သးအီၤသုး အဝဲဒၣ် သုးက့ခံသုးက့ခိၣ်တီခိၣ်ရိၣ်မဲဒုးကနၤလီၤ. ဘၣ်မနုၤအဃိသးလၢအဝဲသ့ၣ်ဘၣ်လဲၤသူဒၣ်လၢသုးက့ခံသုးက့ခိၣ်လဲၣ်. ခီဖျိလၢသုးက့ခံသုးက့ခိၣ်န့ၣ် နာမည်ပျက်မရှိတဲ့ အဝဲဒၣ်သုးက့ခိၣ်နီၤ, အဝဲဒၣ်တပ်မဟာ အဝဲ အပကတဲလဲၣ် သုးက့ခိၣ်လၢအမံၤတဟူသၣ်တဖျါလၢမူးယစ်ဆေးဝါးဘၣ်, မံၤတဟူသၣ်ဖျါလၢစီးပွားရေးဘၣ်, မံၤတဟူသၣ်ဖျါဝဲဒၣ်ဘၣ်အဃိန့ၣ် အဝဲသ့ၣ်သူဝဲ, အဝဲသ့ၣ်သူဝဲဘၣ်လဲၣ်. မ့ၢ်သူလၢလၢဒ်သိး ဒ်ကွဲးသ့ၣ်အီၤဒ်န့ၣ် ဖျါတမျိုး, ဒ်ကွဲးသ့ၣ်ခီဒီး မံၤဟူသၣ်ဖျါလၢတၢ်တဂ့ၤတၢ်တဝီဘၣ် ဃဲသဲခိၣ်, မူးယစ်ဆေးဝါးခိၣ်, casino ခိၣ်နထံၣ်ဧါ. ဘၣ်ဒီးမ့ၢ်ဟၢသူအီၤလၢသုးက့ဃုဒီး သုးက့ဃုခိၣ်ဒီး သုးက့ဃုခိၣ်န့ၣ်တဂ့ၤဘၣ်တမ့ၢ်, တၢ်လၢသုးက့ဃုသုးက့ခိၣ်န့ၣ် ဖးဂ့ၤညါ, experience ဖးဂ့ၤညါ. ဘၣ်ဆၣ်သနာ်က့ခီဖျိလၢ ကဲလၢသုးက့ခိၣ်မးန့ၣ် အဘၣ်အိၣ်ဒံးလၢယၤန့ၣ် တၢ်ပၢတၢ်ပြးဖးလၢ်ဒံး ယၤန့ၣ်မ့ၢ်ဖျဲန့ၣ် ဘၣ်လဲၤယဲၢ်န့ၣ်လီၤ. အဃိန့ၣ်ဒီးပှၤတဟံၣ်ဘၣ်. ဒ်သိးသုးက့ယဲၢ်နာ်က့ သုးက့ယဲၢ်သုးက့ခိၣ်နာ်က့ အတဂ့ၤဘၣ်တမ့ၢ်ဘၣ် အဂ့ၤ အမံၤဟးဂီၤအိၣ်ဧါ တအိၣ်ဘၣ်. ခီဖျိလၢဖုဘီန့ၣ်အိၣ်ဖဲန့ၣ်လံအဃိသတးန့ၣ် ပှၤမ့ၢ်ဃုထၢထီၣ်ဒီးအဝဲဖျါတဂ့ၤဘၣ်. အဃိန့ၣ် အဝဲသ့ၣ်လဲၤဃုထၢခူသူၣ်လၢသုးက့ခံတဂၤ, ဒ်ဧါ. ယကတဲနၤ, တၢ်ဖံးတၢ်မၤတခါဂ့ၤတခါဂ့ၤ မ့မ့ၢ်တၢ်ဖံးတၢ်မၤလၢအတီအလိၤန့ၣ် ဃုထၢတီတီလိၤလိၤ. မတၤတဂၤကြၢးဒီးမတၤဒုလဲၣ်န့ၣ် ဃုထၢ, သုးက့ယဲၢ်ခးရၣ်, ဖျ့ၣ်, ဘၣ်လဲၤတဃုထၢ, လဲၤဃုထၢလၢပှၤကညီလၢ already on the social media. That is the question right there. မ့မ့ၢ်လၢအဲၣ်ဒ့ၣ်သုးခိၣ်ဒးဘီတနွံညါအံၤ တချုးနွံလၢ် ပကမၤပှၤတုၤအဝံၤ တဲဝဲဒၣ်နီၤ ဘၣ်ဃးဒီးလၢ video talk. He can talk whatever they want because they tell him what to say. နီၤ သရၣ်စိဒိၣ်ကမၤစၢၤ subtitle နီၤ လၢပယီၤကျိာ် မ့မ့ၢ်လၢကီၤလၤဝါကျိာ်တခီ, သရၣ်ဖါဒ့ကမၤစၢၤ တဲဝဲဒၣ် မ့ၢ်လၢကီၤလၤဝါကျိာ်န့ၣ် သရၣ်ဖါဒ့ မ့ၢ်လၢပယီၤကျိာ်ဟီဒုဒီး သရၣ်ဒိၣ်စိကမၤစၢၤဝဲဒၣ်မ့ၢ်နီၤ လၢ language barrier တကပၤန့ၣ်နီၤ. နီၣ်ဂံၢ်လွံၢ် acknowledgement နီၤ အဝဲဒၣ်သရၣ်ဆၣ်ကပီၤဝါ အပှၤမၤသကိးတၢ်ဖိခံဂၤလၢကမၤစၢၤပှၤတဲဝဲဒၣ် ပှၤပူၤကွံာ်သီသံခိၣ် campaign tablet နီၤ ကဲသိးဒီးပှၤဝဲဒၣ်န့ၣ်မ့ၢ်နီၤ တသူလၢ် ပကမၤက့ၤလၢအသီတဲဒၣ် အဝဲသ့ၣ်တမၤဒၣ်သီသံခိၣ် campaign အဝဲအ process tablet သ့ၣ်တဖၣ်န့ၣ်လၢၤဘၣ် တဲဒၣ်ကမၤက့ၤဒၣ်လၢ အဝဲသ့ၣ်ကိးထီၣ်လၢအသီတခါမ့ၢ်နီၤ ယတဲသု လဲၤကွဲးသဲးသဲး ယတဲဒၣ်သုအိၣ်လၢထံချၢကီၢ်ချၢ သုမ့ၢ်ကၢၢ်သံကျူသံဖံးအီၣ်မၤအီၣ်န့ၣ် သုက့ၤမၤအီၣ်ကဲသိးဒီးဆၣ်ကပီၤဝါန့ၣ် ကဲသိးဒီးပှၤယဲၢ် ပအိၣ်လၢယဲၢ် ပဘၣ်လဲၤဆၢထၢၣ်မၤတၢ်မၤတနံၤနၣ်ရံၣ် 10 အံၤပက့ၤလီၤန့ၣ်န့ၣ် ပတဲ yes တဖျၢၣ် no တဖျၢၣ် oh really, oh, I don't know, check သးတကဲးဒီး အပာ်ဒိၣ်နၤဒီးလံတဲနၤ အဃိ ပှၤပာ်ဒိၣ်နၤက့ၤအီၣ်ခီလီဒီးလံတဲနၤ မ့မ့ၢ်ပှၤပာ်အီၣ်နၤလၢ hotel လၢ five star hotel သ့ၣ်နီၤ ဝံၤန့ၣ်ပှၤပှ့ၤနၤလၢကါဝါတခိၣ်နၤစ့ၢ်ဃံသး မ့မ့ၢ်လၢလၢကီၢ်အမဲရကၤတဘၣ်ဆၢထၢၣ်မၤတၢ်မၤန့ၣ်ကသံ အဃိသတးန့ၣ် ဆၣ်ကပီၤဝါဝဲဒၣ်န့ၣ် မၤအီၣ်က့ၤဆၣ်ယဲၢ်န့ၣ် သရၣ်စိဒိၣ်ကဒုးအိၣ်ထီၣ် Facebook ဒီး ကတ့ထီၣ်ဃုာ် email တခါလၢ campaign တီနီၣ် လိၤလိၤ လီၤလီၤဆီဆီအဂီၢ်တဲဝဲဒၣ် တၢ်ခါ အဝဲတဂၤဟဲနံၤဒီး social media news media နီၤ လၢ campaign တီနီၣ်အဂီၢ် တၢ်ကသူ social media platform သၢခါ တဲဒၣ်နီၤ လၢ တီနီၣ် အဝဲဒၣ် ဝဲသ့ၣ်ကသူဒၣ် social media platform န့ၣ် သၢခါလၢအမ့ၢ်ဝဲဒၣ် Facebook, YouTube, Instagram နီၤ ဆၣ်ကပီၤဝါကဟံးမူဒါ ဆၣ်ကပီၤဝါဒီး ဘၣ်ဟးဟံးမူဒါလၢ Instagram, Facebook အဝဲဒၣ် YouTube ဝဲသ့ၣ် တၢ် ပှၤကညီတမ့ၢ်လၢ ပကတဲလဲၣ် သူတသ့ဘၣ် တမ့ၢ်ဘၣ် သူသ့ ဘၣ်ဆၣ်သနာ်က့အဒိးသူသးန့ၣ် ကဲသိးဒီးလၢအကစၢ်ပတီၢ် ပတဲအပတီၢ်မ့ၢ်အိၣ်ဖဲ supervisor န့ၣ် အဲၣ်ဒိးဒိးသူသးလၢ manager ဘၣ်အဲၣ်ဒိးလၢပှၤထံၣ်ဒိၣ်ထံၣ်ထီအီၤယဲန့ၣ်ဒ်ဧါ တၢ်အိၣ်မူမး တၢ်အိၣ်မူယဲန့ၣ်လီၤ. အဃိန့ၣ်ဒီးတဲဒၣ် မ့မ့ၢ်လၢတၢ်ကစီၣ်သန့အဂၤတဖၣ်မ့ၢ်ဂ့ၤ, တၢ်ဟူးတၢ်ဂဲၤအဂၤတဖၣ်လၢကထုးထီၣ်ကမျၢၢ်အသးမ့ၢ်ဂ့ၤ, ကထုးကမျၢၢ်အသးနီၤ, ကနၣ်မ့ၢ်ထံနီၤ, မ့မ့ၢ်လၢတၢ်ကစီၣ်သန့အဂၤတဖၣ်မ့ၢ်ဂ့ၤ, တၢ်ဟူးတၢ်ဂဲၤအဂၤတဖၣ်လၢကထုးကမျၢၢ်အသးမ့ၢ်ဂ့ၤ, တဖၣ်တခီ တၢ်ကတဲသကိးအါထီၣ်က့ၤအဂ့ၢ်လၢခံတဘျီနီၤ. နီၣ်ဂံၢ် 7 spokesperson နီၤ, မ့မ့ၢ်ပှၤတဲတၢ်ပၢတဖၣ်တခီ, ဖိချံနီၤ, ပှၤကညီလၢအအိၣ်ဝဲဒီးခံဂၤတဂၤန့ၣ်နီၤ, ကမၤလီၤတံၢ်ဒၢနုာ်အဝဲသ့ၣ်လၢ ခဲဖ့တီနီၣ်အကရူၢ်န့ၣ်လီၤ. အကရူၢ်ပူၤဝဲ, ဖးတၢ်ကတၢၢ်လံဘျီဒီး ဘၣ်မၤကတၢၢ်လၢန့ၣ်လီၤလီၤမး, တၢ်ပဝဲဒၣ်ပှၤကညီလံၤန့ၣ် အကတၢၢ်န့ၣ် ပှၤကိးလၢန့ၣ်လီၤ. အဃိသတးန့ၣ်နီၤ, တမ့ၢ်လၢပတတဲသုလၢပလီၢ်သးလၢတၢ်ဂ့ၢ်တခါအံၤဘၣ် ပတတဲသုလၢပလီၢ်သးလၢတၢ်ဂ့ၢ် campaign သ့ၣ်တဖၣ်အံၤဘၣ်. ပတအဲၣ်ဒိးဖျဲးဘၣ်သးပပှၤကလုာ်အတၢ်လဲၤထီၣ်လဲၤထီဘၣ်. ပပှၤကလုာ်အမ့ၢ်လဲၤထီၣ်လဲၤထီနီၢ်ကီၢ်ဒ်သိးဒီးလၢ အဝဲဒၣ် ပပှၤကလုာ်မ့ၢ်မၤဒ်သိးဒီးလၢအဝဲတဲတခီခီဒုဒီး အဝဲဒၣ်ပအဲၣ်ဒိးထံၣ်ဝဲဒၣ်လၢအမိၢ်လံၤမိၢ်ပှၢ်မ့ၢ်နီၤ. ပက့ၤကွၢ်ကဒါဖဲလၢအဝဲဒၣ်သီသ့ၣ်ခိၣ် campaign န့ၣ် စ့နုာ်လီၤဝဲဒၣ် 75% လၢလၢန့ၣ်ညါနီၤ. If involves ဆၣ်ကပီၤဝါ sorry, of course, of course. ပှၤကညီတဂၤနီၢ်နီၢ်န့ၣ် ပပှၤကလုာ်ပပှၤကညီလၢ KNU အပူၤဒီတကလုာ်န့ၣ် ပှၤကညီလၢအမံၤလၢဟးဂီၤလၢတၢ်လ့ၣ်အီၣ်ကျိၣ်စ့မ့ၢ်ဂ့ၤ, ဟးဂီၤလၢကၢၣ်သံကျူသံ, ဟးဂီၤလၢတဂ့ၤတဝါဘၣ်လီၤဒီးတဲတရီတပါတၢ်တဲ, ကဲန့ၣ် တဒူၣ်န့ၣ် တကြၢးလၢအဝဲသ့ၣ်သူဝဲဒၣ်လၢအဝဲသ့ၣ် campaign မ့ၢ်ဂ့ၤ, အတကြၢးလၢအဝဲသ့ၣ်သူဝဲဒၣ်လၢတၢ်ကရၢကရိလၢအဒိၣ်သ့ၣ်တဖၣ်အကျါဘၣ်မ့ၢ်နီၤ, ဟးဂီၤတၢ်အိၣ်မူမ့ၢ်နီၤ. အဃိသတးန့ၣ် ဟးဂီၤဒၣ်တၢ်ကရၢကရိမ့ၢ်နီၤ, ဟးဂီၤဒၣ်တၢ်ကရၢကရိ. အဃိန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါဟီဒ်န့ၣ် ယအဲၣ်ဒိးတဲလၢ မ့မ့ၢ်လၢပပှၤ ကဲသိးဒီးသီသ့ၣ်ခိၣ် campaign န့ၣ် ပမ့ၢ်ကယတဲန့ၣ် အဝဲကတၢၢ်ဒၣ်လၢ 75% နီၤ, အဝဲသ့ၣ်ကန့ၢ်ဒၣ်လၢ 75% ဃၣ်ဃၣ်ညါ. ဘၣ်ဆၣ်သနာ်က့န့ၣ် ဘၣ်ဃးဒီးသီသ့ၣ်ခိၣ် campaign စ့တခါန့ၣ် အဝဲသ့ၣ်တဲလၢ အဝဲသ့ၣ်မ့ၢ်န့ၢ်ဒၣ် 100% န့ၣ် အဝဲသ့ၣ်ကဒုးန့ၢ်မတၤဒ်လဲၣ်, ကမၤန့ၢ်ဒၣ်ဝ့ၢ်ပဖျၢၣ်လဲၣ်, ဒီးကမၤန့ၢ်ဝဲဒၣ်ဒ်လဲၣ်. ခဲခဲအံၤန့ၣ် ပက့ၤကွၢ်ကဒါ မြဝတီ ပက့ၤကွၢ်ကဒါ မြဝတီ နီၤ, မြဝတီ န့ၣ် ကဲထီၣ်ပတၢ်တကဲဘၣ်. ပှၤသံကလီ, စ့လၢာ်ကလီ, ဟူ တကးဒံးဘၣ်နီၤ ဖၣ်ပူၣ်န့ၢ်လံဧါ, အိၣ်ဒံးစခါ, စခါအိၣ်ဒံးခံဖျၢၣ်ဒံး ဖၣ်ပူၣ်တန့ၢ်ဒံးဘၣ်, ဝ့ၢ်တန့ၢ်ဒံးဘၣ်. စ့သီသ့ၣ်ခိၣ် campaign သ့ၣ်တဖၣ်န့ၣ် အလဲၤဖဲလဲၣ်က့ၤဖဲလဲၣ်မး ပတသ့ၣ်ညါဒံးဘၣ်. န့ၣ်မးန့ၣ် ပတသ့ၣ်ညါဘၣ်လၢအဝဲ ပဝဲပကရင်ပြည်နယ် ဒီမြို့ကိုသိမ်းလိုက်တယ်, ဒီမြို့ကိုသိမ်းလိုက်တယ် မကြားရဘူးလေ. ခဲခဲဒီးကမၤလၢတီနီၣ် campaign ဒီး အဃိန့ၣ် ပကက့ၤဆိကမိၣ်သကိးကဒါနီၤ. ပမ့ၢ်တဲတၢ်မ့ၢ်တၢ်တီန့ၣ် ပတဘၣ်လိၣ်ဟးဃုထၢထီၣ်ပှၤကညီလၢကတဲန့ၢ်ပှၤ ကဲသိးဒီးကမျၢၢ် ကထုးန့ၢ်ကမျၢၢ်သးသ့ၣ်မတၤဒုသ့ၣ်တအိၣ်ဘၣ်. မၤတၢ်မ့ၢ်တၢ်တီန့ၣ် ဆၣ်ပျၢ်ယဲယဲ ဆၣ်ပျၢ်မ့ၢ်မိၢ်နီၢ်နီၢ်, တၢ်ဘၣ် ပတဘၣ်လိၣ်ပျံၤလၢပှၤကဖျဲးပှၤဘၣ် နီၣ်ဂံၢ်တၢ, ပတဘၣ်လိၣ်ပျံၤလၢပှၤကတဲဟးဂီၤပတၢ်ဘၣ်. ဝဲဒၣ်စ့ၢ်ကီးန့ၣ် တမ့ၢ်လၢ အဝဲဒၣ် ပှၤဖျဲးတၢ်ဖိဘၣ်. ဝဲဒၣ်ပှၤပအဲၣ်တၢ်မ့ၢ်တၢ်တီဖိ, ပအဲၣ်တၢ်မ့ၢ်တၢ်တီဖိ အဃိန့ၣ်ဒီး ပကဘၣ်သးတဲဘၣ်သးရှင်းရှင်းတခါန့ၣ် ပှၤကညီတနီၤနီၤန့ၣ် အဝဲကဆိကမိၣ်ဝဲဒၣ်လၢ အိ ပှၤတဒူၣ်အံၤ ပှၤမ့ၢ်မၤတၢ်မံၤဖျဲးတၢ် ဖျဲးတၢ်တမ့ၢ်ဘၣ်. ဘၣ်ဆၣ်သနာ်က့ သုတၢ်ဖံးတၢ်မၤန့ၣ် အမိၢ်လံၤမိၢ်ပှၢ်တဖျါဘၣ်အဃိသတးန့ၣ် ပှၤအဲၣ်ဒိးသ့ၣ်ညါဝဲ ရှင်း အန့ၣ်ဟီဒ်န့ၣ် သီသံခိၣ် campaign နီၤ. ဘၣ်ဃးဒီးတၢ်ဂ့ၢ်တခါန့ၣ် ယဒိးန့ၢ်ဘၣ်တၢ်ကစီၣ်လၢ KNU အပူၤ အဝဲဒၣ် secret လီၤမ့ၢ်နီၤ. ယတထံၣ်လၢပှၤပာ်လီၤလၢ social media အပူၤဒံးဘၣ်ဘၣ်ယၤ တၢ်သးယန့ၢ်လၢညါခါတခါယ့ ယန့ၢ်လၢညါခါတခါန့ၣ် အဝဲသ့ၣ်အိၣ်ဖှိၣ်ဒၣ်လၢ 5 လပိုင်း 13 သီဟါ အဝဲသ့ၣ်အိၣ်ဖှိၣ်လၢညါခါတခါန့ၣ် လံာ်လွံၢ်ကဘျံးယဲၢ်ကဘျံးဘျီ ယဖးထီၣ်တမုာ်ဘၣ်. လၢညါခါတခါန့ၣ် အဝဲအိၣ်ဖျဲၣ်လၢ 5 လပိုင်း 18 သီန့ၣ် အဝဲသ့ၣ်အိၣ်ဖျဲၣ် အဝဲဒၣ် အကိးဒၣ်လၢ action planning campaign တီနီၣ်ဒၣ် အဝဲကဲဒၣ် it's like a five pages, so I don't want to read all over again. That's when I only read it from on the 20th. အဃိန့ၣ်ဒီး တမ့ၢ်လၢပဖျဲးဘၣ်, ဘၣ်ဆၣ်သနာ်က့ဒီး တၢ်ဆီၣ်ထွဲမၤစၢၤလၢအဝဲမ့ၢ်လဲၤသ့ၣ်တဖၣ်န့ၣ် မ့ၢ်လဲၤလၢပသုးမုၢ်သံၣ်ဘိန့ၣ် ပအဲၣ်, မ့ၢ်လဲၤလၢတၢ်ကဲဘျုးကဲဖှိၣ်န့ၣ် ပတူၢ်လိာ်လီၤ. အဘၣ်လဲၣ် ပပှၤကလုာ်န့ၣ် လိၣ်ဘၣ်ကဲထံသဘျ့ကီၢ်သဘျ့မုၢ်မဆါတနံၤညါအံၤ, ဒီးပှၤတီခိၣ်ရိၣ်မဲအညၣ်အုၣ်ဝါ ဆၣ်ကပီၤဝါ. အဃိန့ၣ်ဒီး ပလီၢ်သုသးတစဲးဖိနီၤ. ပှၤကညီလၢအသူၣ်က့ၣ်သးက့ၣ်က့ၤဝဲဒၣ်, ပှၤကညီလၢအသူၣ်က့ၣ်သးက့ၣ်က့ၤဝဲဒၣ်အပှၤကလုာ်, ပှၤကညီလၢကွၢ်ဝဲဒၣ်သုးမုၢ်ဒိၣ်အဂၤသ့ၣ်တဖၣ်န့ၣ် တမုာ်ဘၣ်. ပှၤတဂၤဝဲန့ၣ် ကလဲၤသူၣ်ထီၣ်ထံသဘျ့ကီၢ်သဘျ့ဒ်လဲၣ်. ပှၤတဂၤဝဲန့ၣ် ကမၤဃူမၤဖိးက့ၤအပှၤကလုာ်ဒ်လဲၣ်. အအံၤခဲကဲ ပယီၤသုးမီၤစိရိၤလီၤပှီၢ်ဖရု, ညၣ်အုၣ်ဝါကလဲၤကဲဝဲဒၣ် president မတၤဒ်လဲၣ်. အကွၢ်သုးခိၣ်ကျၢၢ်နဒါတမုာ်ဘၣ်. ဝံၤန့ၣ်ကွၢ် KTLA တမုာ်ဘၣ်. ကွၢ်ဝဲဟးပာ်ဆံးပှၤကညီမ့ၢ်ယါ. ဟးပာ်ဆံးပှၤ hello hello ဟးပာ်ဆံးပှၤကညီလၢအံၤလၢန့ၣ် ပှၤဒ်န့ၣ်တဂၤန့ၣ် နကလဲၤပာ်ထီၣ်လၢ leader န့ၣ် think about it, okay? အဃိန့ၣ်မး အဝဲဒၣ်လၢညါခါ အဝဲဃုထၢတၢ်ဆီၣ်ထွဲမၤစၢၤနာ်က့န့ၣ် အဝဲက့ၤလီၤပှ့ၤဝဲဒၣ်ကါ, ဒီးအဝဲ အသူဝဲဒၣ်ပှၤကမျၢၢ်စ့, ဒီးအိၣ်လၢ hotel ပူၤ အိၣ်မတၤဒုပူၤနာ်က့ သူပှၤကမျၢၢ်စ့ခဲလၢာ်လီၤ. တၢ်လၢပှၤကညီဒ်န့ၣ်တဂၤန့ၣ် အဝဲဒၣ်ပှၤကညီဒ်န့ၣ်တဂၤန့ၣ် ပကပာ်အီၤလၢကကဲထီၣ်ခိၣ်ကဲထီၣ်နၢ်လၢခါဆူညါန့ၣ် လၢပဂီၢ်န့ၣ် ကဘၣ်ဖးဃံးညါနီၤ. အဃိန့ၣ် ဝဲန့ၣ်န့ၣ် သီသံခိၣ်တီနီၢ် တချုးလၢ ဆၣ်ကပဝါ ဖျါအီၤလၢ live ခိၣ် တဲလီၤတၢ် ဆဲးဒိၣ်ဆဲးထီသးဒံးဘၣ်ခီဒုဒီး ပဒိးသ့ၣ်ညါဆိနသုမ့ၢ်နီၤ. အဃိသတးန့ၣ် တၢ်လၢစကဲမူန့ၣ် အသ့ၣ်ညါတၢ်မ့ၢ် အသ့ၣ်ညါတၢ်အဃိန့ၣ် ဝဲဟ့ၣ်ဒုးပလီၢ်အပှၤကလုာ်ထံဖိကီၢ်ဖိလီၤ. တဘၣ်နီတမံၤမံၤဘၣ်. မၤစၢၤသ့ တမၤစၢၤတဂ့ၤတတဲဘၣ်. ဘၣ်ဆၣ်သနာ်က့ဒီး ပဘၣ်ကွၢ်က့ၤတၢ်ဂ့ၢ်တၢ်ကျိၤတခါဂ့ၤတခါဂ့ၤလၢ တၢ်ဂ့ၢ်သ့ၣ်တဖၣ် တၢ်လၢပမၤန့ၣ် မ့ၢ်အဝဲကဲဘျုးကဲဖှိၣ်တကဲဘျုးကဲဖှိၣ်မ့ၢ်နီၤ. သုးက့တၢတၢ်အိၣ်နီတမံၤမံၤဘၣ်. သုးက့ခံ တၢ်အီၣ်မးတအိၣ်ဘၣ်. သုဆိကမိၣ်မ့ၢ် န့ၣ် KNU အတၢ်ဟဲနုာ်န့ၣ် တမ့ၢ်ထဲလၢတၢ်ဆီၣ်ထွဲမၤစၢၤလၢကမျၢၢ်ဘၣ်. KNU အတၢ်ဟဲနုာ်န့ၣ် တၢ်ဆီၣ်ထွဲမၤစၢၤဟဲလၢကျဲအဂၤဒီဒူၣ်ထံဂၤကီၢ်ဂၤ, နသုဆိကမိၣ်န့ၣ်ထံဂၤကီၢ်ဂၤဆီၣ်ထွဲမၤစၢၤဘၣ် KNU န့ၣ် ခီဖျိလၢဝဲကဲဒၣ်ပှၤသ့ၣ်ညါအဝဲသ့ၣ်ဟီၣ်ခိၣ်ဒီတဖျၢၣ်အဃိန့ၣ် အမဲရကၤမၤစၢၤ, England မၤစၢၤ, Japan မၤစၢၤ, ဘၣ်ပှၤကီၢ်တဘ့ၣ်တဘ့ၣ်န့ၣ် ဝဲအိၣ်ဒီးတၢ်ကရၢကရိ, အဃိန့ၣ်အီၤ ကီၢ်တဘ့ၣ်န့ၣ် လိၣ်ဘၣ်တၢ်မၤစၢၤယဲအံၤန့ၣ် လဲၤလၢတၢ်ကရၢကရိဝဲန့ၣ်, တၢ်ကရၢကရိဝဲန့ၣ်န့ၣ် ဟံးထီၣ်က့ၤဝဲဒၣ် မူဒါဘျီန့ၣ် ကွၢ်ဝဲဒၣ်ဘျီန့ၣ် ဟးဃုသ့ၣ်ညါက့ၤဝဲဒၣ်ဘျီဒုန့ၣ် မၤစၢၤဝဲဒၣ်. သုတဘၣ်ဆိကမိၣ်ထဲလၢ အီ KNU ဝဲဒၣ်န့ၣ် တမ့ၢ်ထဲလၢအိၣ်လၢစံးပှၤယံၤတခါလီၤဘျီဒုဒီး ကမျၢၢ်ဘၣ်ဆီၣ်ထွဲတမ့ၢ်ဘၣ်. ထံဂၤကီၢ်ဂၤလဲၤဆီၣ်ထွဲမၤစၢၤ နီၣ်ဂံၢ်တၢမၤစၢၤဘၣ်ကီဘၣ်ခဲ, နီၣ်ဂံၢ်ခံမၤစၢၤကသံၣ်ကသီ, နီၣ်ဂံၢ်သၢမၤစၢၤကျိၣ်စ့, မ့မ့ၢ်လၢကျိချံဝးသၣ်ဃီဒုန့ၣ် အဝဲသ့ၣ်မၤစၢၤဝဲတသ့ဘၣ် ခီဖျိလၢ အဝဲသ့ၣ်တၢ်ခွဲးတၢ်ယာ်တန့ၢ်ဘၣ်. တမံၤဂ့ၤတမံၤဂ့ၤ က့လၢလၢလဲၤမၤစၢၤန့ၣ် တတဲလၢကျိချံကျိသၣ်ဘၣ်နာ်က့န့ၣ် လဲၤမၤစၢၤလီၤလီၤဆီဆီလၢ အဝဲသ့ၣ်ကဘၣ်သူဝဲဒၣ်လၢသုးမုၢ်သံၣ်ဘိအဂီၢ်သ့ၣ်အိၣ်ဒီဒူၣ်. သုတဘၣ်လိၣ်ကွၢ်လၢ KNU အဂီၢ်ဘၣ်. အဝဲသ့ၣ်တသူဝဲဒၣ်ဘၣ်ခီ, အဝဲသ့ၣ်တသူလၢကမျၢၢ်အဂီၢ်ဘၣ်, အဝဲသ့ၣ်တသူလၢ အဝဲဒၣ် ဒ်သိးဒီးပှၤဟ့ၣ်ဝဲသ့ၣ်န့ၣ် တသူဒၣ်အကျဲဘၣ်အဃိသတးန့ၣ် တၢ်လၢတၢ်ပှဲၤတအိၣ်ဘၣ်. အဃိန့ၣ်ဒီး ဖဲလၢအဝဲသ့ၣ်မၤဝဲဒၣ်သီသံၣ် campaign န့ၣ် ဒုးပၠးဝဲဒၣ်ဖၣ်ပူၣ်ဝ့ၢ်, ဒုးပၠးဝဲဒၣ်မၠၣ်ဝတံၤဝ့ၢ်န့ၣ်သုထံၣ်ဧါ. ဖၣ်ပူၣ်ဝ့ၢ်ဟီဒုန့ၣ် ဖၣ်ပူၣ်ဝ့ၢ်ဟီဒုန့ၣ် အဖျါရှ့န့ၣ် အဘၣ်လဲၣ်, အဝဲသ့ၣ်ဒုးဒံးတုၤလၢမုၢ်မဆါတနံၤညါအံၤဒၣ်, ဒီးဟ့ၣ်လီၤအသး ကဲသိးဒီးလၢဖၣ်ဟၢသုးက့ယဲၢ်တကပၤတၢ်ဒုးတၢ်ယၤန့ၣ် လၢနကဘၣ်ပဲာ်ထံနီၤဖးအၢသီသီတအိၣ်ဘၣ်. အဘၣ်လဲၣ်, အဒုးသကိးလၢ NUG အပှၤ, အဒုးသကိးတၢ် PDF မ့ၢ်နီၤ, ဘၣ်န့ၣ်အဝဲဒုးသကိးတၢ်လၢ ပဝဲဒၣ်ပပှၤသုးဖိ KNLA ဝံၤလီၤန့ၣ် အဝဲသ့ၣ်ဒုးလၢအဂ့ၤကတၢၢ်လီၤ. ပတထံၣ်လၢ ကဟ့ၣ်လီၤကဒါကျိက့ၤ ကၠီၤကဒါမတၤဒုတအိၣ်ဘၣ်. မၠၣ်ဝတံၤသ့ၣ်ကဲသိးသုးက့လွံၢ်န့ၣ် very similar, အဝဲသ့ၣ်ဒုးအီၣ်ဝဲဒၣ်စံးဘှါယ့ၣ်. သုးက့လွံၢ်ဖီၣ်န့ၢ်ပယီၤသုးမီၤစိရိၤပှၤဂၤလဲၣ်, ခဲခဲနလဲၤစးဝါအိၣ်ဖဲလဲၣ်. မၠၣ်ဝတံၤဖီၣ်န့ၢ်ပယီၤသုးမီၤစိရိၤပှၤဂၤလဲၣ် နစးဝါအိၣ်ဖဲလဲၣ်ခဲခဲ. အဃိသတးန့ၣ် ဟးဒုးပၠးဝဲဒၣ်လီၤ. ခဲခဲမီၤဆံၣ်သူးမၤမံၤလၢ်ဒီဒူၣ်လၢ ဘိၣ်ကၠီၣ်နံၤခံဂၤန့ၣ်, ပှၤကညီတနီၤနီၤတဲလၢ ဘၣ်ဃးဒီးမီၤဆံၣ်သူးတၢ်ဂ့ၢ်န့ၣ် အတဘၣ်ဆဲးလၢဘိၣ်ကၠီၣ်နံၤဘၣ်, အတဘၣ်ဆဲးလၢဘိၣ်ကၠီၣ်နံၤ မီၤဆံၣ်သူးကလဲၤန့ၢ်တၢ်ခွဲးတၢ်ယာ်လၢတၢ်ဂ့ၢ်မနုၤလဲၣ်. တၢ်လၢမီၤဆံၣ်သူးအိးထီၣ်ဝဲဒၣ်မၠၣ်ဝတံၤတၢ်ဒုးတခါအံၤန့ၣ် အညံးလိာ်သးလၢ ဘိၣ်ကၠီၣ်နံၤဝံၤမးလီၤအိးထီၣ်ဝဲ, မ့ၢ်တညံးလိာ်သးမ့ၢ်တဝံၤဘၣ်န့ၣ် မီၤဆံၣ်သူးအိးထီၣ်လၢဝးတဘူၣ်ဘၣ်. အဘၣ်လဲၣ် အကဘၣ်အကထံၣ်ခဲဝဲဒၣ်အဝဲ အမူကျိၤဝဲၤကွာ် အကထံၣ်ခဲဒၣ်အတၢ်ဖံးတၢ်မၤလီၢ် အကထံၣ်ခဲဒၣ်အဝ့ၢ်သ့ၣ်တဖၣ်န့ၣ်, အဃိန့ၣ်လီၤ မီၤဆံၣ်သူးတဲဝဲဒၣ် KNLA လၢ PDF ဖိ ဆါလိုက် ဆါ ဆါ အကိးလီၤဆါ တဲ လၢလီၢ်ခံကတၢၢ်န့ၣ် မီၤဆံၣ်သူးမၤယဲလဲၣ်, အညံးဝဲဒၣ်လၢ PDF တန့ၢ်လၢၤန့ၣ် မီၤဆံၣ်သူးက့ၣ်ထီၣ်ဘျီန့ၣ် မီၤဆံၣ်သူး ဆုံးဖြတ်လီၤက့ၤအသး တဲာ်တဲာ်ဖျုဖျုလၢကမၤန့ၢ်က့ၤပယီၤသုးမီၤစိရိၤအတၢ်မၤလီၤ. လၢညါခါ DKBA ဟဲထီၣ်ဒုးဝဲဒၣ် ဝဲဒၣ်သုးက့နွံလၢညါခါန့ၣ်မး, မီၤဆံၣ်သူးလၢဘိၣ်ကၠီၣ်နံၤယဲလီၤမ့ၢ်ဧါ. မီၤဆံၣ်သူးညံးလိာ်သးလၢဘိၣ်ကၠီၣ်နံၤဝံၤမး အဝဲဒၣ်ဟဲထီၣ်ဒုးဝဲမ့ၢ်ဧါ. ဟဲထီၣ်ဒုးဝဲနာ်က့ ကဲသိးဒီးလၢသုးမုၢ်သံၣ်ဘိတသ့ၣ်ညါလၢအဝဲသ့ၣ်ညံးလိာ်သးဘၣ်န့ၣ် DKBA လၢဟဲထီၣ်ဒၣ်သုးက့နွံတၢ်ဒုးလၢ 2007 န့ၣ်, လၢ 2007 2008 န့ၣ် ပှၤ DKBA အခီၣ်တိာ်ပှဲၤဂၤလဲၣ်, အသံပှဲၤဂၤလဲၣ်, မဲာ်ဘျီၣ်ပှဲၤဂၤလဲၣ်, စုတိာ်ပှဲၤဂၤလဲၣ်. အန့ၣ်န့ၣ် ပှၤမ့ၢ်တဲလၢ ဘိၣ်ကၠီၣ်နံၤလၢမီၤဆံၣ်သူးညံးလိာ်သးဝံၤမး ဟဲထီၣ်ဝဲဒၣ် အဝဲဒၣ်သုးက့နွံန့ၣ်, သုးက့နွံဟီၣ်ကဝီၤန့ၣ် မတၤဂၤကနၣ်လဲၣ်, အဘၣ်လဲၣ်. ပ ပှၤဘၣ်ဒိဘၣ်ထံးအိၣ်, ပှၤသံပှၤပှၢ်အိၣ်, ပှၤမဲာ်ဘျီၣ်အိၣ်, စုအိၣ်တိၤအိၣ်ခီၣ်တိၤအိၣ်, ဘၣ်ဒ်န့ၣ် ဘိတဖျၢၣ်အဝဲသ့ၣ်တရှင်းဘၣ်. မ့ၢ်ဧါ. အဃိန့ၣ် မၢဝဲဒံးတၢ်ဒုးန့ၣ် ဒ်သိးဒီးဝဲဒၣ်လၢ 2007 DKBA ဟဲထီၣ်ခးဝဲဒၣ် သုးက့နွံန့ၣ်လီၤ. သုက့ၤကွၢ်ပၠး နကွၢ်မး, မ့တမ့ၢ်လၢဘိကၠီနံၤဘၣ်န့ၣ် မီၤဆံၣ်သူးဟဲထီၣ်သုးက့နွံ ဟဲခးတၢ်တနၢၤဘၣ် ယတဲနၤ, ဟဲခးတၢ်တနၢၤဘၣ်. အဃိန့ၣ် က့ၤကဒါလၢ 2024 လၢ 2007 တၢ်ဒုးလၢ BGF ခဲခဲန့ၣ် BGF ကက့ၤစးထီၣ်ကဒါဝဲဒၣ်လၢ KNLA လၢညါခါန့ၣ် KNLA လၢ DKBA မ့ၢ်ဧါ, မတၤတဂၤတီခိၣ်ရိၣ်မဲလဲၣ်. မတၤတဂၤတီခိၣ်ရိၣ်မဲလဲၣ်, ကၠီနံၤ, သုးက့နွံ, မတၤတဂၤလၢဟဲထီၣ်ခးတၢ်လဲၣ်, မီၤဆံၣ်သူး, DKBA အီၤဒီးမီၤဆံၣ်သူး, အဝဲဒၣ် BGF အီၤဒီးမီၤဆံၣ်သူး, အဃိသတးန့ၣ် တၢ်လၢ ကၠီနံၤန့ၣ် အတရှင်းတလ့လၢမီၤဆံၣ်သူးနီတဘျီဘျီဘၣ်. တၢ်မၤသးပှၤကညီလၢအနာ်ဒံးဝဲဒၣ် ကၠီနံၤတုၤလၢမုၢ်မဆါတနံၤညါအံၤသ့ၣ်တဖၣ်န့ၣ် ပှၤပျုၢ်, ပှၤပျုၢ်, ပှၤမ့ၢ်တပျုၢ်ဘၣ်န့ၣ် ဒ်သိးဒီးကၠီနံၤမၤဆါဝဲဒၣ် ပပှၤကညီပပှၤကလုာ်ထဲထဲအံၤ တဘျီတကးခံဘျီ ယတဲနၤသုးက့နွံအဝဲ DKBA ဟဲထီၣ်ခးတၢ်န့ၣ် DKBA သံဘၣ်ဒိပှဲၤဂၤလဲၣ်, ပှၤဖိပှၤမါ ပှၤဖိပှၤဝၤ သံပှဲၤဂၤလဲၣ်, မုၣ်ကမဲဖိဃဲပှဲၤဂၤလဲၣ်. ကၠီနံၤထံၣ်လၢအမဲာ်သၣ်ချံ ကၠီနံၤန့ၣ်အမဲာ်တဘျီၣ်ဒံးဘၣ်ခဲခဲအံၤန့ၣ်, ကၠီနံၤန့ၣ် အနၢ်ဟူလၢအနၢ်, ကၠီနံၤန့ၣ်အနၢ်တအၢဒံးဘၣ်ခဲခဲအံၤန့ၣ်, ကၠီနံၤန့ၣ်အိၣ် 76 နံၣ် ကဒွးနီၣ်အနံၣ် ကၠီနံၤမၤ birthday န့ၣ် ပယီၤသုးမးဟဲဒံး, ပယီၤသုးဟဲမၤလၤကပီၤကၠီနံၤအမွေးနေ့, က့ၤဆိကမိၣ်, ဘၣ်မနုၤအဃိသးလၢမီၤဆံၣ်သူးန့ၣ် ဘၣ်တဲလီၤက့ၤအသးလၢ ယကမၤန့ၢ်ပယီၤတၢ်တဲာ်တဲာ်ဖျုးဖျုးလီၤ. KNLA လၢ PDF မ့ၢ်ဟဲဝဲလီၤ မၠၣ်ဝတံၤန့ၣ် သးကခးလီၤ, သးဃ့ခွဲးလၢဘိကၠီနံၤဝံၤလံ. အန့ၣ်န့ၣ် ဘိကၠီနံၤတတဲမုာ်အသုးမုၢ်နီတဘျီဘျီမုၢ်, ဘိကၠီနံၤတတဲမုာ်ဝဲဒၣ်လၢ သုလဲၤဝဲလီၤလၢ မၠၣ်ဝတံၤတဂ့ၤနီၤ, သုမ့ၢ်လဲၤန့ၣ် မီၤဆံၣ်သူးကစးထီၣ်ခးသုလီၤ. ကၠီနံၤတဲအပှၤပှဲၤပှဲၤဂၤလဲၣ်, နီတဂၤဘၣ်. မီၤဆံၣ်သူးမ့ၢ်တအီၣ်တလဲထီၣ်ကၠီနံၤအခံဘၣ်န့ၣ် ပှၤတသ့ၣ်ညါနီတဂၤဘၣ်. မီၤဆံၣ်သူးတူၢ်တကဲလၢၤဘၣ်. အဘၣ်မတၤဒ်လဲၣ်. ကၠီနံၤန့ၣ် ကၠီနံၤန့ၣ် ကဲဒၣ် KNLA သုးခိၣ်ကျၢၢ်, ဘၣ်ဆၣ်သနာ်က့ ခီဖျိလၢအဝဲထ့ဝဲဒၣ် KNLA သ့ၣ်တဖၣ်တန့ၢ်ဘၣ်အဃိန့ၣ် မီၤဆံၣ်သူးပှံၢ်ထီၣ်ကၠီနံၤန့ၣ် မီၤဆံၣ်သူးတဲဖျါထီၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကိၣ်တဂ့ၤ, ပှၤကညီလၢအိၣ်ဒံးလၢမီၤဆံၣ်သူးအကျါဒံး, ပှၤကညီလၢထီၣ်ခးဒံးဝဲမီၤဆံၣ်သူးသ့ၣ်တဖၣ်န့ၣ် သုတလီၢ်လံၣ်တၢ်ဘၣ်. မုၢ်မဆါတနံၤညါအံၤန့ၣ် သုခိၣ်သုနၢ်ကဒဲကဒဲဒၣ်လဲာ်လီၤ ကမၤဖျါထီၣ်လိာ်သးခံပူၤ, သုခိၣ်သုနၢ်ကဒဲကဒဲဒၣ်လဲာ်လီၤ ကတဲဖျါထီၣ်သးအဂ့ၢ်အကျိၤ. အဃိန့ၣ် မီၤဆံၣ်သူးန့ၣ် ဘၣ်မနုၤအဃိသတးလၢ အတပျံၤတၢ်သံဘၣ်, အတပျံၤလၢပှၤကဟဲဖီၣ်အီၤဘၣ်, အတပျံၤလၢထံဂၤကီၢ်ဂၤဘၣ်န့ၣ် လၢမနုၤလဲၣ်. အမ့ၢ်ဘၣ်ဖီၣ်နာ်က့ ပှၤကဘၣ်လွဲၤပိာ်အခံအိၣ်က့ၤအဃိန့ၣ် အသ့ၣ်ညါလၢပှၤကညီလၢကဘၣ်လွဲၤပိာ်အခံန့ၣ် ကတြီဆၢအီၤလီၤအဃိန့ၣ်ဒီး မီၤဆံၣ်သူးန့ၣ် သ့ၣ်ညါတၢ်ခဲလၢာ်ခဲဆ့ တၢ်လၢ ဘိကၠီနံၤလၢပှၤတဲလၢတသ့ၣ်ညါတၢ်ဂ့ၢ်တၢ်ကျိၤ ဘၣ်ဃးဒီး mafia ဘၣ်ဃးဒီးဝဲဒၣ်လၢ အလီကစၢ် ဘၣ်ဃးဒီးအကၠၢဖၠၣ်သ့ၣ်တဖၣ်န့ၣ် တဲလၢဘိကၠီနံၤသ့ၣ် ဘိကၠီနံၤန့ၣ် ခဲခဲအံၤန့ၣ် အကဆဲးလီၤဖိသၣ်သး နဟါ ဘိကၠီနံၤန့ၣ် ခဲခဲအံၤန့ၣ် အကဆဲးလီၤဖိသၣ်သး ဘၣ်လဲၣ် ခဲကဝၤကကွၢ်လၢအသးနံၣ်အဃိန့ၣ် ကဆဲးလီၤပၠးဖိသၣ်သး, ဘၣ်ဆၣ်သနာ်က့ တၢ်လၢကၠီနံၤန့ၣ် အတလီၤဖိသၣ်နီတစဲးဘၣ်. ခဲကဝၤနမၢဝဲလၢအံၤဒီးဖံဝါကၠီနံၤ, ကၠီနံၤကတဲလၢ ငါလည်းမသိရပါလား ဆိုပြီးတော့ ကဲသိးဒီးလၢဟၢမီၤတ့ၤဝ့တဲဝဲဒၣ်န့ၣ် ကျားဖြန့်ဆိုတာဘာလဲ ငါမသိလိုက်ပါလား နထံၣ်ဧါ. အဃိန့ၣ် ပှၤသ့ၣ်တဖၣ်န့ၣ် အတဲတၢ်မ့ၢ်တၢ်တီတသ့လၢၤဘၣ်. ပှၤသ့ၣ်တဖၣ်န့ၣ် အဝဲအိၣ်မူတတီလိၤလိၤတသ့လၢၤဘၣ်. အဝဲသ့ၣ်န့ၣ် အကျဲကတၢၢ်ဘုသးလၢာ်နီၢ်ဆိနီၢ်ဆိတသ့ လဲၤလၢမဲာ်ညါ လဲၤလၢမဲာ်ညါန့ၣ်လီၤ ကကိညါ မ့မ့ၢ်လၢနီၢ်စိၤန့ၣ်တညီဘၣ်. အဃိန့ၣ် မီၤဆံၣ်သူးန့ၣ် တဘၣ်ဆဲးလီၤ ဘိကၠီနံၤန့ၣ် တဘၣ်ဆဲးလီၤမီၤဆံၣ်သူးအတၢ်ဖံးတၢ်မၤနီတခါခါဘၣ်န့ၣ် ပှၤပျုၢ်တၢ်တဲ ပှၤကညီလၢအနာ်တၢ်သ့ၣ်တဖၣ်န့ၣ် ခီဒုန့ၣ်ပှၤပျုၢ်, ပှၤကညီလၢအိၣ်လၢ Johnny တၢ်ပၢတၢ်ပြးတုၤလၢမုၢ်မဆါတနံၤသ့ၣ်တဖၣ်နာ်က့န့ၣ် ပှၤသ့ၣ်တဖၣ်ဒီးပှၤ mafia ပှၤအဲၣ်ဘၢပှၤကလုာ်, တမ့ၢ်ပှၤတီပှၤလိၤဘၣ်. တလိၣ်လၢသုတဲမၠၣ်ဝတံၤတၢ်ဂ့ၢ်ဘၣ်. က့ၤကွၢ်ဖဲ 2007 DKBA ဟဲထီၣ်ခးသုးက့နွံန့ၣ်, ဘၣ်မနုၤအဃိသးလၢခီၣ်ထီၣ်ခးဝဲဒၣ်သုးက့နွံအနံၣ်လဲၣ်. Johnny မ့ၢ်တညံးလိာ်သးဒီး ထီၣ်ခးကနံၣ်ဧါ. န DKBA န့ၣ် အဂံၢ်အဘါဆူၣ်နာ်က့န့ၣ် KNU န့ၣ် အဂံၢ်အဘါဆူၣ်န့ၢ်ဘၣ်ဒံး အဝဲတၢ်ပၢၢ်ဆၢလၢအဂၤကိးဒူၣ်ဒဲးလီၤ. ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် သုပာ်ဂံၢ်ပာ်ဘါ KNU အဝဲ အစုကဝဲၤတသ့လၢၤဘၣ်. မတၤတဂၤလၢအစုကဝဲၤဂ့ၤန့ၢ်ဘၣ်ဒံး KNU ခိၣ်နၢ်, KNU သုး KNLA လဲၣ်. ခဲခဲအံၤန့ၣ် မောင်ချစ်သူန့ၣ် အစုကဝဲၤဂ့ၤန့ၢ်ဘၣ်ဒံး KNLA သုးဒံး. ကဲသိးသုထံၣ်လၢသုးခိၣ်ဒးဘီကၠီၤဒၣ်တၢ်ခးကဘီယူၤဧါ, သုးခိၣ်ဒးဘီန့ၢ်ဒၣ်ပယီၤသုးမီၤစိရိၤကျိဖးဒိၣ်ကံတဒူၣ်န့ၣ်ဧါ. မောင်ချစ်သူအတၢ်အိၣ်အါန့ၢ်န့ၣ် ကဲတလၢာ်ဒံး. အဃိန့ၣ် မောင်ချစ်သူစ့ၢ်ကီးဝဲဒၣ်လၢ သုဟဲလီၤမ့ၢ်ဘူၣ်ဟဲလီၤ, သုဟဲလီၤမ့ၢ်ဘူၣ်ဒုးသးခးဘူးလီၤ, သးဃ့ခွဲးလၢသုသုးခိၣ်ကျၢၢ်ဝံၤလံ, ပှၤတဲရှင်းရှင်းလီၤဒီး ပှၤကညီတဂၤလၢ တဲတၢ်ရှင်းရှင်းကဲန့ၣ်လံဘျီန့ၣ် အတၢ်စုကဝဲၤဂ့ၤလီၤ. ယကတဲသု, BGF န့ၣ် အခိၣ်နူာ်ဂ့ၤန့ၢ်ဘၣ်ဒံးန့ၣ် KNU ခိၣ်နၢ်အီၣ်လီၤအ့ၣ်တဒူၣ်န့ၣ်ဒံး အဘၣ်လံ. ပှၤဝဲဒၣ်န့ၣ် ပှၤမၤဘၣ် ပှၤစူၤဘၣ် ပှၤမၤဘၣ် ပှၤစူၤဘၣ်, ပှၤသ့ၣ်ညါလၢပှၤတခးတၢ်ဘၣ်, ပှၤကဲထံဆၢကီၢ်ဆၢသုး, ဘၣ်ဆၣ်သနာ်က့န့ၣ် ပှၤကျိချံကျိသၣ်, ပှၤကျိချံကျိဝၣ်, ပှၤကျိသ့ၣ်တဖၣ်န့ၣ် ပှၤမၤဃာ်ဝဲဒၣ်လၢအဂ့ၤလၢအပတီၢ်ထီ special လီၤ. ပှၤတဒ်သိးန KNU ခိၣ်နၢ်ဘၣ်. န KNU ခိၣ်နၢ်ခီဒီးနတၢ်ဆါအၢ, ဘၣ်မတၤဒုအဃိသးလဲၣ်, မၤအီၣ် မၤအီၣ် မၤအီၣ်, မ့ၢ်အူလီၤဒ်န့ၣ် တုၤလၢမုၢ်မဆါ တုၤလၢကဘၣ်ခးပယီၤန့ၣ် ဃ့လၢကမျၢၢ်အိၣ် ဒ်သိးသဒီစါန့ၣ် ဃ့လၢကမျၢၢ်အိၣ်န့ၣ် မၤတၢ်တမံၤကမျၢၢ် ခံမံၤကမျၢၢ်, ကမျၢၢ်ဟ့ၣ်လီၤတၢ်ခိတၢ်သွဲကိးနံၣ်ဒဲးကိးလါဒဲး ဘၣ်ဆၢဘၣ်ကတီၢ်နာ်က့န့ၣ် ကမျၢၢ် အဘၣ်လဲၣ်, ယတဲနၤ, ခဲခဲအံၤန့ၣ် BGF န့ၣ် ပှၤအကမျၢၢ်လၢဆၢထၢၣ်လီၤအီၤသ့ၣ်တဖၣ်န့ၣ် ဆိၣ်နဘၣ်ကိၢ်ဘၣ်ဂီၤဧါ, မောင်ချစ်သူကွၢ်ထွဲအ့စ့, မောင်ချစ်သူကိးယၤဒၣ်, မိၢ်မိၢ်ပၢ်ပၢ် မောင်ချစ်သူ take care ကနၤ, take care ကနၤ, န့ၣ် မောင်ချစ်သူအစ့အိၣ်ဒံး, ဝံၤဒီး မောင်ချစ်သူန့ၣ် ကျိချံကျိသၣ်အိၣ်ဒီဒူၣ်ဒံး, ဝံၤဒီး မောင်ချစ်သူမၤ, မောင်ချစ်သူန့ၣ် အခိၣ်နူာ်အိၣ်နမးဒံး န Johnny သ့ၣ်နကွဲးထူဝ့သ့ၣ်ဒံး နသ့ၣ်ညါ ဘၣ်မနုၤအဃိသတးလၢခဲခဲအံၤန့ၣ် မောင်ချစ်သူဘၣ်စ့ၢ်ကီးဝဲဒၣ် KNLA ဒီး PDF ဖိလၢ ကလဲၤလီၤလၢမၠၣ်ဝတံၤအပူၤလဲၣ်. မောင်ချစ်သူအကျိချံကျိသၣ်န့ၣ် တဒ်သိးလီၤလၢ နသုကျိချံကျိသၣ်နီတဂၤဘၣ်နီၤ. အဃိန့ၣ် ယကတဲသု, တုၤလၢပှၤကညီတဂၤ အိၣ်တပြဲးဖိလၢထံဆၢကီၢ်ဆၢလီၤ ဃ့ဘူၣ်ကဒါတၢ်န့ၣ် ခီဖျိလၢအသုးဂံၢ်ဘါအိၣ်လီၤ. မောင်ချစ်သူန့ၣ် အသုးဂံၢ်ဘါမ့ၢ်တအိၣ်ဘၣ်နာ်က့န့ၣ် Johnny အိၣ်ဒံး, Johnny အပှၤလၢကလဲၤဒုးစၢၤ မောင်ချစ်သူတၢ်အိၣ်ဒီဒူၣ်. ခဲခဲအံၤန့ၣ် KNLA ဘဲးတစ့းဖဲအံၤ, ကညီသုးမုၢ်ဒိၣ်ဘဲးတစ့းဖဲအံၤနာ်က့ ကဘၣ်ခးလိာ်သးလီၤ. အဘၣ်လဲၣ်, လီၢ်ကီၢ်မုၢ်ကျိၤဝဲၤကွာ်တဖုလၢ လီၢ်ကီၢ်ထံသဘျ့ကီၢ်သဘျ့တဖု မ့တမ့ၢ်လၢ Johnny ဘၣ်န့ၣ်, တုၤမုၢ်မဆါတနံၤညါအံၤန့ၣ် မောင်ချစ်သူန့ၣ် အကျဲကတၢၢ်ဘုသးလၢမၤတၢ်တသ့နီတမံၤမံၤဘၣ်. ခီဖျိလၢ Johnny အိၣ်လၢအလီၢ်ခံအဃိသတးန့ၣ်ဒီး, လၢကညီကျါအီၤဒီး Johnny အိၣ်, လၢပယီၤကျါအီၤ မင်းအောင်လှိုင် အိၣ်, အဃိန့ၣ် မောင်ချစ်သူန့ၣ် ဂဲၤကလံၣ်လၢတၢ်ဘၢၣ်စၢၤန့ၣ် အ့စ့လီၤ. ဘၣ်ပျံၤဘၣ်ဖုးတၢ်မးတအိၣ် တနံၤညါအံၤ ယနၢ်ဟူလၢတၢ်ကစီၣ်အပူၤလၢ ပှၤမၤဝဲဒၣ်အထီၣ်ပိၢ်လၢယိၤကီၢ်တနီၤနီၤ, တဲဒၣ်လၢပှၤကီၢ်ချၢသ့ၣ်တဖၣ်န့ၣ် တဲဒၣ်တဘၣ်ဘၣ် တသ့ၣ်ညါတၢ်လီၤတံၢ်လီၤဆဲးဘၣ် ဘၣ်ဃးဒီးမၠၣ်ဝတံၤမတၤဒု, ပတခဲဘၣ်. ကဲသိးသးစ့အူသ့ၣ်တဖၣ်န့ၣ် ကဲမောင်ချစ်သူထွံၣ်လီၤ. အဃိသတးန့ၣ် ကတဲဂ့ၤမောင်ချစ်သူလီၤ. လီၤလီၤဆဲးခဲခဲအံၤန့ၣ် တမ့ၢ်လၢပှၤထံချၢကီၢ်ချၢလၢၤဘၣ်. တဲမောင်ချစ်သူအဂ့ၢ်န့ၣ် ပှၤကညီလၢပယီၤသဒ့စ့ၢ်ကီးတဲ, ပှၤကညီလၢအဝဲဒၣ်ဟ မၠၣ်ဝတံၤသဒ့စ့ၢ်ကီးတဲ, ပှၤကညီလၢမၤလၢတၢ်ပၢၢ်ဆၢပူၤစ့ၢ်ကီးတဲ, တမ့ၢ်လၢအဝဲဒၣ်ပှၤအိၣ်လၢထံချၢကီၢ်ချၢ ပှၤအိၣ်လၢမ့ၢ်ဘျ့နာ်က့တဲလီၤ ဘၣ်ဃးဒီးမောင်ချစ်သူအတၢ်ဖံးတၢ်မၤ မောင်ချစ်သူအလါကၠီန့ၣ်, ဒီး Johnny သ့ၣ်တဖၣ်အဂ့ၢ် ကွဲၤထူဝ့သ့ၣ်တဖၣ်အဂ့ၢ်န့ၣ်နီၤ, အီၣ်မီၣ်အ့သ့ၣ်တဖၣ်အဂ့ၢ်န့ၣ် တမ့ၢ်ထဲပှၤထံချၢကီၢ်ချၢတဲဘၣ်. ဘၣ်ဆၣ်သနာ်က့ ပှၤထံချၢကီၢ်ချၢမ့ၢ်တဲနာ်က့န့ၣ် ဘၣ်သ့ၣ်သ့ၣ်န့ၣ် ပှၤထံချၢကီၢ်ချၢအီၤဒ်န့ၣ် တဲန့ၣ် အစ့ကဆူၣ်တစဲးဖိ, ဘၣ်မနုၤလၢအကဆူၣ်လဲၣ်န့ၣ်, ပ ပှၤတအိၣ်ဟဲမၤသံပှၤဘၣ်ဝဲဒၣ်, ပှၤတအိၣ်ဟဲမၤသံပှၤဘၣ်. မ့မ့ၢ်လၢပှၤ မြေပြင် ပှၤကညီအိၣ်လၢထံလီၢ်ကီၢ်ပူၤသ့ၣ်တဖၣ် မ့ၢ်တဲကဲသိးပတဲခီဒ်န့ၣ် ဘၣ်ပျံၤတၢ်သံတၢ်ဖုးအိၣ်ဒံး, ဘၣ်အိၣ်ဒီး ဆွေမျိုး အိၣ်ဒံး, အဃိသတးန့ၣ် တဲဝဲတသ့ဘၣ်. ဒီးအဝဲဒၣ်ပန့ၢ်ဘၣ်တၢ်ခွဲးတၢ်ယာ်လၢပကဘၣ်တဲဖျါထီၣ်တၢ်မ့ၢ်တၢ်တီ, ပတဲဒၣ်သ့ၣ်တဖၣ်အံၤနာ်က့ တမ့ၢ်လၢပဟးတဲကြီန့ၢ်ဘၣ်. ပဝဲဒၣ်ပှၤကညီကဲသိးဒီးပှၤန့ၣ် ပတပျုၢ်ဘၣ်. ဖဲအိၣ်လၢ democracy အကီၢ်, ပတသ့ၣ်ညါထံရူၢ်ကီၢ်သဲးဘၣ်နာ်က့န့ၣ် တၢ်ကဲထီၣ်သးဒ်သိး မြဝတီ သ့ၣ်ကဲသိး သုးက့လွံၢ်တၢ်ဂ့ၢ်သ့ၣ်ကဲသိးဒီးလၢသုးက့ယဲၢ်တၢ်ဂ့ၢ်သ့ၣ်န့ၣ် နဘၣ်ကျၢထံရူၢ်ကီၢ်သဲးမး, နသ့ၣ်ညါနတဲဘၣ် နမဲာ်သၣ်ချံအိးထီၣ်သး နၢ်ကုအိးထီၣ်သးတမ့ၢ်ဘၣ်. အဃိသတးန့ၣ်ဒီး ဘၣ်ဃးဒီးန မြဝတီ အဂ့ၢ်န့ၣ် နမ့ၢ်လဲၤသုမ့ၢ်လဲၤက သုဟဲကနၣ်ယတဲဒၣ်အံၤန့ၣ် ကိးညါဒံး, ဘၣ်လဲၣ်ယတဲဒၣ်န့ၣ် လီၤပာ်ကဲ, သုမ့ၢ်လဲၤကွၢ်ဘၣ်လၢ PDF သတင်းမ့ၢ်ဂ့ၤ, ပှၤကညီလၢထီဒါတၢ်သုးမီၤစိရိၤတဲာ်တဲာ်သ့ၣ်တဖၣ် သတင်းမ့ၢ်ဂ့ၤန့ၣ်, အၢမးဒံးပတဲဒံး, ဘၣ်မနုၤလၢပတတဲအၢအၢသီသီထဲသိးဒီးပှၤသ့ၣ်တဖၣ်န့ၣ်ဘၣ်လဲၣ်. ခီဖျိလၢပမ့ၢ်တဲန့ၣ်ဟီန့ၣ် အဘၣ်ဒိကဒါပကစၢ်ပှၤကလုာ်လီၤ. လၢခံလီၤက့ၤအီၤဒၣ် နင်တို့ကရင်ပြည်နယ် နင်တို့ကရင်လူမျိုးန့ၣ် ဆါဘၣ်ပသးဒိၣ်မး, ဘၣ်လဲၣ် ပပှၤကလုာ်န့ၣ် တမ့ၢ်လၢ ခဲလၢာ်ကၠီဖျိဒ်သိး Johnny လၢကွဲၤထူဝ့သ့ၣ်ဘၣ်အဃိသတးန့ၣ် တဲဒၣ်ပှၤကညီလၢကီၢ်ချၢန့ၣ်တကျၢၤဘၣ်, တဲဒၣ်တဘၣ်ဘၣ်, မ့ၢ်မတၤဒုမတၤဒု, တဲတၢ်ဘၣ်ဝဲသု, တဲတၢ်ဘၣ်အဃိသတးန့ၣ် နသုခိၣ်သုနၢ်သ့ၣ်တဖၣ်န့ၣ် ပျံၤပှၤညါန့ၣ် အ့ကတ့ၢ်, သးကိလၢပကသ့ၣ်ညါဝဲသ့ၣ်ဂ့ၢ်တမံၤမံၤ ပကတဲအီၤလၢ social media အပူၤန့ၣ် ဟးဘံၣ်ဟးဘၢလဲလဲလီၤ. ဘၣ်ဆၣ်သနာ်က့န့ၣ် ခံးခဲခဲအံၤန့ၣ် ခံးလၢ social media ခံးအဃိသတးန့ၣ် ဟးဝဲတဘၢဘၣ် နကွၢ်မး ကွဲၤထူဝ့လဲၤလၢ ဂျပန် ကီၢ်မး အသဒ့ထီၣ်တဂၤမးတသ့ၣ်ညါ, တုၤဒၣ်လဲာ်လၢပဝဲဒၣ် ဂျပန် သဒ့ ဟဲလီၤလၢ ဂျပန် သဒ့စၣ်အပူၤမး ပှၤဟီၣ်ခိၣ်ဖိသ့ၣ်တဖၣ်သ့ၣ်ညါဘၣ်န့ၣ် ဆိကမိၣ်ကဒါသု မ့ၢ်နသုမၤတၢ်န့ၣ် တၢ်ဘံၣ်တၢ်ဘၢဧါ, မ့တမ့ၢ်ဘၣ်သုမၤတၢ်န့ၣ် တၢ်လံၣ်တၢ်လီဂီၢ်ဧါ. ပှၤကညီတနီၤနီၤ မ့ၢ်တဲဆါသုးခိၣ်ဒးဘီန့ၣ် ကနၣ်တမုာ်ဘၣ်, ပှၤမ့ၢ်တဲဆါသုးခိၣ်အဲၣ်စ့ဝါန့ၣ် ကနၣ်တမုာ်ဘၣ်. ဘၣ်ဆၣ်သနာ်က့န့ၣ် ဘၣ်ဂ့ၤဘၣ်တဲလၢအဂ့ၤ, ဘၣ်ဘၣ်သ့ၣ်ဘၣ်တဲလၢအဂ့ၤ, တသ့ဘၣ်. တၢ်လၢပှၤကညီတဂၤလၢမ့ၢ်ပာ်လီၤသးလၢယကဲခိၣ်ကဲနၢ်လၢအဂ့ၤ ယကဒုးအါလၢယထံကီၢ်ဒီးပှၤကလုာ်အဂီၢ်န့ၣ်, မ့ၢ်တဘၣ်ဘၣ်န့ၣ် နကဘၣ်ဝ့ၤဖးလီၤ. မ့ၢ်ဘၣ်န့ၣ် နကဘၣ်ဝ့ၤဖးလီၤ. မ့ၢ်ဘၣ်ဒီးနဘၣ်ဝ့ၤဖးလၢအဘၣ်န့ၣ်, မ့ၢ်ကမၣ်ဒီးနဘၣ်ဝ့ၤဖးလၢအကမၣ်န့ၣ်, မ့ၢ်ဧါ. အိ ယအဲၣ်ဘၣ်သုးခိၣ်တဂၤန့ၣ်လံအဃိန့ၣ် ပှၤတဲအံၤတၢ်ဒုးတန့ၢ်ဘၣ်. ဝဲဒၣ်ပသုးခိၣ်ကျၢၢ်မးတၢ်ကမၣ်တအိၣ်နီတမံၤဘၣ်. ပှၤတဲပတၢ် 24 နၣ်ရံၣ်လီၤ. အဃိန့ၣ် ကၢ်သိးသုးခိၣ်ဒးဘီသ့ၣ်ဂ့ၤ, သုးခိၣ်စီၤကီၢ်မ့ၢ်ဂ့ၤ, သုးခိၣ်အဝဲဒၣ် အဝဲ သုးခိၣ်အဲၣ်စ့ဝါသ့ၣ်ဂ့ၤ ပှၤဝ့ၤဖးန့ၣ် ပှၤအဲၣ်ဒိးလၢအဝဲသ့ၣ်မၤဘၣ်တၢ်လံန့ၣ် မၢမၤပျဲပျဲသးသး ပှၤဝ့ၤဖးဝဲ, တမ့ၢ်လၢပှၤတဲအၢတဲသီဘၣ်. ယဲဒ်ဒီး ကၢ်သိးဒီးလၢ သုးခိၣ်ကၢ်သိးဒီးလၢ သုးခိၣ်ဒးဘီဂ့ၤ, သုးခိၣ်စီၤကီၢ်ဂ့ၤ, သုးခိၣ်အဲၣ်စ့ဝါသ့ၣ်ဂ့ၤန့ၣ် ယတဆိၣ်အီၤဘၣ်, ယတဘၣ်သးဆိၣ်အီၤဘၣ်, ယတဆိယဘၣ်. ဘၣ်လဲၣ်, ပှၤသ့ၣ်တဖၣ်န့ၣ် ပထံၣ်ဘၣ်လၢအတၢ်ဟူးတၢ်ဂဲၤအိၣ်, ဘၣ်ဆၣ်သနာ်က့တၢ်ဟူးတၢ်ဂဲၤန့ၣ် မ့ၢ်ဒ်လဲၣ်ခီဒီး ပကဘၣ်အိၣ်ခိးကွၢ်တစဲးတစဲး, တၢ်သးပမ့ၢ်ဘၣ်ကြၢးဝ့ၤဖးလၢအဘၣ်မၤဒ်အံၤဒ်န့ၣ်ဒီး ပဘၣ်ဝ့ၤဖးလီၤ. ဘၣ်လဲၣ် ကမျၢၢ်ထံဖိကီၢ်ဖိဒိးသန့ၤအသးလၢအဝဲသ့ၣ်တၢ်ဟူးတၢ်ဂဲၤလီၤဒီး, အဝဲသ့ၣ်မ့ၢ်ကစဲးမၤန့ၢ်ဒံး NCA ခိၣ်နၢ်တၢ်, မ့ၢ်ကစဲးမၤန့ၢ်ဒံး မီၤဆံၣ်သူးအတၢ်ဒံးခီဒီး ပှၤကဘၣ်ဝ့ၤဖးဝဲ, သုတူၢ်တသ့ဘၣ်မၤတဘၣ်ဘၣ်, သုကဘၣ်တူၢ်, အပှၤတဲယသုးခိၣ်, သူၣ်ဂဲၤတဂ့ၤ ပမ့ၢ်ဘၣ်တဲဒီး သုးခိၣ်စီၤကီၢ်မ့ၢ်ဂ့ၤ, သုးခိၣ်ဒးဘီမ့ၢ်ဂ့ၤ, စးထီၣ်လၢ မြဝတီတၢ်ဂ့ၢ်ဝဲန့ၣ်ဝံၤန့ၣ်, တမတဂၤမးတဟဲရှဲပၠးတၢ်ဂ့ၢ်တၢ်ကျိၤဘၣ်. နထံၣ်ဧါ, အဘၣ်မနုၤအဃိသတးလဲၣ်. ပတဲဒီး မြဝတီတၢ်ဂ့ၢ်န့ၣ် ပသ့ၣ်ညါ လၢတၢ်ဂ့ၢ်တၢ်ကျိၤန့ၣ် ကမျၢၢ်ကထံၣ်ကမၣ်, ကမျၢၢ်ကဆိကမိၣ်တမံၤမံၤ, ပကဲခိၣ်ကဲနၢ်ဒီး ပလဲၤဒုးဘၣ်တၢ်ဖဲန့ၣ် ပသိးကျိၤလဲၤဘၣ်ဖဲန့ၣ်ဒီး ဟဲထီၣ်လၢ social media အဖီခိၣ်ဒီးတဲပၠးသု, အတၢ်ဂ့ၢ်ဝဲန့ၣ် တဘၣ်ဆၢလၢ သုးခိၣ်ဆံၣ်သူးဘၣ်, အတၢ်ဂ့ၢ်ဝဲန့ၣ်န့ၣ် ကဲအံၤကဲနုာ်, အဘၣ်ဃးဒီးပှၤအဂၤ 600 ဘျဲၣ်န့ၣ် ပှၤပာ်ဖဲအံၤဖဲနုာ်, ပဟံးန့ၢ်မူဒါဂ့ၤဂ့ၤလီၤ. တဘၣ်လီၤပမၤသံသ့ၣ်တလိၣ်လၢပတဲလၢပမၤသံဘၣ်. ပပာ်လၢယိၤကီၢ်နာ်က့ ပတလိၣ်တဲလၢပာ်လၢယိၤကီၢ်ဘၣ်. ပတဲဖျါလၢပအိၣ်ဖဲန့ၣ်ဖဲန့ၣ်ဘျီဝံၤလီၤ. တဂၤဘၣ်ထဲဂီၤထီၣ်ကိးတဲတၢ်ဘၣ်. အဃိန့ၣ် သုထံသဘျ့ကီၢ်သဘျ့တန့ၢ်ဘၣ်န့ၣ် ခီဖျိလၢသုခိၣ်သုနၢ်သ့ၣ်တဖၣ်န့ၣ်မ့ၢ် အတဟ့ၣ်ဝဲဒၣ်ခိၣ်နၢ်လၢတၢ်ဖီလာ်သ့ၣ်တဖၣ်တၢ်ခွဲးတၢ်ယာ်လၢကတဲတၢ်ဘၣ်. သတင်းစာရှင်းလင်းပွဲနာ်က့ မတၤတဂၤမၤလဲၣ်. တီနံတမၤဘၣ်. KNU ခိၣ်နၢ်တဂၤတမၤဘၣ်. ဘၣ်ဃးဒီးမြဝတီတၢ်ဂ့ၢ်န့ၣ်, အဃိန့ၣ် သုးခိၣ်သုးနၢ်သ့ၣ်တဖၣ်န့ၣ် အဖျါထီၣ်က့ၤလၢလံၣ်အီၣ်တၢ်လီတၢ်, တမၤတၢ်မ့ၢ်တၢ်တီဘၣ်, ဘၣ်သးစဲးလံစဲးလံစဲးလံတၢ်, ပှၤသ့ၣ်ညါနာ်က့န့ၣ် ဘၣ်သးစဲးလံစဲးလံစဲးလံတၢ်, ဒီးတဲထီၣ်တၢ်လၢ social media ပူၤတနီၤ အတဲကြီဒီးတၢ်ကဲသိးကၠီၤတီနံတဂၤန့ၣ် လီၤဂာ်ဒၣ်စီၤမ့ထိန့ၣ် အဃိန့ၣ် ပှၤမ့ၢ်တဲသု သုးခိၣ်စီၤကီၢ်ဂ့ၤ သုးခိၣ်အဝဲဒၣ်ဒးဘီဂ့ၤ သုမ့ၢ်တဘၣ်သးဘၣ်ခီဒ်န့ၣ်, တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးလၢအဝဲသ့ၣ်သုးကျိၤ, တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးလၢအဝဲသ့ၣ်တၢ်ဖံးတၢ်မၤအဖီလာ် အဝဲသ့ၣ်ကဘၣ်ရှင်း, အဝဲသ့ၣ်မးတရှင်းနီၤ. တုၤလၢမုၢ်မဆါတနံၤညါအံၤန့ၣ် ပှၤတဲမီၤဆံၣ်သူၤ မီၤဆံၣ်သူၤခဲလၢာ်, ဘၣ်ဆၣ်သနာ်က့န့ၣ် မီၤဆံၣ်သူၤခဲလၢာ်တကးဘၣ်. မီၤဆံၣ်သူၤန့ၣ် ပာ်နာ်က့န့ၣ် န KNU KNLA သုးခိၣ်သုးနၢ်ကဘၣ်ပာ်, ယတတဲနၤထဲလၢသုးခိၣ်ကျၢၢ်ကၠီနံၤတဂၤဘၣ်. KNLA သုးခိၣ်သုးနၢ်လၢ အမၤသးဆၣ်တဖီဂ့ၤခံဖီဂ့ၤ သုးရ့ၣ်ခိၣ်ဂ့ၤ သုးဒ့ခိၣ်ဂ့ၤ ကဘၣ်ပာ်လၢအဝဲသ့ၣ်ကျါဒီဒူၣ်ဒီထၢ ယတဲသု, အတဘၣ်အတ, အဝဲဒၣ် တမ့ၢ်ထဲလၢကၠီနံၤလၢအဖိခွါသ့ဘၣ် နၢ်ဟူဧါ. အဃိန့ၣ် ဘၣ်မနုၤ ကဲသိးလၢမ့ၢ်ပာ်ထဲလၢကၠီနံၤလၢအဖိခွါ, မ့ၢ်ပာ်ထဲလၢ အဝဲဒၣ်မီၤဆံၣ်သူၤတဂၤ, ဘၣ်ဒ်န့ၣ် မ့ၢ်ပာ်ထဲလၢဘိးစတံတဂၤလီၤ ကဲန့ၣ်ခီဒ်န့ၣ်, ပှၤသ့ၣ်တဖၣ်န့ၣ် ပှၤစှၤဂၤလဲၣ်, မၤတၢ်ကသ့ဧါ. ဟါ, မၤတၢ်ကသ့ဘၣ်. အဃိန့ၣ်ဒီး ယကတဲနၤလၢအဖီလာ်လၢမၤသး ကဲသိးလၢအီၣ်ဘၣ်အီဘၣ်တစဲးတမှဲၤ, အီၣ်ဘၣ်ပှၤစုဃံၣ်စုဃိးသ့ၣ်တဖၣ်တစဲးတမှဲၤတဒူၣ်န့ၣ်, အီၣ်ဘၣ်ပှၤမဲာ်ဘှံးသ့ၣ်တဖၣ်တဒူၣ်န့ၣ်, ဒီဒူၣ်တၢ်ဖီလာ်န့ၣ် ဒီဒူၣ်, ဘၣ်ဆၣ်သနာ်က့န့ၣ် ကဲသိး သုးခိၣ်ဒးဘီသ့ၣ် သုးခိၣ်စီၤကီၢ်သ့ၣ်န့ၣ် သ့ၣ်ညါဝဲနာ်က့န့ၣ် တတဲဘၣ်. အဝဲသ့ၣ်တဲဝဲဒၣ်ဒ်လဲၣ်န့ၣ်, ပမၤလၢပပှၤကလုာ်အဂီၢ်လံဒီး, ပတဲဒၣ်ကဲပတဲသ့ဧါ. အဝဲသ့ၣ်တၢ်မၤအိၣ်မၤထီၣ်ဝဲ ပတၢ်မၤအိၣ်ပကမၤလီၤ. တၢ်တဲတခါန့ၣ်န့ၣ် လွဲၤဖးယံာ်လံ. ဖုဘီနာ်က့သူတၢ်ကတိၤဒ်န့ၣ်လီၤ. န NCA တဖှဲးန့ၣ်ကဲလဲၣ် ဖုဘီမတၤဒုမတၤ, တၢ်တဖှဲးန့ၣ်လဲၤထီၣ်ဝဲ ဝဲဒၣ်ပတၢ်မၤအိၣ်ပကမၤလီၤ. တၢ်န့ၣ်န့ၣ် ဘုၣ်အါထီၣ် NCA အီၤဧါ. မ့ၢ်သးကိၣ်လၢမ့ၢ်အီၤလဲၤကဆှီဧါ. မ့တမ့ၢ်ဘၣ်ခီဒ်န့ၣ် သးကိၣ်ဒၣ်လၢ အာဏာရှင်သ့ၣ်တဖၣ်န့ၣ် အစံးဘှါယဲကပျဲးဧါ. ပမ့ၢ်ပာ်လီၤသးလၢယၤယကဲခိၣ်ကဲနၢ်လၢအဂ့ၤလံ ကဲသိးသုးခိၣ်ဒးဘီ သုးခိၣ်အဲၣ်စ့ဝါ သုးခိၣ်စီၤကီၢ်လၢ ဘၣ်တၢ်ပာ်ဒိၣ်ပာ်ထီလၢမုၢ်မဆါတနံၤညါ ကမျၢၢ်ဒိးသန့ၤထီၣ်အသးလၢအီၤ မုၢ်မဆါတနံၤညါအံၤ ဒီးဖုဘီဒၣ်လဲာ် ခိၣ်နၢ်လၢမၤန့ၢ်ပယီၤသုးတၢ်မၤ လၢအမ့ၢ်ဒၣ်ကွဲၤထူဝ့ မံၤပၢ်လၢ KK ဖးကျါ ကြၢးစံၣ်လီၤလၢအလီၢ်အလၤလံ. အဘၣ်လဲၣ် မၤဟးဂီၤတၢ်ကရၢကရိအသူးအသ့ၣ်အလၤကပီၤ ခီဖျိလၢ တၢ်ဖံးတၢ်မၤလီၢ်ဝဲန့ၣ် တရားတဝင်ဘၣ်အကျါ ပာ်လံန့ၣ် လၢမူယ့ၤစ့ဝါ မါဖံယါအပတီၢ်မ့ၢ်တကးဘၣ် ကၠၢဖၠၣ်ပတီၢ်န့ၣ် ပှၤဝဲန့ၣ်အကြၢးကဲဒံးကရၢခိၣ်လၢကညီဒီတကလုာ်ဒံးဧါ. မ့တမ့ၢ်ဘၣ်ခီဒ်န့ၣ် မ့ၢ် အတကြၢးကဲလၢၤဘၣ်ခီဒ်န့ၣ် ပှၤကညီဒီးသုးခိၣ်အဲၣ်စ့ဝါ သုးခိၣ်ဒးဘီ သုးခိၣ်စီၤကီၢ် သုးခိၣ်စီၤကၠီၤသဲးသ့ၣ် သုးခိၣ်ဖုဘီသ့ၣ် ဒီးသုးက့ခိၣ်ညါန့ၣ် ဒ်ကွဲးတပၣ်ဘၣ် ဒ်ကွဲးတကျိးဘၣ်. သုးက့ခိၣ်ညါန့ၣ် သုးက့ခိၣ် သုးက့တၢ သုးက့ခိၣ် သုးက့ခံ သုးက့ခိၣ် သုးက့သၢ သုးက့ခိၣ် သုးက့လွံၢ် သုးက့ခိၣ်တကျိးဘၣ်. သုးက့ယဲၢ် သုးက့ခိၣ် သုးက့ဃု သုးက့ခိၣ် သုးက့ယဲၢ်ဘ့ၣ်လၢသုးက့ခိၣ်အကျိးသ့ၣ်တဖၣ်န့ၣ် အဘၣ်လဲၣ် အဝဲသ့ၣ်တ speak up ဘၣ်. လၢတၢ်ဂ့ၢ်မနုၤလဲၣ် ခီဖျိလၢလီၢ်ခၢၣ်သး မါဖံယါအပှၤလၢလီၢ်ခၢၣ်သး လၢအမ့ၢ်ဝဲဒၣ် ပာ်လီၤသးလၢတၢ်ပၢတၢ်ပြးပဒိၣ်သ့ၣ်တဖၣ်န့ၣ် ဆိးကဲဂၤအဝဲသ့ၣ် ဆိးကဲဂၤအဝဲသ့ၣ်အဃိန့ၣ် အဝဲသ့ၣ်ဟိးတသ့ဘၣ်. ဘၣ်ဆၣ်သနာ်က့န့ၣ် ဖုဘီမ့ၢ်ဟံးမ့ၢ်သ့ထီၣ်ဖုအနးန့ၣ် သုးက့ကိးဘ့ၣ်ဒဲးန့ၣ် ကပိာ်ဖုဘီခံ 60% ကိးဘ့ၣ်ဒဲးလီၤ. မ့မ့ၢ်လၢ KNDO တကပၤန့ၣ် တအိၣ်တ့ၢ်လၢ KNU နီတဂၤဘၣ်. သ့ၣ်ညါရှဲရှဲလီၤဝဲန့ၣ်. ဘၣ်ဆၣ်သနာ်က့ ဖုဘီသ့ၣ်န့ၣ် တပျၢ်သးဘၣ်, သုးခိၣ်စီၤကီၢ်သ့ၣ်န့ၣ် တပျၢ်သးဘၣ်, သုးခိၣ်ဒးဘီတပျၢ်သးဘၣ်, သုးခိၣ်အဲၣ်စ့ဝါသ့ၣ်တပျၢ်သး, သုးခိၣ်အဲၣ်စ့ဝါခီန့ၣ် ပကတဲလၢ အဝဲအရာထူးန့ၣ် ဆံးန့ၣ်မးဒံး, ကဲသိးသုးခိၣ်စီၤကီၢ်သ့ၣ် သုးက့ခိၣ်သ့ၣ်ဒူၣ်န့ၣ်ဒံး, အဃိန့ၣ် ဘၣ်သ့ၣ်တပျၢ်သးဘၣ်သ့ၣ်သ့ အမူဒါကဲသိးဒီးလၢကမၤလၢကစၢ်သးတသ့ဘၣ်မး အဲၣ်စ့ဝါန့ၣ်, ဒီးအဝဲက့ၤလၢပှၤကျါနာ်က့သီ, ပ ပမၤတၢ်ခွဲးတၢ်ယာ်အိၣ်ဒီးမၤသု. အဝဲသ့ၣ်မၤဝဲကဲလဲၣ်. ပှၤတဒူၣ်န့ၣ် တၢ်မၤအိၣ်မၤထီၣ်ဝဲ ဝဲတၢ်မၤအိၣ်ပကမၤလီၤ. တၢ်တဲကဲကဲန့ၣ်န့ၣ် ဒ်သိးဒီးလၢ နပျံၤနဒုၣ်နဒါလီၤ. ပှၤသ့ၣ်တဖၣ်လၢအမၤဟးဂီၤတၢ်န့ၣ် ကညီဒီတကလုာ်န့ၣ် ပှၤတၢ်ပၢတၢ်ပြးဖိလၢ mafia ယဲသိးဒီး ရီစၢၤခ့သ့ၣ် အီမီအ့သ့ၣ် ရွှေမောသ့ၣ် ကွဲၤထူဝ့သ့ၣ် Johnny သ့ၣ် Johnny ဖိခွါသ့ၣ် မီၤဆံၣ်သူးသ့ၣ်တဒူၣ်န့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်ကဘၣ်ရှဲဝဲဒီး ကဘၣ်တဲဖျါထီၣ်အတၢ်ဘၣ်သးပျီပျီရှဲရှဲ. ဝဲအံၤနကလဲၤလၢနကစၢ်ကျိာ် ဝဲတဒူၣ်န့ၣ်ကလဲၤလၢကစၢ်ကျိာ် နကလဲၤပၢနထံသဘျ့ကီၢ်သဘျ့ကဲလဲၣ်. ပှၤမတၤတဂၤကဟ့ၣ်လီၤနၤ နထံနကီၢ်လဲၣ် နထံနကီၢ်မ့ၢ်န့ၣ် မ့ၢ်ဧါ. နကမၢလၢနကလဲၤ ကီၢ်ပယီၤကီၢ်ဆၢဖှိၣ် ကီၢ်ပယီၤကီၢ်ဆၢဖှိၣ် ဘျီန့ၣ် mafia အပှၤသ့ၣ်တဖၣ်န့ၣ် ကပှၤထီၣ်အါထီၣ်ဘၣ်န့ၣ် ခဲကနံၣ် ပဝဲဒၣ်ပှၤကညီကီၢ်န့ၣ် ခီဖျိလၢ ပခိၣ်ပနၢ်သ့ၣ်တဖၣ်န့ၣ် လၢအမၤတၢ်မ့ၢ်တၢ်တီသ့ၣ်တဖၣ်န့ၣ် အပျံၤဝဲဒၣ်ပှၤကညီလၢအမၤတၢ်အၢတၢ်သီသ့ၣ်တဖၣ်, ပှၤကညီလၢအမၤတၢ်မ့ၢ်တၢ်တီန့ၣ် အပျံၤဒၣ်ပှၤကညီလၢတမၤတၢ်မ့ၢ်တၢ်တီဘၣ်သ့ၣ်တဖၣ်. အဃိန့ၣ် ပပှၤကလုာ်န့ၣ် ခါဆူညါန့ၣ်မး ပထံသဘျ့ကီၢ်သဘျ့မ့ၢ်အိၣ်ဒၣ်လဲာ်န့ၣ် အကအိၣ်ဝဲဒၣ်ခံခါလီၤ. Middle class တအိၣ်ဘၣ်. ကအိၣ်ဝဲဒၣ် ကဲသထ့တဖှဲးန့ၣ် အစံးပံးတဖှဲးန့ၣ် ကတစံးပံးသံလီၤ. လၢကဖှီၣ်တဖှဲးန့ၣ် ကဖှီၣ်တဖှဲးတၢ်တုၤလၢ ကလီၤဒိသံလီၤဝံၤသံယဲသိးဒီး Africa ကီၢ်ထံတအိၣ်နိတအိၣ်ဘၣ် ကသံလၢတၢ်အီၣ်တၢ်အီ ကသံလၢလီၤဒိလီၤဝံၤ middle class တအိၣ်ဘၣ် အဘၣ်လဲၣ်. တၢ်ပပှၤကလုာ်န့ၣ် အပၢတၢ်မၤတသ့. ကွၢ်ခဲခဲအံၤမး, ခဲခဲသုကွၢ်ဝဲ ဖျါလံမ့ၢ်ဧါ. ခိၣ်နၢ်သ့ၣ်တဖၣ်န့ၣ်န့ၣ် အိၣ်လၢဟံၣ်တၢးပူၤ, အိၣ်လၢယိၤကီၢ်ပူၤ, အဟံၣ်သၢဖျၢၣ်ဖျၢၣ် လွံၢ်ဖျၢၣ်ဖျၢၣ် ယဲၢ်ဖျၢၣ်ဖျၢၣ်လၢကယၤ, အသုးမုၢ်သံၣ်ဘိန့ၣ် အခီၣ်ဖံးန့ၣ် ဆးထီၣ်ဝဲ, ဆးထီၣ်, ဆးဝံၤဆးက့ၤလၢခီၣ်ဖံးတခိၣ်န့ၣ်, သ့ၣ်ညါ, ဒ်န့ၣ်လီၤ. အဃိန့ၣ် ပမ့ၢ်ပာ်လီၤပသးလၢ ယၤ, ယမၤလၢယပှၤယကလုာ်အဂီၢ်, ယမၤတၢ်ပၢၢ်ဆၢန့ၣ် ယကပၢၢ်ဆၢဂ့ၤဂ့ၤလီၤ. ကဲသိးသုးခိၣ်စီၤကီၢ်သ့ၣ်ဂ့ၤ, သုးခိၣ်အဲၣ်စ့ဝါမ့ၢ်ဂ့ၤ, သုးခိၣ်စီၤ အဝဲဒၣ်ဒးဘီမ့ၢ်ဂ့ၤ, သုးခိၣ်ကၠီၤသဲၣ်မ့ၢ်ဂ့ၤ, ဆၢထၢၣ်ဒူဒူတြီဆၢန့ၢ်နပှၤကလုာ်, ပှၤလၢအတမၤအပှၤကလုာ်တၢ်မၤန့ၣ် သုကဘၣ်ရှင်းချိ, ပှၤကညီလၢတမၤအပှၤကလုာ်တၢ်မၤန့ၣ် သုကဘၣ် ဆန္ဒပြ ပြတ်ပြတ်သားသား, သုတဆန္ဒပြပှၤသ့ၣ်တဖၣ်န့ၣ် မၤတံာ်တာ်နသု, သုပှၤကလုာ် သုပှၤကညီ သုသုးမုၢ်သံၣ်ဘိသံန့ၣ်လၢ တၢ်သ့ၣ်တဖၣ်န့ၣ်အဃိ, ယကတဲသု, မ့ၢ်သုပှၤကလုာ် သုပှၤကညီသံတုၤလၢမုၢ်မဆါတနံၤညါအံၤ စးလၢ 2021 February ထီၣ် 1 သီ February ထီၣ် 1 သီ, 2021, စးထီၣ်လၢမ့ၢ်အီၤလဲၣ်သ့အနးန့ၣ်, မ့ၢ်နပှၤကလုာ်န့ၣ် အသံလၢပယီၤသုးမီၤစိရိၤအကျိခိၣ်န့ၣ် ပှဲၤဂၤလံလဲၣ်, ဒီးအသံလၢ mafia သ့ၣ်တဖၣ်န့ၣ် အကျိခိၣ်န့ၣ် ပှဲၤဂၤလံလဲၣ်, နနာ်ပၠးစါ, နပှၤကလုာ်န့ၣ် အသံအါလၢ mafia သ့ၣ်တဖၣ်န့ၣ် အကျိခိၣ်န့ၣ် အါနမးဒံးလၢ အဝဲဒၣ် အသံလၢ မ့ၢ်အီၤလဲၣ် အသုးအဝဲဒၣ် အကျိခိၣ်ဒံး, အဃိန့ၣ် ပမၤဘၣ်လံဒီး မၤပျၢ်ပျၢ်သးသးသၢ, ခဲကသုကတဲဒီးကီၢ်ချၢတဒူၣ်အံၤတဲဒၣ်သ့ဟးက့ၤလီၤပၢတၢ် ပတလိၣ်ပၢဘၣ်, ပဒိးန့ၢ်သုကျဲန့ၣ်မၤ မ့ၢ်တၢ်လဲၤခီဖျိတဒ်သိးဘၣ်, knowledge တဒ်သိးဘၣ်, skills နာ်က့တဒ်သိးဘၣ်, ဘၣ်ဆၣ်သနာ်က့န့ၣ် ဟ့ၣ်ကူၣ်ဟ့ၣ်ဖးလိာ်သးသ့, တမ့ၢ်လၢပတဲဒၣ်ကဲကဲအံၤန့ၣ် ပပာ်ဒိၣ်ပာ်ထီလိာ်သး I know, sister. တမ့ၢ်လၢပပာ်ဒိၣ်ပာ်ထီလိာ်ပသးဘၣ်. ပထံၣ်တၢ်တဘၣ်ဘၣ်အဃိန့ၣ် ပဘၣ်တဲ. အဃိန့ၣ်ဒီး ပှၤကညီလၢ တဲလၢမီၤဆံၣ်သူတၢ်မၤန့ၣ် သုတသ့ၣ်ညါ, မီၤဆံၣ်သူတၢ်မၤဘၣ်သ့ၣ်ညါလီၢ်တအိၣ်လၢၤဘၣ်. မီၤဆံၣ်သူတဲဖျါလီၤအတၢ်ဘၣ်သးရှဲရှဲလံ. အဃိန့ၣ် တၢ်ဖံးတၢ်မၤသုမၤပျၢ်ပျၢ်သးသးသ့တသ့ခီဒ်န့ၣ် အိၣ်လၢသုကစၢ်စုပူၤလီၤ. Sister ယဝီဒီးဖဲလဲၣ်. ကွၢ် ပှၤကညီကဲသိးဒီး Johnny စံၣ်လီၤလီၢ်သ့လံ, သုစးဒးပၠးသ့လံ. ပှၤကညီကဲသိးဒီးကွဲၤထူဝ့ စံၣ်လီၤလီၢ်သ့လံ, စးဒးပၠးန့ၢ်လံ. ဒ်ကွဲး ပှၤကညီသုးက့နွံသုးက့ခိၣ်ပျုၢ်တကျၢတကျံတၢ်နီတမံၤမံၤဘၣ်, ကျၢကနဲၣ်စံးဘှါယ့ စံၣ်လီၤသ့လံ. Of course. အဃိသတးန့ၣ် ပှၤထံချၢကီၢ်ချၢတဲတၢ်န့ၣ် ပှၤကွၢ်ဝဲတမုာ်ဘၣ်လၢမနုၤလဲၣ်. ဘၣ်ပျံၤယၤတအိၣ်ဝဲ, အယၤအိၣ်ဟံၣ်ပူၤအိၣ်တဂၤလီၤ. တဲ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 လီၤမံ, မံမုၢ်ဆ့ၣ်လီၤပျၢ်မဲာ်ဟူထီၣ်နၤခါလဲၣ်တၢ်မၤ, ဟးက့ၤဒီးတဲတဲတဲလီၤမံ, ပှၤတအိၣ်ဟဲမၤသံပှၤနီတဂၤ. အဃိန့ၣ်ပဘၣ်တဲ, ပန့ၢ်တၢ်ခွဲးတၢ်ယာ် ဝဲဒၣ်ပှၤန့ၣ် ခီဖျိလၢပအဲၣ်ပပှၤကလုာ်အဃိသတးန့ၣ် ပတဲဒၣ်, မတၤတဂၤကတဲလီၤဘှံးသးလီၤဆါမဲာ်သးယဲတဂၤလဲၣ်ဟါ. နသုဆိကမိၣ်န့ၣ် ပတဲလီၤတၢ်ယဲအံၤန့ၣ် ပပာ်ဃံပာ်လၤပသးဂ့ၤမးနီၤ. ပှၤသးဟ့ပှၤဒီဒူၣ် အဘၣ်လဲၣ်, ခီဖျိလၢတဲတၢ်မ့ၢ်တၢ်တိ သးဟ့ပှၤနာ်က့ သးဟ့ပှၤလၢအကဲဘျုးကဲဖှိၣ်လၢပှၤအါဂၤအဃိသတးန့ၣ် ဝဲပတခဲဘၣ်. အဃိန့ၣ် တၢ်ဆိၣ်အၢစ့ၢ်ကီးတဘၣ်ပှၤဘၣ်. သုးက့လွံၢ် သုးက့ခိၣ် ဘၣ်စံၣ်လီၤလံ. အဃိန့ၣ် သုစးဒးပၠးမ့ၢ်တဘူၣ်ဘၣ်န့ၣ် ဒၢးတုၤလၢဟ့ၣ်လီၤသုမဲာ်သၣ်ချံ ဒၢးတုၤလၢဟ့ၣ်လီၤသုစုသုခီၣ်န့ၣ် သုထံသဘျ့ကီၢ်သဘျ့တန့ၢ်ဘၣ်. ဒီးသုတထံၣ်ဘၣ်စ့ၢ်ကီး နသုပှၤကလုာ်လၢခံတစိၤ ကအိၣ်ဒီးအတၢ်ကူၣ်ဘၣ်ကူၣ်သ့ အကန့ၢ်ဘၣ်တၢ်ခွဲးတၢ်ယာ်ဒ်သိးဒီးထံဂၤကီၢ်ဂၤန့ၣ် သုတထံၣ်ဘၣ်ဘၣ်. အဘၣ်လဲၣ် ခီဖျိလၢနသုဃိ သုမ့ၢ်အဲၣ်ဒိးလၢသုပှၤကလုာ်န့ၢ်က့ၤထံသဘျ့ကီၢ်သဘျ့ဖဲသုစိၤအံၤန့ၣ် တၢ်လၢသုကဘၣ်မၤနီၣ်ဂံၢ်တၢန့ၣ် တမ့ၢ်မ့ၢ် online ဘၣ်. ကွဲၤထူဝ့ၢ်, အီမီၤအ့, ဖီဒိၣ်, အ့ဝါအီ, Johnny, Roger K, မီၤဆံၣ်သူ, ပှၤသ့ၣ်တဖၣ်န့ၣ်မးန့ၣ် သုရှဲမ့ၢ်တန့ၢ်ဘၣ်န့ၣ် မ့ၢ် online န့ၣ် သုဆိကမိၣ်လၢတဂ့ၤ သုဆိကမိၣ်တဂ့ၤ, အဘၣ်လဲၣ် ဖျါပျီပျီရှဲရှဲလံ. အဃိန့ၣ် ပလိၣ်ဘၣ်က့ၤဒၣ် ဖုဘီလဲၣ်ဖုန့ၣ်ဒၣ်ဖီၣ်လိာ်သးစု ဒီးကထီဒါက့ၤဝဲဒၣ် NCA mafia အတၢ်အိၣ်မူတဒူၣ်န့ၣ်, ဝံၤမးပပှၤကလုာ်န့ၣ် အဝဲကလဲၤထီလဲၤထီ ခဲခဲအံၤန့ၣ် ပပှၤကလုာ်န့ၣ် ယကတဲနၤ, ကဲဒိၣ်တဒူၣ်န့ၣ် ကဲဒိၣ်လီၤ. ဖှီၣ်သံယာ်ဂီၤတဒူၣ်န့ၣ် တနံၤတနံၤမးတအီဘၣ်. လၢမနုၤလဲၣ်, မုၢ်ဝါထီၣ်န့ၣ် လဲၤဃ့တၢ်ခိတၢ်သွဲ, လဲၤဃုအီၣ်အဆၣ်လုၢ်ပှၤကညီကီၢ်ပူၤန့ၣ်, မုၢ်ဟါလီၤန့ၣ် ဟးက့ၤမံဘၣ်လဲၣ်, ဟးက့ၤမံလၢယိၤကီၢ်ဟံၣ်တၢၢ်ပူၤန့ၣ် KNU ကီၢ်ကစၢ် ကီၢ်ကစၢ်တဒူၣ်န့ၣ် နဝၤ, ကွၢ်စါ, တဲလၢကဘၣ်, တဲလၢကဒုးတၢ်, ဟးထၢတၢ်ခိတၢ်သွဲကဒုးပယီၤ, နကဒုးပယီၤ နဘၣ်ဟးထၢတၢ်ခိတၢ်သွဲလၢနပှၤကလုာ်အအိၣ်ဒံး, မ့မ့ၢ်တနံၣ်တဘျီတနံၣ်တဘျီသၢ ဝဲအံၤဘၣ်ထၢလၢအပိၢ်လၢကဘၣ်ဒုးပယီၤဒံး, နပှၤကလုာ်ဟ့ၣ်ပာ်နၤတၢ်ခိတၢ်သွဲ, နပှၤကလုာ်ဆီၣ်ထွဲပာ်နၤအနံၣ် 75 နံၣ်, နပှၤကလုာ်ဆီၣ်ထွဲနၤ 75 နံၣ်, လၢအပူၤကွံာ် 75 နံၣ်န့ၣ်, တၢ်တဒူၣ်န့ၣ်သုလဲၤပာ်ပလီၢ်, နကွၢ်မး, လၢညါခါ ဖိလ့သ့ၣ်, အီလ့ဘၢသ့ၣ်တဒူၣ်န့ၣ်, Johnny, စး NCA တထံၣ်န့ၣ် က့ၤလီၤကၠီဝဲကီၢ်သူလ့ၤအကျိလၢပယီၤကျါန့ၣ် လၢာ်ပျီ, န့ၣ်တၢ်လၢ ဖုဘိးမၠးမၤပာ်သ့ၣ်တဖၣ်န့ၣ်နီၤန့ၣ်, ကယဲၢ်မ့ၢ်ကီၢ်သူလ့ၤပူၤကျိလၢအဂ့ၤန့ၣ်, Johnny, Oliver, ဖိလံ, က့ၤလီၤကၠီဝဲထံကီၢ်န့ၣ် လၢမူထူစ့ဖိလၢပယီၤကျါန့ၣ်, ပှၤကညီလၢအမၤဖှီၣ်လီၤကီၢ်သူလ့ၤန့ၣ်, အိၣ်ဝဲဒၣ်မူထူစ့ဖိလၢ ကွဲၤထူဝ့, လၢ Johnny, လၢ Oliver န့ၣ် ပစး NCA နာ်က့, ယဆိကမိၣ်န့ၣ် ပစး NCA န့ၣ်မ့ၢ်လံ. ပစး NCA န့ၣ် ပကဘၣ်ဖဲပစးဆၢက ဖဲပစးဆၢကတီၢ်န့ၣ် ပတဘၣ်လိၣ်ခးတၢ်ဘၣ်မ့ၢ်ဧါ, ပကဘၣ်ဆူၣ်စီဃာ်ဝဲဒၣ် ပကျိချံကျိသၣ် equipment သ့ၣ်တဖၣ် မ့ၢ်ဘၣ်. Johnny ကွဲၤထူဝ့ လၢမူထူစ့ဖိ စိာ်ထီၣ်လၢကျိတဒူၣ်န့ၣ် က့ၤလီၤညါန့ၣ်လၢပယီၤကျါ, က့ၤလီၤကၠီဝဲဒၣ်ကျိန့ၣ် အကထိလၢ 45000 လၢပျီန့ၣ် ဖုဘီမၠးမၤပာ်ဝဲဒၣ်လၢအအိၣ်ဒံးအဆၢကတီၢ်န့ၣ်, ဆိကမိၣ်ပျး တၢ်အိၣ်မူ တၢ်အိၣ်မူ တုၤလၢခဲခဲအံၤမး ပှၤသုးဖိလၢသုးက့ယဲၢ်န့ၣ် ကျိတယၢဘၣ်, ပှၤသုးဖိလၢသုးက့တၢန့ၣ် ကျိတယၢဘၣ်. လဲၤဃ့ဝဲကွဲၤထူဝ့လၢ Johnny အိၣ်န့ၣ် က့ၤလီၤကၠီလၢပယီၤကျါလၢာ်လံဒီး ဝံၤန့ၣ်လၢခံန့ၣ် တသ့ၣ်ညါလၢကီၢ်သူလ့ၤလၢၤဘၣ် Johnny Johnny တၢ်အိၣ်မူ ဘၣ်သးဟ့ဝဲဒၣ် ဖုဘိးမၠးလၢညါခါန့ၣ် မၤက့ၤဝဲဒၣ်လၢပှၤဖိခွါတကးဒံးဘၣ်န့ၣ် တုၤလၢပှၤထူးထောင်ဝဲဒၣ်ကီၢ်သူလ့ၤ ကီၢ်မးန့ၣ် Johnny တဘၣ်သးပာ်သ့ၣ်ညါလိာ်သးလၢၤဘၣ်. အန့ၣ်ပှၤကညီကန့ၣ် အလဲၤကဲသုးခိၣ်ကျၢၢ်, ကဲသုးခိၣ်ကျၢၢ်ပျုၤဧါ, ကျီၢ်သုးခိၣ်ကျၢၢ်မးကျီၢ်တတူၢ်လိာ်ဘၣ်. ဝံၤန့ၣ်ကွဲၤထူဝ့တဂၤန့ၣ် ကိးလီၤသးလၢကရၢခိၣ်, နကရၢခိၣ်လၢသုးက့ခံဘ့ၣ်တဟဲယွ့နၤဘၣ်. နကိးလီၤသးသုးကရၢခိၣ်ဘူးအီၤ အာဏာယူ အာဏာရှင် လဲၤလဲၣ်လီၤ. ယကတဲနၤ, ခဲခဲအံၤန့ၣ် အာဏာရှင် န့ၣ် တမ့ၢ် မ့ၢ်အီၤလဲၣ်ဘၣ်. မ့ၢ်အီၤလဲၣ် အာဏာရှင် နာ်က့ မ့ၢ်အီၤလဲၣ်က့ၤ အာဏာကဒါဖဲလၢအကစၢ်ထံဖိကီၢ်ဖိ ပယီၤဖိလီၤ. ပယီၤဟဲအာဏာပှၤဘၣ်တချုးလၢၤဘၣ်. ပှၤကညီလၢအာဏာပှၤမုၢ်မဆါတနံၤညါအံၤန့ၣ် အိၣ်ဒၣ် မောင်ချစ်သူ ကွဲၤထူဝ့ Johnny သုသ့ၣ်ညါ, မ့မ့ၢ်လၢသုးက့လွံၢ်တကပၤန့ၣ် ခီဒ်န့ၣ် တီၢ်ကမျၢၢ် ဃုတၢ်ခိတၢ်သွဲန့ၣ် တုၤလၢပှၤဖိသၣ်အီၣ်နုၢ် တုၤလၢပှၤသးပှၢ်နံၣ် 70 80 တလါတမၢဘၣ်ဟ့ၣ်. ပှၤဟံၣ်ဖိဃီဖိမ့ၢ်အိၣ်ယဲၢ်ဂၤဃုဂၤ တလါယဲၢ်မၢဃုမၢ, ပှၤကစၢ်တနံၤဂီၢ်တနံၤဂီၢ်မး ပှၤအီၣ်မးတဘျဲ, ပှၤအီၣ်မးတန့ၢ်. သုးက့သၢ, သုးရ့ၣ်ခွံ, ထၢတၢ်ခိတၢ်သွဲ ထၢဃုာ်လၢစဲးဘ့ခိသွဲ, မတၤဒ်လဲၣ်. သုးက့နွံ, ဟးသ့ပှၤဟီၣ်ခိၣ် ဟးသ့ပှၤဟီၣ်ခိၣ်ကပ့ၤ, ဟးဟံးန့ၢ်ဆူၣ်ပှၤဟီၣ်ခိၣ်ကပ့ၤ, ပှၤတဆါဘၣ်မၢပှၤဆါ ပှၤဆါပှ့ၤဒိၣ်အီၤတခံဝဲ ပှ့ၤဆံးအီၤတခံဝဲ ဘၣ်ဆၣ်သနာ်က့တဆါဘၣ်တန့ၢ်ဘၣ် ကဘၣ်ဆါ, ဟးသ့ပှၤဟီၣ်ခိၣ်န့ၣ်, ဝံၤန့ၣ်တမ့ၢ်တၢ်ဘၣ်န့ၣ် တဲလၢတၢ်, ယတဲနၤ, သုးက့ယဲၢ် အိၣ်ကနဲၣ်ဖုဘီရွှေမျိုးတၢ်ဖိတၢ်လံၤမတၤဒုးခဲလၢာ်ခဲဆ့လီၤ. ဝၤတပှၢ် ဝၤတပှၢ် ဝၤတပှၢ်န့ၣ် ပှၤသုးသးတကၢတကၢတကၢကဲထီၣ်က့ၤဝဲသ့ၣ်ကစၢ်တၢ်လၢဘျီ. ခဲခဲအံၤန့ၣ် တဲနၤ ပယီၤတလိၣ်ဟဲဒိၣ်စိဘၣ်, ပယီၤတလိၣ်မၤနၢၤဘၣ်, နပှၤကညီလီၤမၤနၢၤကဒါနၤ. အဃိန့ၣ် နကဘၣ်တဲလၢလၢ တဘျီညါအံၤ ပှၤကညီလၢလၢအဝဲထံၣ်တၢ်ဒုးသ့ၣ်တဖၣ်န့ၣ် ဘၣ်သ့ၣ်ညါလီၤအသးတခါ အဘၣ်သ့ၣ်ညါလီၤအသးတခါလၢတၢ်ဂ့ၢ်မနုၤလဲၣ်သုသ့ၣ်ညါ. ခဲခဲအံၤယစံၣ်ပယီၤဧါ, မ့ၢ်ယစံၣ်ကဒါကီၢ်သူလ့ၤသုးဧါန့ၣ်, မ့ၢ်ပယီၤ, ယတဲနၤသုးက့လွံၢ်န့ၣ် ပယီၤလဲၤလီၤအီၣ်တၢ်လၢလၢကမျၢၢ်ကျါ လဲၤပှ့ၤအီၣ်ဖီအီၣ်ယဲန့ၣ်လီၤ. မ့ၢ်တဘၣ်လိၣ်ပျံၤပယီၤ ပယီၤမ့ၢ်တတီၢ်ဝဲသ့ၣ်ဘၣ်, ပယီၤမ့ၢ်တထၢတၢ်ခိတၢ်သွဲဘၣ်. သုးရ့ၣ် 10 တဘ့ၣ်န့ၣ် မ့ၢ်လဲၤလီၤန့ၣ် တီၢ်ပၠး, ထၢပၠးတၢ်ခိတၢ်သွဲ သူၣ်ဂဲၤပၠး တဲနၤ. သုးရ့ၣ်နွံနာ်က့ကဲန့ၣ်လီၤ. သုးက့လွံၢ်န့ၣ် သုးရ့ၣ်တရ့ၣ်မးတဂ့ၤဘၣ်. ထၢတၢ်ခိတၢ်သွဲန့ၣ် ကမျၢၢ်မ့ၢ်မၤအီၣ်တၢ်ပှဲၤမံၤလဲၣ်န့ၣ် ဘၣ်သးလဲၤအီၣ်လီၤ. ကဲသိးပှၤမ့ၢ်မၤတၢ်ပှဲၤမံၤလဲၣ်န့ၣ် ပှၤမ့ၢ်မၠးတမၢန့ၣ် အဘၣ်ဟ့ၣ်အဝဲသ့ၣ် 20, ကဲသိးဒီးလဲၤဆးလီၤအီၣ်က့ၤ ယကဲန့ၣ် တၢ်အိၣ်မူ, ဒ်ဧါ. အဃိန့ၣ် ခဲခဲန့ၣ် အဝဲသ့ၣ်ဆိကမိၣ်လၢအဝဲသ့ၣ်စံၣ်ပယီၤ, အက့ၤဆိကမိၣ်ဝဲဒၣ်နီၢ်ကၠီကယီကယီန့ၣ် ခဲခဲလၢ မောင်ချစ်သူန့ၣ်, ခဲခဲန့ၣ် အဝဲသ့ၣ်စံၣ်အကစၢ်ပှၤကလုာ်လဲၣ်, တစံၣ်ပယီၤဘၣ်. ပယီၤမးသုးမးတအိၣ်လဲၣ်, နကလဲၤစံၣ်အီၤဖဲလဲၣ်. အိၣ်ပယီၤကဘီယူၤလီၤ ဟဲတုၤလီၤနၤလၢဘိ သုသ့ၣ်ညါ. ယကတဲနၤ, သုးက့လွံၢ်ခိၣ်နၢ်လၢသုးက့နွံခိၣ်နၢ်မ့ၢ်အိၣ်မူဒံး တုၤလၢမုၢ်မဆါတနံၤအဒၢးဒၢးတုၤလၢသုသံ, သုတန့ၢ်သုထံသဘျ့ကီၢ်သဘျ့နီတဘျီဘျီဘၣ် သ့ၣ်ညါလီၤသုသး. ပှၤတဒူၣ်ဝဲန့ၣ်န့ၣ် ပှၤမၤယံာ်ထီၣ်တၢ်ပၢၢ်ဆၢ သုသ့ၣ်ညါ. ကဲသိးဒီးလၢပှၤတဲလီၤတၢ်ကစီၣ်တနီၤနီၤန့ၣ်, တဲဒၣ်သုတသ့ၣ်ညါ မောင်ချစ်သူ တၢ်မၤ, မောင်ချစ်သူ တၢ်မၤ ပတလိၣ်သ့ၣ်ညါဘၣ်. ပတစ့ဝင်စားက့ၤဘၣ်. ပစ့ဝင်စားန့ၣ်လၢပပှၤကလုာ်က့ၤအိၣ်ဃူအိၣ်ဖိး, ဝံၤန့ၣ်ကဒုးဖျိးထီၣ်က့ၤဝဲဒၣ် အဝဲဒၣ် သးဘုလါတၢ်ဖၢမဲာ်တဒူၣ်န့ၣ် အဃိန့ၣ် ကွၢ်လၢပတၢ်ကစီၣ်တနံၤညါပကွဲးပာ် ဒီဒူၣ် တဲမးတလၢာ်ဘၣ်. တၢ်ကစီၣ်နတဲမ့ၢ်သ့န့ၣ် တဲဒီတနံၤတဲနၤ အတလၢာ်ဘၣ်. ဗမာစစ်တပ်ကို မကြောက်ရရင် သူတို့နဲ့ သွားပေါင်းပါလား။ ဗမာစစ်တပ်လေ စကားပြောတာလည်း ပိုချိုသေးတယ်နော်။ နင်တို့ရဲ့ KNU အာဏာရှင် အာဏာယူတွေတောင်မှ ပိုကြောက်ကောင်းတယ် သိလား။ အဃိန့ၣ် ခဲမုၢ်ဆ့ၣ်မး ယဘၣ်သးဟဲတဲဘၣ်ဃးဒီး အောင်ဆန်းစုကြည် အဂ့ၢ်တစဲး ရခၢၣ်အဂ့ၢ်တစဲးဖိလၢအဝဲဒၣ် ရိုဟင်ဂျာနီၤ. ခဲခဲအံၤန့ၣ် ဘၣ်ဃးဒီး တနံၤညါတၢ်ကစီၣ်န့ၣ် ပတဲဆိပှဲၤ ဘၣ်မနုၤအဃိသတးလဲၣ် ယကဘၣ်တဲတၢ်ကစီၣ်ကိးနံၤဒဲးမ့ၢ်နီၤ. ဘၣ်မနုၤအဃိလဲၣ်န့ၣ် ယမ့ၢ်တဲတဘျီဃီန့ၣ် တဘျီတခီၣ်န့ၣ် အဝဲ too much မ့ၢ်နီၤ. ပကတဲတကဲးကဲး ယဘၣ်သးတဲဘၣ်သး ဒေါ်အောင်ဆန်းစုကြည် အတၢ်ဖံးတၢ်မၤလၢအပူၤကွံာ် ဒီးရခၢၣ် ဒီးရိုဟင်ဂျာ ဘျီခဲခဲန့ၣ် ရိုဟင်ဂျာဒီးနာ်က့ ပှၤဟးလူၤမၤသံဒီးလံ လၢတၢ်ဂ့ၢ်မနုၤလဲၣ်န့ၣ် ပယီၤဖိ ပယီၤအဝဲဒၣ်ပကတဲလဲၣ် ခီဖျိလၢအဝဲသ့ၣ်ဒုးဝဲဒၣ် စစ်ရေးမနိုင်တော့ဘူးဆိုတော့ အခုကလူ ကလဲၣ် အဝဲဒၣ်တိုင်းရင်းသားသ့ၣ်န့ၣ် အဝဲသ့ၣ်က့ၤသူအီၣ်ကဒါ ရိုဟင်ဂျာသ့ၣ်မ့ၢ်နီၤ. ပယီၤန့ၣ် ခိၣ်နူာ်ဂ့ၤမး ခိၣ်နူာ်ဖးဂ့ၤညါ. အဃိသတးန့ၣ် ပဝဲပ KNU ခိၣ်နၢ်တနီၤနီၤန့ၣ် ခီဖျိလၢလဲၤထီၣ်ဘၣ် မင်းအောင်လှိုင် ကၠိအဃိသတးန့ၣ် အဝဲမၤဝဲဒၣ် စစ်ရေး နိုင်ငံရေး ကဲသိးဒီး မင်းအောင်လှိုင် လီၤ. လၢကဲသိးဒီးလၢသုးခိၣ်ဒးဘီသ့ၣ် သုးခိၣ်အဲၣ်စ့ဝါသ့ၣ် သုးခိၣ်ကၠီၤသဲၣ်သ့ၣ်နထံၣ်ဧါ နကွၢ် အဝဲသ့ၣ်ဒုးကစၢ်ဒုးဟ့ၣ်လီၤသးခးဒၣ်လဲာ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢအခိၣ်အနၢ်သ့ၣ်တဖၣ်န့ၣ် သိအဝဲသ့ၣ်လီၤ. ခးဟီ ကဲကဲအံၤကဲနုာ် ဘၣ်ဆၣ်သနာ်က့န့ၣ် အခိၣ်အနၢ်အိၣ်လၢအလီၢ်ခံဒူၣ်န့ၣ်ခီန့ၣ် ဖျဲဒၣ်ဒ်သိးဒီး မင်းအောင်လှိုင် လီၤ ကလံၤကစ့ၢ်လူၤဒံးလံ. အဃိန့ၣ် န့ၣ်တထံသဘျ့ကီၢ်သဘျ့တန့ၢ်ဘၣ်. အဃိန့ၣ် ပကတဲ ဘၣ်ဃးဒီး နိုင်ငံရေး လၢ ပမ့ၢ်တဲလၢပပှၤကညီကီၢ်ပူၤလီၤခီဒုန့ၣ် ဘၣ်သ့ၣ်န့ၣ် ပပှၤကညီန့ၣ် တနၢ်ပၢၢ် အဝဲကသ့ၣ်ညါထဲလၢပပှၤကညီကီၢ်ပူၤလီၤ. ပနီၢ်နီၢ်န့ၣ် ပကဘၣ်တဲလၢ တိုင်းရင်းသား ဃၣ်ဃၢၤအတၢ်လဲၤကျဲယံၤ, တိုင်းရင်းသား ဃၣ်ဃၢၤအတၢ်လဲၤကျဲဒီး တၢ်လၢအဝဲကဲထီၣ်သးလၢပထံလီၢ်ကီၢ်ပူၤလၢအမ့ၢ်ဝဲဒၣ် NUG ပဒိၣ်မ့ၢ်ဂ့ၤ, ခဲခဲန့ၣ် အတၢ်ဂ့ၢ်တၢ်ကျိၤကဲထီၣ်သးလၢ ဘိၣ်နဂါဒ်လဲၣ်. ဘၣ်မနုၤအဃိသးလၢအဝဲသ့ၣ်နာ်က့ကဲ PDF လၢ နွေဦးတော်လှန်ရေး နာ်က့ PDF လၢပယီၤတကပၤ, ဘၣ်မနုၤအဃိသးလၢတတူၢ်လိာ်ဘိၣ်နဂါဘၣ်လဲၣ်, ဘိၣ်နဂါတၢ်ပာ်သးအိၣ်ဒ်လဲၣ်ဒီး အဝဲသ့ၣ်တၢ်ပာ်သးအိၣ်ဒ်, နီၢ်နီၢ်န့ၣ် ပဝဲပဘၣ်တဲအါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, ဒ်န့ၣ်မး နိုင်ငံရေး သ့ၣ်တဖၣ်န့ၣ် အဝဲကကဲထီၣ် နိုင်ငံရေး ဝဲဒၣ်ပှၤဟီဒီးပတၢ်ကစီၣ်ဒ်န့ၣ်မး personal ရေး, အဃိန့ၣ်ဒီးမၤတဘၣ်ဘၣ် ပကဂုာ်ကျဲးစၢးတဲလၢအဂ့ၤကတၢၢ်တနံၤဘၣ်တနံၤန့ၣ် ပကဘၣ်မၤအါထီၣ်မ့ၢ်နီၤ, ဘၣ်ဟးဃုသ့ၣ်ညါထီၣ်တၢ်က့ၤ, ဒီးပကလဲၤကနၣ်ပယီၤတၢ်ကစီၣ်ဒီး ပကနၣ်တသ့ခဲလၢာ် ပကနၣ်ကိၤလၤဝါတၢ်ကစီၣ်ဒီး ပကနၣ်ဒီးတသ့ခဲလၢာ်, အဃိသတးန့ၣ် ဝဲဒၣ်ပှၤန့ၣ် ကွၢ် ကလုာ်ဒူၣ်လၢကွၢ်စၢ် ဘၣ်တဲနီၤ, အဝဲအဃိန့ၣ်ဒီး တမံၤဂ့ၤတမံၤဂ့ၤ ဒ်သိးဒီးပပှၤကလုာ်ကနၢ်ပၢၢ်က့ၤဝဲဒၣ်ပပှၤကလုာ်အတၢ်အိၣ်သးလၢထံလီၢ်ကီၢ်ပူၤ စစ်ရေး နိုင်ငံရေး, နီၢ်နူသီဒဲအငဲဝဲဒၣ်ပမၤ စစ်ရေး နိုင်ငံရေး လီၤပလီၢ်ဂၤ ဒေါ်အောင်ဆန်းစုကြည် လီၤ ဝဲဒၣ်ပှၤသ့ၣ်ပကကဲ အောင်ဆန်းစုကြည် အဃိသတးန့ၣ် တမံၤဂ့ၤတမံၤဂ့ၤ ပဘၣ်တဲအါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ, ယသးခုဒိၣ်မးလၢသုဟဲဒိကနၣ်ယတၢ်ကစီၣ်တနံၤညါအံၤ, ဒီးပှၤဆှၢန့ၢ်ယၤ star န့ၣ် 120 thank you အဃိန့ၣ်ဒီးပကထံၣ်လိာ်သးလၢခံ, ဒီးပဂုာ်ကျဲးစၢးမၤဂ့ၤထီၣ်ပတၢ်စံးတၢ်ကတိၤ, ပဂုာ်ကျဲးစၢးမၤဂ့ၤထီၣ်ပတၢ်အိၣ်မူပသကဲးပဝးတစဲးဖိ, တၢ်နီၤ, တၢ်သးမ့မ့ၢ်ဘၣ်ဃးဒီးလၢ အစံး, ယၤန့ၣ်ယစံးတခါလၢ အဝဲဘၣ်တဲဒၣ် ကဲသိးဒီးလၢကစၢ်ကဲလဲၣ်, နအိၣ်ဖျဲၣ်လီၤပာ်လီၤမ့ၢ်နီၤ, နစံးစံးတခါန့ၣ် စံးဝဲမ့ၢ်တဲလၢမၤလီၤမၢ်ဝဲ နစံးဒ်မၤလီၤမၢ်တန့ၢ်ဘၣ်မ့ၢ် တၢ်တခါန့ၣ်ဒ်အိၣ်လၢယအိၣ်ဖျဲၣ်လီၤပာ်, မ့ၢ်သးလၢတၢ်စံးတၢ်ကတိၤတဘျီတခီၣ်ဒီး ပမ့ၢ်ဘၣ်သးဘှီဒီးပဘှီသ့မ့ၢ်နီၤ, မ့ၢ်ပြောတာမှန်တယ်. ဟုတ်တယ်လေ ဟုတ်တယ်လေ မှာတာပေါ့။ KNU အဖွဲ့ကြီးက ဘာမှအသုံးမကျတာ အသုံးမကျတဲ့အပြင် ဆင်းလည်းမဆင်းနိုင်တော့ဘူး သိလား။ ဆင်းလည်းမဆင်းနိုင်တော့ဘူး။ ဘယ်ဘာလုပ်နေလဲမသိဘူး။ တော်လှန်ရေးကြာအောင်လုပ်နေတဲ့ အဖိုးကြီးတွေ သေလည်းမသေနိုင်တော့ဘူးနော်။ တဲဒီးပယီၤဒီးလံ. အဃိန့ၣ် စီၤလံတဲတၢ်ကစီၣ်နာ်က့တဲပယီၤဘၣ်အါထီၣ်က့ၤမ့ၢ်နီၤ. အဃိန့ၣ် ယဖး မ့မ့ၢ်ဖးန့ၣ် ဘၣ်အါတက့ၢ်. အဝဲအဃိန့ၣ်ဒီး ပကမၤလၢအဂ့ၤကတၢၢ်နီၤ ဒီပုၢ်ဝဲၢ်သ့ၣ်နီၤ. အဝဲဒၣ်နၤလၢဂ့ၤကိးဂၤဒဲး ယွၤကဆိၣ်ဂ့ၤယပှၤကလုာ်ယပှၤကညီဃုာ်ဒီးစကဲမူ ဘၣ်ဆိၣ်ဂ့ၤလီၤကစၢ်ကသးလီၤဘျီညါအံၤ. အဃိန့ၣ် နၤလၢဂ့ၤ နၤလၢဂ့ၤ.